FS Karen History YouTube channel. ခဲ ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အါဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပတိၢ်နီၣ်လိာ်ကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါဒီး ပကဟဲတဲကဒီးလၢ ဘၣ်ဃးကဒီး ကၠီၤဝါဒီးဖါသ့ၣ်ဂံၢ်နၤနီၤ, အကူးန့ၣ် ယဲၢ်ကူတကူး, တၢ်ယဲၢ်ကူတကူးန့ၣ်နီၤ ကမၤသးဒ်လဲၣ် တမံၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ ဖါသ့ၣ်ဂံၢ်ဒီးဝဲဒၣ်ဖါကၠီၤဝါဒီး ဘၣ်နီၣ်ဝဲဒၣ်နီၣ်ဝါဝါဒီး ပှၤဟံၣ်ဖိဃီဖိသ့ၣ်တဖၣ်န့ၣ်နီၤ တဲသကိးနံၤနူၤ နံၤနူၤ မုၢ်ဟါယီၤထီၣ် ယီၤထီၣ်ဘူးထီၣ်လၢမုၢ်ကဝါထီၣ် 1 နၣ်ရံၣ် 2 နၣ်ရံၣ်ဘျီဒီး ပှၤ တဘျီန့ၣ် ဖါတံၢ်တၢ်ကဲဖိဒိၣ်ဧၢ, မံၤမံၤန့ၣ် ပှၤနၤဘၣ်သးမံၤလံ တံၢ်တဲ ပတီၢ်ပြၢသးလၢပက့ၤမံဆိကၠီတဂၤလၢလီၢ်တဂၤလၢကျဲ ခဲမံဆ့ၣ်ကဒီးမးဒီး ပကတဲသကိးကဒီးတၢ်ဒီးတၢ်တဲအီၤ. ဒီးတဘျီန့ၣ် အဝဲသ့ၣ်န့ၣ် တီၢ်ပြၢသးက့ၤ မံဝဲလၢတဂၤလီၢ်တဂၤလၢကျဲန့ၣ်နီၤ. မံ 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 မုၢ်ဝါထီၣ်ပံလ့ ပံလ့ ပံလ့န့ၣ်နီၤ, ပှၤ နီၣ်ဝါဒီးဂဲၤထၢၣ်ဖီဒီးတၢ်ဒီးလံနၤ, ဂဲၤထၢၣ်ဖီတ့ၢ်တၢ်တဖျၢၣ်ဖိန့ၣ် မံလၢာ်ညါက့ၤလီၤနၤ, ဒီးတၢ်တိၢ်တၢ်ဂ့ၤဒီးတၢ်ဒိးတၢ်လၣ်သ့ၣ်တဖၣ်န့ၣ်နီၤ, ဝံၤတဘျီန့ၣ် ပှၤအဝဲသ့ၣ်တဖၣ်န့ၣ် ဂဲၤထၢၣ်ပျၢ်မဲာ်ပျၢ်နါလံနၤ. တဘျီန့ၣ် နီၣ်ဝါဝါအပၢ်န့ၣ် ဖီလီၤတၢ်တဲအီၤ ဖိမုၣ်နီၤ ပၢ်တဲ, နဖီက့ၤနသမူသကိးမနုၤဒုလီၤ. ဖီက့ၤအဂၤဂုၤအဂၤအိၣ်ဘၣ်ပၢ်, အိၣ်ဒၣ်တၢ်ဒိးတၢ်လၣ်တၢ်တိၢ်တၢ်ဂ့ၤယလီၤတၢ်တဲအီၤ. ဒီးမၤဘၣ်တဲဝဲ, အီၣ်နါကိၤယဲၢ်တဘျီဘျီ အီၣ်ဒီးကသူဘျီဘျီ, ပှၤမၤကသူကိးနံၤဒဲးဒ်မၤတပ့ၢ်ယဘၣ်နၤဧၢနၤ. ပှၤမ့ၢ်ကၠီၤဝါဒီးဝဲဒၣ် ကၠီသ့ၣ်ဂံၢ်တၢ်တဲအီၤ ဒီးဖါတံၢ်ဘၣ်နီတမံၤလဲၣ်, ဖါတံၢ်တၢ်ပကဲထီၣ်ပှၤကညီ ပအိၣ်လၢကစၢၢ်ခိၣ်ကလိကျါအံၤဒီး ပအိၣ်လၢပအီၣ်ဒီးတၢ်တိၢ်တၢ်ဂ့ၤတဘျီဘျီ, ပအီၣ်ဒီးကသူဟီၣ်ဘီၣ်တဘျီဘျီလီၤ. အီၣ်ဒီးကသူအီၣ်ဘီၣ်ဒီယုၢ်လီၤဒီး ပှၤမၤတပ့ၢ်ယဘၣ်နၤနီၤ. ပှၤတဘျီန့ၣ် အဝဲသ့ၣ်န့ၣ် အီၣ်မ့ၤအီထံလံ, အီၣ်မ့ၤအီထံတဲသကိးပၠးတၢ်နံၤနူၤ နံၤနူၤနံၤနူၤ ပှၤ တဖျၢၣ်ဖိန့ၣ် အီၣ်မ့ၤဝံၤလီၤနၤ, အီၣ်မ့ၤဝံၤလီၤ ဆ့ၣ်နီၤအိၣ်ဘှံးသးဃဲ ဃဲခဲပၠးမ့ၢ်ဃဲ ဃဲလၢတိၤခိၣ်ထီန့ၣ်နီၤ. တဘျီဒီးနီၣ်ဝါဝါန့ၣ်နီၤ အဝဲဂဲၤ ပတဲမး အဝဲကတဲာ်ကတီၤဘၣ်တၢ်ဖိတၢ်လံၤလံ, တၢ်န့ၣ်ပာ်လီၤသးလၢကလဲၤကဒီးလၢအဃုာ်ဒီးလီၤနၤဧၢ. ပှၤတၢ်တနံၤန့ၣ် တၢ်တဲမ့မ့ၢ်လၢကၠီၤဝါန့ၣ်နီၤ အဝဲသူၣ်ဃၢသးဃၢတူၢ်ဘၣ်ဒ်သိးလၢ တၢ်တနံၤညါမ့ၢ်တၢ်အၢတၢ်သီမ့ၢ်ကကဲထီၣ်သးဟီဧါ, သူၣ်ဃၢသးဃၢတူၢ်ဘၣ်တၢ်တမုာ်ဘၣ်တကၠိၢ်ယဲနၤဧၢ. တဘျီဝဲကွၢ်ဃီနၢ်ဝါဝါမဲာ်သၣ်နီၤ ဒီးတၢ်တဲအီၤခွါမုၣ် နကတဲာ်ကတီၤကဒီးနသးလံတၢ်အံၤ နကလဲၤကဒီးလၢနဃုာ်လီၤ တၢ်တဲအီၤ. တၢ်တဲအီၤခွါဧၢ ဒိၣ်ဒၣ်သးကဘၣ်လဲၤလၢသးဃုာ်ကဒီးလီၤ, တၢ်သးဘုန့ၣ်ထီၣ်ပာ်ထီလံ ဘူးထီၣ်လံဘူးလီၤလၢကဘၣ်ကိးထီၣ်ကယီယီလံ. အဃိန့ၣ် သးကဘၣ်လဲၤကျီနီၣ်ဝဲသ့ တၢ်တဲအီၤ. ပှၢ်နၤ တၢ်တဲအီၤခွါမုၣ် သးမ့ၢ်ဘၣ်တဲနၤလိၤလိၤန့ၣ် နလဲၤဒီးဃုာ်ခဲဂီၤတနံၤမး နလဲၤတသ့ဧါနၤ. နီၢ်ဝါတဲအီၤဒီးဘၣ်လီၤခွါတဲဝဲ. ပှၢ်တၢ်တနံၤညါ သးတူၢ်ဘၣ်ဒ်သိးလၢ သးသူၣ်ဃၢသးဃၢ သးသူၣ်တမုာ်သးတမုာ်တကၠိၢ်ယဲ တၢ်တဲအီၤဘျီကွၢ်ဒီးနီၢ်ဝါပၢ်မဲာ်သၣ်န့ၣ်နီၤ တၢ်တဲအီၤဖါတံၢ်. အဃိန့ၣ်တမံၤမံၤန့ၣ် မၢနဖိမုၣ်လဲၤဒံးတဂ့ၤ တၢ်တဲအီၤ. သးကဟးလူၤစၢ်ကွၢ်တၢ်လၢသးသကိးခွါ ကၠီသ့ၣ်ဂံၢ် ဒီးဝဲဒၣ်သးသကိးခွါ ဖါကဟံၣ်တဂၤအံၤ, ပသးပကဟးလူၤစၢ်ကွၢ်နီၢ်နီၢ်တဖျၢၣ်ဖိ တၢ်တဲအီၤ. အဃိန့ၣ်ဒီး ခဲမုၢ်ဆ့ၣ်မးပကလဲၤ တၢ်တဲအီၤ. တဘျီနီၢ်ဝါတဲအီၤဒီးခွါဖိ ဒီးမ့ၢ်မၤကဲန့ၣ်သ့ဒ်သ့ ဘၣ်ဆၣ်သနာ်က့ဒီး လၢသးဃုာ် သးသံၣ်ပူၤသ့ၣ်တဖၣ်န့ၣ် အိၣ်ဒီးဘုဒီးဟု, ဘၣ်ဃးတၢ်ဖိလံၤဖိဃၢ်သ့ၣ် တၢ်ဖိတၢ်လံၤသ့ၣ်ကဟဲလီၤအီၣ်ဘၣ်ဖုးသးဘု. နီၢ်ဝါ တဘျီဒီးဖါကၠီၤဝါန့ၣ် တၢ်တဲအီၤခွါမုၣ် နမ့ၢ်ဘၣ်ဃးလၢဘုဟုန့ၣ် မ့ၢ်အီၣ်န့ၣ်အီၣ်ဒၣ်ဝဲစဲးမုာ်ဘၣ်နီတမံၤဘၣ်, အရ့ဒိၣ်လၢပှၤကညီဒီးအသးသမူဟီ တၢ်တဲအီၤ. တဘျီနီၢ်ဝါပၢ်န့ၣ်ကနၣ်အီၤဃဲဃဲမ့ၢ်ဒီးယဲၢ်နၤနီၤ ဒ်အဝဲဒၣ်ဖါကၠီၤဝါတဲဝဲဒၣ်အသိးန့ၣ် တဘျီကွၢ်ဃီအဖိမုၣ်မဲာ်သၣ်နၤ, တၢ်တဲအီၤဖိမုၣ်နီၤ, တၢ်ညါတလိၣ်လဲၤတဘၣ်ပၢ်တဲ, လဲၤလၢဃုာ်ကိးနံၤကိးနံၤဒီး အိၣ်ဘှံးအိၣ်သီဝဲတနံၤယဲ, ဒ်နသကိးခွါတဲနၤအသိးဒီး တနံၤတခွဲးဒ်တဘၣ်က့နီတမံၤယဲၢ်ပၠးလဲၣ်နၤ. အဃိဒီးဖဲမဟါကီးမနၤကီးဒီး တၢ်ဟဲထီၣ်ပၠးလၢဖံပူၤယဲၢ်န့ၣ် အဃိန့ၣ် ပတူၢ်တၢ်တမုာ်ယံၤဘၣ်, ပဒူပတဝီန့ၣ် တၢ်ပူၤဖျဲးတအိၣ်ပှဲၤပှဲၤဒံးဘၣ် တၢ်တဲအီၤ. အဃိန့ၣ်ဒီး နသကိးခွါဒီးနပုၢ်ဒ့ဒီး ကဟးလူၤစၢ်ကွၢ်တဝီခိၣ်ဝီဃၢၤ တၢ်လီၤတိၢ်လီၤဆီမ့ၢ်တကဲထီၣ်သးတၢ်နီတမံၤမံၤဘၣ်မးဒီး လဲၤကဒီးခဲမုၢ်ဆ့ၣ်ဒီး တမ့ၢ်လၢစဲးခံဘၣ်. ခံမံၤတမံၤနာ်ကသ့ၣ် ပၢ်တၢ်တနံၤညါ ကလဲၤအိၣ်သကိးဝဲဒၣ်သးဒိၣ်ဖုတဂၤယဲၢ် တၢ်တဲအီၤ. တဘျီနီၢ်ဝါကွၢ်ဃီမဲာ်သၣ်န့ၣ် ဒီးပၢ် နကလဲၤအိၣ်သကိးဒီးနဒိၣ်ဖုမတၤတဂၤလဲၣ်. အီ သးကလဲၤအိၣ်သကိးဝဲဒၣ်ဖါဖှ့သၣ်အပၢ် တၢ်တဲအီၤ. ဖါဖှ့သၣ်အပၢ်, ဒီးဖါဖှ့သၣ်အပၢ် နမၤနီၣ်တဘၣ်အပၢ်တဲ ဖါဖှ့သၣ်န့ၣ် အိၣ်ဒီးအပၢ်ခံဂၤလၢမၢ အမိၢ်တအိၣ်ဘၣ်, အပၢ်ဃိၣ်သၣ်ဃံဆူၣ်ဝါဝါဝါဟၢဒီတဂၤန့ၣ် နီၣ်လံဧါ. အီ နီၣ်ဘၣ်မၢပၢ်တဲ ပှၤဒီဖိပၢ်ခံဂၤန့ၣ်ဟံးန့ၢ်ဧါ. ပှၤဒီဖိပၢ်ခံဂၤန့ၣ် ဟံးလီၤတၢ်တဲအီၤ ဖါဖှ့သၣ်ဒီးအပၢ်ဃိၣ်သၣ်ဃံဆူၣ်ဝါဝါတဂၤန့ၣ်, ပှၢ်တဘျီဒီး ပှၢ် မ့မ့ၢ်လၢပကတဲမး ဖါကၠီၤဝါန့ၣ် ကွၢ်ဃီၤဝဲဒၣ်တူၢ်ဝဲတၢ်လီၤတိၢ်လီၤဆီကၠိနၤဧၢ. တဘျီန့ၣ်ကွၢ်ဃီၤဝဲဖါတံၢ်န့ၣ် တၢ်တဲအီၤဖါတံၢ် ဖဲသဝီပှ့ၤဒ်သိးလၢပှၤဃိၣ်သၣ်ဃံဝါဟၢန့ၣ် အိၣ်ပှဲၤဂၤလဲၣ် တၢ်တဲအီၤ. ပှၤဃၣ်ဃၢၤလၢအဃိခိၣ်ဃၢၤဝါဟၢဒီး တအိၣ်ကကြီဝဲနၤ အိၣ်ဒီးအိၣ် အိၣ်စှၤလီၤ. ဘၣ်ဆၣ်သနာ်က့ မ့ၢ်သးဒိၣ်ဖုန့ၣ် မ့ၢ်ညါဘီၣ်ဒီး ညါပှၢ်ဒီး တမ့ၢ်ညါပှၢ်ထဲန့ၣ်ဘၣ် တၢ်ပှၤကညီ 50 ဘျဲၣ်ဘျဲၣ် ဘူးဒီးဖဲ 60 ယဲန့ၣ်, ခံမံၤတမံၤန့ၣ် ပှၤတဂၤန့ၣ် ပှၤ ကဲဒၣ်ပှၤကညီတဂၤလၢခိၣ်တၢ်ဃံဆူၣ်ဝါချ့ၣ်ဧါ တဲတဘၣ်ဘၣ် ခိၣ်တၢ်ဃံဆူၣ်န့ၣ် ဝါဟၢဒီတဖျၢၣ်လီၤ တၢ်တဲအီၤ. တဘျီန့ၣ် ဖါကၠီၤဝါန့ၣ်နီၤ တဲပိၢ်တဲတၢ်နီတမံၤဘၣ်နၤ. တဘျီဒီး ဖါကၠီၤဝါတဲအီၤ ခွါ ဖါကဟံး လဲၤပၠးသးခံယၤ, အလဲၤဝဲသ့ၣ်ခွါတဲဝဲ, နမ့ၢ်လဲၤန့ၣ် ကတဲာ်ကတီၤဘၣ်နတၢ်ဖိတၢ်လံၤ. တဘျီဖါကၠီၤဝါဒီးဖါသ့ၣ်ဂံၢ်နီၤ ကတဲာ်ကတီၤဘၣ်ကျိချံပှၤသၣ်လံနီၤ ကဟးလူၤစါကွၢ်ဒူသဝီနီတပဲာ်. ဘၣ်မနုၤတသ့ၣ်ညါလီၤတံၢ်ဘၣ် ပှၤဒူပှၤသဝီဖဲသ့ၣ်တဖၣ်ဒီး အဝဲဒၣ်အဝံအနါမ့ၢ်အိၣ်ယၤ တအိၣ်ယၤ အဲၣ်ဒိးမၤကွၢ် အဲၣ်ဒိးစါကွၢ်ယဲနၤလၢ တဘျီန့ၣ် ဖါကဟံးနီၤ အကျိဒ်တအိၣ်ဘၣ် မၤထီၣ်ဝဲဒီးအဃဲၤတဘ့ၣ်နၤ ပုၢ်နီၢ်ကြီပူၤဃဲနၤ နၢ်ဟူဝဲဒီး ပာ်လီၤက့ၤတၢ်ဖိတၢ်လံၤပာ်တ့ၢ်ဝဲန့ၣ်နီၤ. တဘျီဒ်တချၢပုၢ်ဒ့လဲၤဘၣ်န့ၣ် ကွၢ်ဃီၤနီၢ်မဲာ်သၣ်န့ၣ် တၢ်တဲအီၤနီၢ်ဧၢ, အံၤဒ်ပကဟးလူၤစါကွၢ်ပဒူပသဝီဒီး ကတ့ၤတၢ်စ့လၢပတဲတဘၣ်ဘၣ် အဃိန့ၣ်အိၣ်လၢခံဒီး ကွၢ်နၣ်ရံၣ်နၢ်ဖီမ့ၢ်ဘၣ် မုၢ်ထူၣ်ဂ့ၤမုၢ်ဃ့ၢ်လီၤသ့ၣ်မတၤဒီး ဖီပာ်မံၤဖိထံဖိနီၤ တၢ်တဲအီၤနီၢ်. တၢ်တခါန့ၣ်ဘၣ်နီတမံၤဘၣ်နီၢ်တဲ နသုလဲၤဒီးကွၢ်ထွဲနသုသးယဲအီၤ တၢ်တဲအီၤခွါ ကွၢ်ထွဲလၢသးပုၢ်ဒ့ခွါတဂၤက့ၤ တဘၣ်နီတမံၤဘၣ် ဖါကၠီၤဝါဒီးဖါသ့ၣ်ဂံၢ်န့ၣ်တၢ်တဲအီၤ, ပှၤတဲကတၢၢ်ဒီးဖါကၠီၤဝါဖါသ့ၣ်ဂံၢ်ဒီးဖါကဟံးနီၤ ခံဂၤသၢဂၤန့ၣ် ပျၢ်သးခံဒီးထွဲထီၣ်ဝဲနီၤ စံၣ်လီၤဝဲဃီန့ၣ်, မ့မ့ၢ်လၢအပၢ်တဂၤဒီး တၢ်တဲအီၤ ဖိမုၣ်နီၤ အိၣ်လၢခံန့ၣ်အိၣ်မ့ၢ်ဂ့ၤနီၤဘၣ်တဲ, ဟးကြီဟးနါကိၤတမှံကၠီၤကျီၤတဂၤတဂ့ၤ ပှၤကူကူဝါ သမူသကိးလၢဂုၤဂၤမ့ၢ်တပၣ်ဘၣ်န့ၣ်, အဃိန့ၣ် ပၢ်ဒ့ကလဲၤဒီးကလီၤမၤဖးယံာ်ဝဲညါယဲတၢ်တဲအီၤ. တဘျီန့ၣ် အပၢ်တဲကတၢၢ်ဒီးပၢ်န့ၣ် စံၣ်လီၤလဲၤအိၣ်လၢဒၢးဖု ပှၤကကိးလၢဖုဝါခိၣ်နီၤ တၢ်တဂၤန့ၣ်နီၤ လဲၤလၢဒၢးဖုဖုဝါခိၣ်န့ၣ်ဟံၣ်န့ၣ်, မ့မ့ၢ်လၢပှၤသၢဂၤန့ၣ်နီၤ ပကတဲမးပှၤအဝဲလွဲၤလွဲၤဘူးထီၣ်လၢပှၤအီလုၢ်ထံလီၢ်လၢပှၤဝဲသ့ၣ်သ့ၣ်ဟဲလီၤဒ့ၣ်ထံလၢညါတဘျီန့ၣ် တိဝဲတၢ်လီၢ်တတီၤန့ၣ် လဲၤထီၣ်ဖဲပှၢ်ပူၤန့ၣ်နီၤ, လဲၤထီၣ်ဖဲတဝီဃၢၤန့ၣ် အဝဲဟးလူၤစါကွၢ်တၢ်ယၢ်ဟီ ယၢ်ဟီယၢ်ဟီနီၤ တဝီတဖျၢၣ်ဒီး ပကတဲမးပှၤဟံၣ်ခိၣ်န့ၣ်စ့ၤဂၤလီၤ. ဘၣ်ဆၣ်သနာ်က့ဒီး ပှၤဟံၣ်တဖျၢၣ်ဖျၢၣ်န့ၣ် အကၠီၤကၠိန့ၣ် အိၣ်တစဲးဖိတစဲးဖိ ကဲဒၣ်တဝီဒီး အီၣ်ဟီၣ်ခိၣ်လဲၢ်ဒီးဖးလၢညါက့ၤ လၢကစၢၢ်ပာ်လီၤအိၣ်က့ၤလၢ တၢ်ဖၢလၢ်ဆၢလၢ်တၢ်တကုာ်ဒီးအိၣ်ယဲနၤ. ပှၤနီၤသၢဂၤန့ၣ် ဟးလူၤစါကွၢ်တၢ်ဃီ ဃဲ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 နၤ ပှၤမ့မ့ၢ်လၢဖါက့ၤန့ၣ် ကၠီၤထီၣ်လၢဃဲဖဲန့ၣ် လူၤကျီဝဲသ့ၣ် လူၤကျီဝဲသ့ၣ်ဂံၢ်ဝါဂံၢ်လံနီၤ ဖြီဖြါ ဖြီဖြါနၤ ဟးလူၤစါကွၢ်တၢ်ယၢ်ဟီ ယၢ်ဟီယၢ်ဘိကပှၤဝဲဒၣ်တဝီလံနၤ ပှၤကွၢ်ဒီးတၢ်လီၤတိၢ်လီၤဆီတအိၣ်ကဒီးနီတမံၤယဲဘၣ်နၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဆၢထၢၣ်တဲသကိးတၢ်နံၤနူၤ နံၤနူၤ ဖါက့ၤဟံးတၢ်တဲအီၤခွါ ဘၣ်ဒီးပဟးစါကွၢ်နၢ်ကသ့ၣ်ဒီး တၢ်လီၤတိၢ်လီၤဆီဒီးအဂၤအိၣ်နီတမံၤဘၣ်လဲၣ်နၤ. ဒီးခွါမ့ၢ်တအိၣ်နီတမံၤဒီး ပလဲၤတၢ်လၢန့ၣ်တကုာ်ဒီးတၢ်တဲ တၢ်ဒီခိၣ်လၢန့ၣ်တကုာ် ဘၣ်မနုၤဘၣ်ပဟးစါဖဲတဝီခိၣ်တဝီဃၢၤမ့ၢ်အဘိတလၢဟါ ပကမၤလၢယံာ်ထီၣ်တစဲးဖိ အဝဲဒၣ်ဖါကၠီၤဝါန့ၣ်တၢ်တဲအီၤ. န့ၣ်တၢ်တခါအံၤဒီး ကဲဒၣ်နဒူနတဝီဒီး နနၢၤဒိၣ်တစဲး အဃိန့ၣ် တၢ်လီၢ်တၢ်ကျဲဒ်နလဲၤဆိတၢ်မဲာ်ညါတၢ်တဲအီၤခွါ ပကပျးနခံ န့ၣ် ပှၤမ့ၢ်လၢ ဖါက့ၤဟံးဒ်လၢအဃဲၤတဘ့ၣ်န့ၣ်ထီၣ်လံ လဲၤကျီဝဲသ့ၣ်ဒ့ဝၣ်ဒ့တပှီၤဖိမနၤဖိနၤလွဲန့ၣ် လဲၤထီၣ်ဖဲန့ၣ် ဖြီဖြါ ဖြီဖြါနၤ ဒီးထိၣ်ဖိလံၣ်ဖိနၤ ကိးသီပှၢ်ကလံၤဟဲပၠးကသု ကသုကသုမုာ်မးနၤ. တဘျီန့ၣ် အဝဲသ့ၣ်သၢန့ၣ်လဲၤ လဲၤတၢ်လီၢ်န့ၣ်လီၤပျီ လီၤပျီလီၤပျီကိးညါကဲတဘၣ်လီၢ်ပဲာ်လၢၤဝဲဒၣ် သ့ၣ်ဒ့ဝၣ်ဒ့တၢ်တပူၤတပှီၤလီၤမးနၤ. တဘျီအဝဲသ့ၣ်သၢန့ၣ် ဖျီကဒီးဆူညါနၤ လဲၤတလဲၤ လဲၤတလဲၤ လဲၤဖဲန့ၣ်တကုာ်ဖိနၤ ဖါကၠီၤဝါန့ၣ် ကွၢ်ထံဝဲဒၣ်ဃဲ ဃဲတၢ်လီၢ်တတီၤဒ်လီၤဂာ်လၢထံၣ်ဘၣ်တဘျီနၤ. အဝဲဆိကမိၣ်တၢ်ယၢ်ဟီယၢ်ဟီ အဝဲနီၣ်ဘၣ်လၢအိၣ်တနၤန့ၣ် အဝဲဟဲလူၤပၠးကၠိက့ၤနီၣ်ဝဲဝါလၢတၢ်ဟဲက့ၤကၠီၤဖဲန့ၣ် ကဲဝဲဒၣ်တၢ်လီၢ်တတီၤဟံၣ်ကျဲတဘိအံၤလီၤမး. တဘျီန့ၣ် ကွၢ်ကၠိဝဲလၢတၢ်မဲာ်ညါန့ၣ် ကဘၣ်လဲၤဒုးအိၣ်ဒံးဖးယံာ်ဖိတစဲးဖိန့ၣ်နၤ. ကွၢ်န့ၣ်လၢၢ်ဖးဒိၣ်ဖဲန့ၣ်တဖျၢၣ် တၢ်လီၢ်တတီၤဃီလီၤနၤ. တဘျီန့ၣ် ဖါကၠီၤဝါတၢ်တဲအီၤခွါခွါ တမံၤမံၤန့ၣ် အိၣ်လၢတၢ်ပျီၢ်သူၣ်ပျီၢ်သးနီၤ သးပလၢၢ်ဝဲဒၣ်တၢ်လီၢ်တတီၤအံၤဒီး မၤသးတၢ်အၢတၢ်သီကအိၣ်ဘၣ်ဖုးဧါ. အဃိန့ၣ် တလိၣ်ကရီကဒါဘၣ်. တဘျီန့ၣ် အဝဲသ့ၣ်ခဲန့ၣ် ဘျဲးလီၤကျိလၢချၢဃံန့ၣ် ပှၤကၠီၤလၢစုလိာ်ဃဲ တအံၤဘၣ်ကျိချံဘၣ်စဘၢစၢလီၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ်လဲၤ လဲၤဖါကၠီၤဝါဒီးဖါသ့ၣ်ဂံၢ်နီၤ ကွၢ်ခိၣ်ဃၢၤယၢ်ဟီ ယၢ်ဟီယၢ်ဟီ မ့ၢ်ဖါကၠီၤဝါန့ၣ် တတဲပၠးညီတၢ်ဂ့ၢ်တၢ်ကျိၤနီတမံၤဘၣ်. လၢအိၣ်တနၤန့ၣ် တၢ်ကဲထီၣ်သးနီၣ်ဝါဝါန့ၣ်နီၤ ကွၢ်န့ၢ်ဝဲနီၣ်ဝါဝါမဲာ်သၣ်ယဲၢ်. တဘျီန့ၣ် အဝဲသ့ၣ်သၢန့ၣ်လဲၤ လဲၤလဲၤလဲၤတုၤဖဲလၢၢ်ဖးဒိၣ်တဖျၢၣ်န့ၣ် ဆ့ၣ်နီၤကွၢ်တၢ်ဃဲ ဃဲ တၢ်လီၤတိၢ်လီၤဆီလၢဂၤတအိၣ်မးနၤ. တဘျီန့ၣ် အဝဲသ့ၣ်သၢန့ၣ် ထီၣ်ဖဲလၢၢ်ဖးဒိၣ်ဖျၢၣ်န့ၣ်အခိၣ်န့ၣ် ထီၣ်တုၤဝဲဖဲလၢၢ်ဖးဒိၣ်တဖျၢၣ်န့ၣ်အခိၣ်န့ၣ် အဝဲဆ့ၣ်နီၤကသုသးဃဲ ဃဲန့ၣ် မုၢ်ဒဲးဟဲထီၣ်ထီၣ်ဖးထီလံ 9 နၣ်ရံၣ် နၣ်ရံၣ် 10 လံနၤ. ဝံကသုသးယၢ်ဟီ ယၢ်ဟီယၢ်ဟီနၤ. ပှၤဝံကသုတဖျၢၣ်ဖိနၤ တကၠိဖိန့ၣ်နၤ ကလံၤဟဲတဲာ်လီၤလၢဝဲတကပၤန့ၣ် ဟဲတဲာ်ဒီးထံၣ်န့ၣ် ဒီးနအုၣ်ဒီးထံၣ်န့ၣ် ပှၤလီၤဃာ်ဒီးပှၤသံကၠိၣ် မ့ၢ်တၢ်ဖိလံၤဖိဃၢ်သံဟူဧါ မ့ၢ်တၢ်ဖိတၢ်လံၤသံဧါ မ့ၢ်ပှၤကညီသံကၠိၣ်အီၤဒ်တဘၣ်လၢၤဘၣ်နၤဧၢ. ပှၤဘျီဖါကဟံးတၢ်တဲအီၤ ဟ့ၣ်ခွါခွါ ဝံၤဒီးတၢ်နအုၣ်လီၤတခါလီၤဃာ်လၢပှၤသံကၠိၣ်လဲၣ်နၤ. တၢ်ဝဲသ့ၣ်သ့ၣ်ခဲန့ၣ် နၢဘၣ်ဝဲဒၣ်က့လီၤဒီး ဖါကၠီၤဝါတဲဝဲဒၣ်အၢဒီး တၢ်နၢတခါလီၤဃာ်မးလၢပှၤသံကၠိၣ်နၤ ပှၤသံကဘၣ်နီၢ်ကဘၣ်သံန့ၢ်ဖးယံာ်ဖိလံနၤဧၢ. ကဲ တမံၤတမံၤဒ်ပကဆၢထၢၣ်ကွၢ်စၢၤဒ် မ့ၢ်တၢ်နၢတခါဟဲဖဲလဲၣ်တတီၤလဲၣ်နၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ယီၤထီၣ်ကိးဃဲ ဃဲဃဲ ဖါကၠီၤဝါနၢပလီၢ်ဘၣ်လၢတၢ်လီၢ်လၢန့ၣ် အိၣ်လီၤတပူၤ ပကတဲမးလၢာ်လံအါထီၣ်ယဲတၢ်တီၤန့ၣ်, တၢ်နၢအုၣ်ခါန့ၣ် ဟဲလိၤလၢန့ၣ်တကုာ်ဒီး တၢ်တဲအီၤခွါ ဘျီလၢမ့မ့ၢ်လၢဖါကံတၢ်တဲအီၤ ကဲခွါမ့ၢ်မံၤန့ၣ် ပလဲၤကွၢ်စၢၤဘျးထံ, ပှၤဝဲကၠီၤတၢ်ဃဲၤဒီးကလဲၤန့ၣ် ဟ့ ခွါအိၣ်ခိးအိၣ်ခိးအိၣ်ခိးတၢ်တဲအီၤ, အိၣ်ခိးမးလီၤ, ဒီးမံၤမံၤဒီးန့ၣ်နကျိတအိၣ်ဝဲခွါ, အိၣ်ဖဲန့ၣ်နဃဲၤတဘ့ၣ်ဒီး, မၤဖဲဝဲနအိၣ်ဝဲကၠီၤလၢတၢ်လီၢ်ခံ, သးဝဲဒၣ်လၢသးတကိးခွါဖါသ့ၣ်ဂံၢ်န့ၣ် ပကျိအိၣ် မ့ၢ်ကဲထီၣ်သးကပျးကယၤန့ၣ်, အိၣ်မ့ၢ်ယံၤသ့ၣ်ပခးသ့လီၤ, မၤလၢနဃဲၤယဲၢ်နကွံာ်ကၠိနမၤတဘ့ၣ်ဘၣ်တၢ်တဲအီၤ တဘျီဒီးဖါကံဟံးတၢ်တဲအီၤအၢဒီးခွါ မံၤမံၤမ့ၢ်လဲၤလဲၤတၢ်မဲာ်ညါ, ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ထုးလီၤထီၣ်ကျိလံ, လဲၤကၠီၤတၢ်ကူညီ, ကူညီကူညီနၤ, မ့ၢ်ဖါကံဟံးဒီးကွၢ်လီၢ်ခံပဲာ်ပဲာ် ကွၢ်လၢကပိာ်ကပၤပဲာ်ပဲာ်လီၤ, ပှၤတၢ်နၢအုၣ်ယဲၢ်တၢ်လီၢ်တၢ်ကျဲယဲၢ် တၢ်ကဘၣ်သံတၢ်မံၤမံၤ တၢ်သံဒီး ပှၤတၢ်ကဘၣ်အီၣ်တၢ်ကဘၣ်မၤဆူးမၤဆါတၢ်မံၤမံၤဒီး မ့တမ့ၢ်အိၣ်ကစၢ်သံန့ၣ် တမ့ၢ်ကကြီဘၣ်နၤ, သၢန့ၣ်လၢပကၠီၤတၢ်ကူညီ, ကူညီ ဘူးထီၣ်, ဘူးထီၣ်ဘူးထီၣ်တုၤဝဲလၢဖးအါလ့ကျါဘူးဒီးဖဲန့ၣ်တပှီၤဒီးအိၣ်အါယဲၢ်နၤ, အဝဲသ့ၣ်သ့ၣ်သၢန့ၣ်လဲၤတုၤန့ၣ် ပှၤဖဲလၢဖးဒိၣ်တဖျၢၣ်န့ၣ် ခံဖျၢၣ်န့ၣ်ခီတ့ၢ်န့ၣ် ပှံၢ်ပှၤကညီခိၣ်သၣ်ဃံကိးန့ၣ် အိၣ်မးညါတဖျၢၣ်, တဖျၢၣ်တဖျၢၣ်အိၣ်မးညါဖဲန့ၣ် လူၤဂၤယဲၢ်ဂၤအဖျၢၣ်ဆံးဆံးဘျဲၣ်ညါဒီး ဝ့ၢ် အဝဲသ့ၣ်သ့ၣ်အဖုမၤဆၢဖုဒီး မ့မ့ၢ်လၢဖါကံဟံးန့ၣ် အကၢ်ကျီဘီပှၤကညီခိၣ်သၣ်ဃံလဲၤလဲၤမုၢ်, ပှၤကညီလၢညါလီၤမၢ်သ့ၣ်တဖၣ်န့ၣ်ဘၣ်ဒီး တၢ်ဟဲအိၣ်ဖဲတၢ်လီၢ်တတီၤယီၤဧါ, ပှၤ တဘျီန့ၣ် အဝဲဖါကၠီၤဝါလၢဖါသ့ၣ်ဂံၢ်န့ၣ် ကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်ဃၢၤ လဲၤတရံးလၢဝဲတကပၤနၤ, လၢဝဲတကပၤန့ၣ် ပှ့ၤ လၢဒီးပှၤကညီကၠိဖဲန့ၣ်တကၠိယံၤ, ပှၤကညီကၠိဒံးဘၣ်ဒီး တမ့ၢ်လၢဖဲမုၢ်ဂီၤဖဲမဟါဒီးက့ဘၣ်, အတၢ်ကန့ၣ် ဘူးထီၣ်လၢဒီလါလံနၤ, ကွၢ်ဒၣ်တၢ်အဆ့ကူဆ့ကၤဒီး ညၣ်ပြံညၣ်ပြဲၤအပှ့ၤအကဖုန့ၣ် အိၣ်တၢ်လၢန့ၣ် ကုာ်လၢန့ၣ်ကျီ ဘၣ်ဆၣ်သနာ်က့န့ၣ် ဃ့ထးလၢဆီလံ, သးဘုလၢဖှီမးညါဝူ ဝူ ဝူနၤ, ကွၢ်လၢပရၤကိၢ်အက့ၢ်အဂီၤဒီး ခိၣ်သၣ်ဃံဆူၣ်ဖးထီပယီၤဒီး ဆ့ကၤမိၢ်ဝါတဘ့ၣ်န့ၣ် တၢ်ဘၣ်အၢဘၣ်သီဃးမုၢ်ဃးပြ့ၤဒီး ဃံဒီးကွဲဘၣ်အၢဘၣ်သီန့ၣ် ကွၢ်ဒီးကဘၣ်တခါမ့ၢ်ဆ့ၣ်ဒီး ကဘၣ်မ့ၢ်ဒၣ်လၢပှၤမုၣ်ကနီၤဖိလီၤ, ကဘၣ်မ့ၢ်ဒၣ်ပှၤပိာ်မုၣ်လီၤ, ပိာ်ခွါတမ့ၢ်ဘၣ်နၤ, ကွၢ်လီၤဝဲဒၣ်ယၢ်ဟီ ယၢ်ဟီယၢ်နၤပှၤ, ပကတဲမးမ့မ့ၢ်လၢ ဖါသ့ၣ်ဂံၢ်ဒီး ဝ့ၢ်ကနၣ်ထံတၢ်ယုၢ်လီၤမးတုၤပှဲၤထံကြီနၤဧၢ, ကွၢ်တၢ်ဖါကၠီၤဝါမဲာ်သၣ်န့ၣ်ခံဂၤန့ၣ်, ကဲခွါ မၤက့ၤလီၤတဲဝဲဒၣ်, ပှၤသံတဂၤဒုးဟဲသံဖဲဒုးဘၣ်ဒီး တမ့ၢ်လၢကစၢ်ဒုးဟဲသံဘၣ်နၤဧၢ, တဘျီန့ၣ် ဖါကၠီၤဝါန့ၣ် ကနၣ်ထံတၢ်ဆိကမိၣ်တၢ်ဃဲ ဃဲဃဲလၢအိၣ်တနၤန့ၣ် နဟဲလူၤပၠးကၠိဝဲဒၣ်ဘၣ်ဒီး နီၢ်ဝါဝါန့ၣ်, နီၢ်ဝါဝါဒီးသးမ့ၢ်တဟဲပိာ်ကၠိဝဲဒီး တၢ်မ့ၢ်သံတၢ်ကဟဲက့ၤအိၣ်ဖဲတၢ်လီၢ်တတီၤယဲလီၤနၤဧၢ, အဃိန့ၣ် တၢ်လီၢ်တတီၤဒီး တၢ်ဟဲကဲသးဒီးတဘူးတယံၤလၢဒူသဝီယဲဘၣ်, အဃိန့ၣ် ဖဲသဝီတဖျၢၣ်အပူၤဒီး ပှၤဝံပှၤနါလၢပှၤအၢပှၤသီဒီး ကဘၣ်အိၣ်တၢ်တဂၤဂၤဒၣ်ဟီ, မ့ၢ်တအိၣ်ဘၣ်ဒီး ဘၣ်ဃးတဲဖျၢၣ်လူၤ တၢ်လီၢ်လၢအယံၤဒီး ကဟဲအီၣ်တၢ်ဘူးလၢသဝီခိၣ်ဃၢၤဒီးဘၣ်ဒီးတအိၣ်ကြီကြီဘၣ်နၤ, မ့ၢ်အိၣ်ဒီးကအိၣ်ဖျိးမး တၢ်မၤတဲလီၤတံၢ်တသ့ဘၣ်, ဘၣ်ဆၣ်သနာ်က့ဒီး တၢ်ပျီန့ၣ်ဂ့ၤန့ၢ်တၢ်အူ, ဆိကမိၣ်ဝဲခံထံၣ် တၢ်နါလၢပှၤယိၤပူၤမ့တမ့ၢ်ဘၣ်န့ၣ် ကဘၣ်မ့ၢ်ဒၣ်ပှၤကညီဖဲဒူပူၤသဝီပူၤလၢအဝံအနါတၢ်သ့ၣ်တဖၣ်န့ၣ်လီၤနၤ, ဝၤကဲခွါ, တမံၤမံၤတၢ်လီၢ်တၢ်ကျဲဝဲဒီး ပှၤနထံၣ်လၢပှၤဒူဖိသဝီဖိဟဲကြီကြီယၤနၤ သံကွၢ်ဝဲဒၣ်ဖါကဟံးန့ၣ်, တၢ်လီၢ်တတီၤဒီးတၢ်သးအိၣ်ဒၣ်နံၣ်ပှဲၤလါပှဲၤ သးတဟဲကြီကြီဘၣ်နၤ, တၢ်မၤအါတက့ၢ်လၢသးလဲၤလၢသးဃုာ်သးဟံၣ် ဟးဃုအီၣ်ဘီၣ်ဖိမနုၤဖိ, ဟးခူၣ်အီၣ်ပိာ်ဖီဝါ, ဟးခွဲးအီၣ်ဝဲဒၣ် အဝဲဒၣ် တၢ်သူတၢ်သၣ်သ့ၣ်တဖၣ်န့ၣ် ကုတလးအီၣ်ဒ်သ့ၣ်တဖၣ်န့ၣ် ပတဟဲလၢတၢ်တတီၤနီတဘျီယဲဘၣ်နၤ, တၢ်အိၣ်တၢ်တၢ်ကံၣ်နဲၣ်လီၤဒီး တလိၤဘၣ်ကျဲယဲဘၣ်တၢ်တဲအီၤ, တၢ်ဆိကမိၣ်ဒီးခွါနၤ, ဖဲနဒူနသဝီပူၤဒီး လီၤဃာ်ဘၣ်ယၤလၢပှၤဝံပှၤနါကအိၣ်ဖျိးအီၣ်ပှၤပှၤပှၤနၤ, တဘျီဒီးဖါကဟံးန့ၣ် အဝဲဆိကမိၣ်တၢ်ဃဲ ဃဲဃဲ, တဲလီၤတံၢ်တဘၣ်ဘၣ်ခွါ, တဘျီဖါကၠီၤဝါတဲအီၤကဲ, ဖဲနဒူသုဒူသုသဝီပူၤန့ၣ် တၢ်မၤလၢညါတဘျီန့ၣ်ဒီး နပၢ်ဒုးတဲပၠးယၤဝံၤလံ, အဃိန့ၣ် တၢ်ကဲထီၣ်သးဖဲပှၤကညီလီၤမၢ်န့ၣ်ဒီး ကဘၣ်ပှဲၤလါလံလဲၣ်တၢ်တဲ, ပှၤဘၣ်န့ၣ်ခံလါသၢလါလွံၢ်လါလံအသၢ လၢညါခီၣ်ထံးခီၣ်ဘိဒီး တၢ်သံတၢ်ပှၢ်ဒီးတကဲထီၣ်သးဘၣ်, တၢ်မၤကဲသးတယံာ်ဘၣ်, ဘၣ်ဆၣ်သနာ်က့ ဟဲကွၢ်တၢ်လီၢ်တတီၤဒီး ပှၤခိၣ်သၣ်ဃံ လီၤမၢ်ဖျၢၣ်ပှဲၤတၢ်လၢညါဒီး ပှၤကညီလီၤမၢ်ဒီဒိၣ်တၢ်ထၢကဘၣ်မ့ၢ်ဒၣ်တၢ်တခါအံၤလီၤနၤ, ကဲ မ့တမံၤမ့ၢ်န့ၣ် ပသၢဂၤအံၤနီၤ ပခွဲးသးဘၣ်ဆိဘၣ်စၢၤ, ခွဲးလၢသးနာ်က့သ့ၣ်ဂ့ၤ တဘၣ်လိၣ်ဟးယံၤဘၣ်နီၤ, ဟးဖဲဖဲခံချံသၢချံယဲၢ်န့ၣ်မးလီၤ, ပကဟးစၢ်ကွၢ်ဖဲတၢ်ကိၢ်တၢ်ဃၢၤတထံၣ် မ့ၢ်ပကထံၣ်တၢ်ခီၣ်လူၤတၢ်ခီၣ်လီၢ် တၢ်လီၤတိၢ်လီၤဆီအိၣ်တမံၤမံၤယါ, မ့ၢ်န့ၣ်ကိးကၠိလိာ်သးနီၤ ဝဲတီပြါသီန့ၣ် လဲၤဖဲတၢ်ကပၤထဲန့ၣ် ဃီဃာ်, ဃီဃာ်လၢသ့ၣ်လၣ်အူဝဲလၣ်အူဖဲန့ၣ်နၤ, ပှၤသၢန့ၣ် အဝဲဟးဃု, ဟးဃုဟးဒုးဟးတယံၤဘၣ်, ကွၢ်လိာ်သးဖျါလီၤ, တၢ်ကဘၣ်ဖဲခံချံသၢချံဟံၣ်တဖျၢၣ်ဘၢၣ်စၢၤလီၤ, တလဲၤယံၤယံၤဘၣ်, ဟးလူၤစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီနၤ, ပှၤ မ့မ့ၢ်လၢဖါကၠီၤဝါန့ၣ် လဲၤထံၣ်ဝဲပှၤကညီတၢ်ခီၣ်လီၢ်တခါန့ၣ်နၤ, ကိးကၠီဝဲခွါ ဝဲခွါ, ထံၣ်မနုၤလီၤ, ဟဲလၢ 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 တၢ်တဲ, ပှၤန့ၣ် ဖါက့ၤဟံးဒီးဖါသ့ၣ်ဂ့ၤန့ၣ် ဟဲကံၣ်မးတူတူတူဘၣ်လီၤခွါဒီး, နကွၢ်ပှၤခီၣ်လီၢ်တခါဒ်, ပှၤခီၣ်လီၢ်တခါဒ် ပှၤ ကွၢ်ဒ်ပှၤခီၣ်လီၢ်တအံၣ်ဘၣ်နၤနၤ, ဘၣ်ဒီးတထါခံထါညါသ့ ပှၤခီၣ်လီၢ်တခါအံၤတဖုၣ်ဘၣ်, အဝဲသ့ၣ်သ့ၣ်ခံဂၤအသၢဂၤန့ၣ် ကွၢ်သးမ့ၢ်သးယၢ်ဟီ, ယၢ်ဟီယၢ်, ဘၣ်ဒီးဘၣ်ဒီးပှၤဝံပှၤနါလီၤသုနၤ, ကဲ, တဘျီန့ၣ် ဖါကၠီဝါတဲအီၤ ပကလဲၤလူၤဖၠးယွၤတၢ်ခီၣ်လီၢ်တခါဒ် မ့ၢ်ကက့ၤဖဲလဲၣ်တက့ၢ်လဲၣ်တၢ်တဲအီၤ, ပှၤတဘျီန့ၣ် အဝဲသ့ၣ်သၢဂၤန့ၣ်နီၤ, ပှၤအိၣ်လၢတၢ်ပလီပဒီပူၤလီၤ, က့ၤလူၤဖၠးဝဲဒၣ်တၢ်ခီၣ်လီၢ်ခါန့ၣ် အဝဲက့ၤဒီးက့ၤ လူၤဖၠးဒီးလူၤဖၠး လူၤဖၠးဒီးလူၤဖၠးနၤ, ပှၤလဲၤလူၤဖၠးဒ့ယံၤဒီး ပှၤခီၣ်လီၢ်ခါန့ၣ် ဒ့အံၣ်လီၤ ဒ့ဆံးလီၤ, လဲၤလူၤဖၠးဒ့ယံၤဒီး ပှၤခီၣ်လီၢ်န့ၣ် ဒ့အံၣ်လီၤဒ့ဆံးလီၤနီၤ, လီၤကမၢကမၣ်ယဲနၤနီၤ, ကွၢ်လၢခီၣ်ထံးခီၣ်ဘိခါဘၣ်ယၤ ခီၣ်ညါသးလဲန့ၣ် ဖးလဲၢ်ညါဒီး, တုၤလၢလူၤဖၠးခံယံာ်ထီၣ်ယံာ်ထီၣ်လၢခီၣ်ညါသးန့ၣ် အိၣ်တ့ၢ်နဲသိးပှၤကညီမုၢ်ဆ့ၣ်မုၢ်အီၤခီၣ်ညါသးလီၤနၤဧၢ, ဘၣ်ဒီးတၢ်ကဟဲက့ၤဘူးထီၣ်ဘူးထီၣ်လၢကကဲထီၣ်က့ၤပှၤကညီယဲန့ၣ် အတဲတဘၣ်ဘၣ်. ပှၤဖါကၠီဝါန့ၣ် ဟဲက့ၤ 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 ပှၤလူၤဖၠးတဘိဘၣ်နၤဧၢ, တၢ်ဘူးထီၣ်ဘူးဃၢၤလၢသဝီဃၢၤထီၣ်ကဒၢကဒၢလံဒီး, တဘျီဟဲလူၤဟဲလူၤတိၢ်လၢကျဲတဘိနၤ, တိၢ်လၢကျဲမုၢ်သးတဘိနၤန့ၣ် ဝ့ၢ် တၢ်ခီၣ်လီၢ်ခါန့ၣ် ဟဲက့ၤဖဲလီၤမၢ်, ခီၣ်လီၢ်ဒ်လီၤမၢ်ဒ်တလီၤမၢ် ဘၣ်ဆၣ်သနာ်က့ဒီး ကျဲတဘိန့ၣ် အကဲဒၣ်လၢပှၤဒူဖိတဝီဖိသ့ၣ် ဃ့ၢ်ထီၣ်ဟးလီၤအါ, အဃိန့ၣ် တၢ်လီၢ်အဝဲကျဲတဘိဒီး ပှၤခီၣ်လူၤခီၣ်လီၢ်အါယံၤ မ့ၢ်ကၠီသူကၠီဝါကွၢ်က့ၤတယာ်တဘၣ်လၢၤနၤ, တဘျီဒ်ဖါကၠီဝါကွၢ်ဒီး ပှၤတဂၤန့ၣ် ဟဲက့ၤလီၤတုၤဖဲဒီး တၢ်ခီၣ်လီၢ်ဘံဘူစၢၤသၢယတၢ် ပှၤတနီၤနီၤလဲၤလၢဃုာ်လဲၤလၢသ့ၣ်ဂီၤအိၣ်ယဲနၤဧၢ, ကွၢ်လၢတၢ်ဘံဘူစၢၤသၢလၢကွၢ်က့ၤတဘၣ်နၤ, မ့ၢ်အတၢ်လဲၤလၢအထွဲဧါ, မ့ၢ်လဲၤလၢစ့ဧါ, လဲၤခီဂာ်လၢဝၢ်ဃီတဲတဘၣ်ဘၣ်. တဘျီန့ၣ်ဝဲဆၢဒီးကွၢ်တၢ်ယၢ်ဟီ ယၢ်ဟီနၤ, ပှၤဃ့န့ၣ် ဘူးထီၣ်လၢမုၢ်ကထူၣ်လံနၤဧၢ, ဘူးထီၣ်လၢမုၢ်ကထူၣ်လီၤဒီး ဖါကၠီဝါဒီး ပှၤနၤ ခွါ, မ့ၢ်မံၤမံၤဒီးဘၣ်ဒီးတၢ်တခါဒ်တလိၤညီလၢၤဘၣ်နၤဧၢနၤ, လူၤပျးက့ၤအခီၣ်လီၢ်ဒီး လူၤပျး လူၤပျးဒီးတဘၣ်လၢၤဘၣ်နၤ, ဘၣ်ဆၣ်သနာ်က့န့ၣ် ပကလဲၤခီဂာ်ယွၤအကျဲတဘိထံး, ပကလဲၤခါဆူညါတဲတဘၣ်ဘၣ်, ခီၣ်လီၢ်ဒီးအိၣ်တအိၣ်ဘၣ် တၢ်မၤပကလဲၤစးစးပျးထံး. တဘျီန့ၣ်သၢန့ၣ် ခီတဲာ်ဝဲကျဲတဘိနၤ, ခီတဲာ်ဝဲကျဲတဘိန့ၣ်ဝံၤလီၤ အဝဲလဲၤ လဲၤ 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 ပှၤမုၢ်ဟဲဃ့ၢ်လီၤ ကယီယီယီ 1 နၣ်ရံၣ်ဘျဲၣ် ဘူးထီၣ်လၢ 2 နၣ်ရံၣ်လံနၤဧၢ. ဘျီဒီးဖါကၠီဝါဒ်သးတဖိဒီးဟူမး, ခွါ, မံၤမံၤနမုၢ်ဘၣ်လီၤမုၢ်ဃ့ၢ်လီၤလံနၤဧၢ, အဃိန့ၣ်ဒ်ပတလူၤညီလၢၤဘၣ်အံၤဘၣ်ဒီး ပကခိးကွၢ်ဒီးခဲမနၤဒ်တၢ်အိၣ်သးကမၤသးယဲလဲၣ်. အဃိန့ၣ်မံၤမံၤဒီး ပက့ၤအိၣ်ဘှံးအိၣ်သါဆိဘၣ်စၢၤတၢ်တဲအီၤ. တဘျီဒီး မ့မ့ၢ်လၢဖါကဟံးတၢ်တဲအီၤခွါဒီး မ့ၢ်က့ၤလၢခါခါဒီး မ့ၢ်အိၣ်ဒံးဖးထီဒ်ညါဒီး အဃိန့ၣ် လဲၤလၢသးသကိးဧါ, လဲၤအိၣ်သကိးနၢ်တပဲာ်ဝဲ နသကိးမးဒီးတၢ်တဲအီၤ, သးသကိးဝဲဒၣ်ဖါဖှ့သၣ်တဂၤန့ၣ်မး, အိၣ်ဒီးဖါအပၢ်ခံဂၤန့ၣ်မး, ဖဲအခိၣ်သၣ်ဃံဆူၣ်ဝါဝါ ဖဲသးပၢ်တဲနၢ်မိၢ်အကီးန့ၣ်, ပှၤဖါကၠီဝါကနၣ်ထံဒီးဃဲဃဲ ပှၤခိၣ်သၣ်ဃံဆူၣ်ဝါဟၢၣ်န့ၣ်အိၣ်ဒၣ် ပှၤတဂၤန့ၣ် အပၢ်န့ၣ် ဘၣ်သ့ၣ်သ့ၣ်မ့ၢ်ဘၣ်ဒီးဖါတံၢ်တဂၤန့ၣ်ဟီဧါ. အဃိမံၤမံၤဒီး သးခးလၢညါတဘျီတမ့ၢ်သးခးသံအီၤဘၣ် သးခးဘၣ်ဒိအီၤလီၤ. ဘၣ်ဆၣ်သနာ်က့ဒီး သးကလဲၤစးပျးလၢဟံၣ်တဘျီ, မ့ၢ်တၢ်အိၣ်ထီၣ်အိၣ်လီၤ တၢ်ကွၢ်တၢ်နသ့ၣ်မတၤန့ၣ် တၢ်ပူၤလီၢ်ပူၤတ့ၢ်သ့ၣ်မတၤကအိၣ်ယၤကကွၢ်စၢၤဒ် ဖါကၠီဝါန့ၣ် ဆိကမိၣ်ယၤန့ၣ်ဘျီဒီး ကဲကွၢ် မ့ၢ်နသကိးခွါန့ၣ်ဟံၣ်အိၣ်ဖျိး, ကဲပျးသးခံဒုဒၣ်. တဘျီန့ၣ်ဝဲက့ၤလံ အသကိးခွါတၢ်န့ၣ် အတၢ်တဲဝဲဒၣ် အပၢ်န့ၣ်ဟံၣ်န့ၣ်အိၣ်လၢတၢ်ကတီၢ်ထံးတစဲးဖိ တဝီဃၢၤတစဲးဖိနၤ. ပှၤခံဂၤန့ၣ်ပျးထီၣ်ဝဲဒၣ်ဖါကဟံးအခံန့ၣ်နီၤ, ဟဲက့ၤလီၤ ဟဲက့ၤလီၤ ဃိဘူးလီၤ ဘူးဘူးဒီးလၢတဝီဃၢၤလၢနဲၣ်ကၠိဝဲလၢ ယနထံၣ်အတၢ်တဖျၢၣ်န့ၣ်တဲဝဲဒၣ်, သးသကိးခွါဟံၣ်လီၤတဲဝဲ. တဘျီဘျီန့ၣ် ကွၢ်လီၤဖဲဟံၣ်ဖီလာ်န့ၣ် အတၢ်ဘုၣ်လၢထီၣ်ဖဲန့ၣ်တဒုအခံဒုညါယဲနၤ တၢ်ဘုၣ်လၢထီၣ်န့ၣ်. ဘၣ်ဆၣ်သနာ်က့ခါခါန့ၣ် ပှၤကညီလၢညါဒ်န့ၣ် အဘုၣ်ထီၣ်န့ၣ် တနီၤနီၤန့ၣ် အဝဲပျၢ်လီၤဝဲဒၣ်လီၤ. အဝဲဒၣ်ပျၢ်လီၤဝဲဒၣ်တၢ်လဲၤလၢပှၢ်ပူၤမုၢ်ဟါလီၤ တၢ်ဟဲက့ၤလီၤ. ဘၣ်ဆၣ်သနာ်က့ဒီး ဘူးထီၣ်လၢပှၤ ကဘိးကကိးဘုကကိးဟုလီၤဒီး ပှၤတပျၢ်လီၤဝဲကီကီဘၣ် အတၢ်ကဟးအီၣ်ဘၣ်ဖုးပှၤတၢ်ဖိတၢ်လံၤပှၤဘုပှၤဟုဒီး ပှၤဝဲသ့ၣ်သၢန့ၣ် ဟဲက့ၤလီၤဒ်နၤ ဟဲက့ၤလီၤ ဟဲက့ၤလီၤဟ့ၣ်လီၤဒီး ကွၢ်ကၠိဒၣ်ဖဲန့ၣ် တဘူးတယံၤလီၤနၤ. ကွၢ်ဒီးဖဲဖုဝါတဂၤန့ၣ် ဟံၣ်ပူၤန့ၣ် ပှၤတမှံၤအိၣ်ဖဲန့ၣ်တဂၤ ကွၢ်ကၠိကွၢ်ကၠိဘၣ်လၢအဝဲဒၣ်ဖါကဟံးအပၢ်နၤဧၢ, ဖါကဟံးန့ၣ်ဟဲထီၣ် ဖါကဟံးအပၢ်န့ၣ် ဟဲအိၣ်သကိးဒိၣ်ဖုလၢမူၤအကီးဒ်တၢ်တက့ၤဒံးဘၣ် တဲမနုၤဒ်တၢ်ဂ့ၢ်တၢ်ကျိၤဒ်တယာ်တဘၣ်ဘၣ်နၤ. အဝဲလဲၤဘူးဒီးဖါကဟံးတချုးကိးဒီးအပၢ်ကွၢ်လီၤ ဟီလီၤ တၢ်တဲအီၤဖိခွါ ဘၣ်လီၤပၢ်တဝဲဒၣ် ဒီးဖျီ ဒီးနဟဲအိၣ်သကိးဒိၣ်ဖုအံၤဒီး လၢမူၤန့ၣ်တက့ၤနီတပဲာ်ဒံးဧါ, က့ၤဘၣ်ဒံးဘၣ်လဲၣ် ဒုးတဲသကိးတၢ်ဖံးတၢ်မၤဂ့ၢ်ကျိၤယဲလီၤဘၣ်တဲ, ဒီးဖျီနသုသးန့ၣ် သုဟးလူၤစၢ်ကွၢ်ဒီး သုတၢ်ထံၣ်တၢ်လီၤတိၢ်လီၤဆီတၢ်လီၤဘၣ်ယိၣ်အိၣ်မံၤမံၤယါဒ်တဲ, ဘျီဒီး မ့ၢ်အဖိခွါတၢ်တဲဒီးအိၣ်ဘၣ်ဒီးပၢ် ပဟးမုာ်ဒီးပဟးကသွံၣ်ယဲလၢတၢ်တဲအီၤ, တဘျီဒီးမ့မ့ၢ်လၢအဖိခွါဝဲဒၣ် ပကတဲမး ဒိၣ်ဖုဖုဝါန့ၣ် အဖိခွါန့ၣ်နီၤ, ဖါဖှံသၣ်န့ၣ် ကွၢ်လီၤ ဖျီတၢ်တဲအီၤခွါ ဒီး ပှၤ ဒီးထံၣ်လၢနအိၣ်သကိးသးဘၣ်ဖးယံာ်ဒီး ကဲဟဲထီၣ်ဟံၣ်ပူၤသုနၤ, တဘျီန့ၣ် မ့မ့ၢ်လၢဖါကၠီၤဝါဒီး ဖါသဲဂံၢ်န့ၣ် ကွၢ်ထီၣ်လၢဟံၣ်ပူၤန့ၣ်, ကွၢ်ထီၣ်ဝဲဖုသးပှၢ်န့ၣ်မဲာ်သၣ်န့ၣ် ဖုသးပှၢ်န့ၣ် တၢ်ဘိၣ်ဝဲခိၣ်သၣ်ဃံနၤဧၢ, မ့ၢ်ခိၣ်သၣ်ဃံဒီးတၢ်ကိးဒ်တၢ်ကိးယဲလဲၣ် ဘိၣ်လၢခိၣ်သၣ်ဃံအတယာ်တဘၣ်ယဲမးနၤ, ဖုသးပှၢ်န့ၣ် ဖါတံၢ်ဝါခိၣ်တဂၤန့ၣ်နီၤ တၢ်တဲဝဲဒၣ် အတၢ်မဲာ်သၣ်တနံၤတအ့နီတစဲးစဲးဘၣ်, မ့ၢ်တဲဒၣ်ဒိၣ်ဖုန့ၣ်ဘၣ်ဒီးခိၣ်တၢ်န့ၣ် အကနံၤတကအ့ဒံး, ထံၣ်ထီၣ်ဝဲပှၤခံဂၤန့ၣ် ဝဲတၢ်တနံၤတအ့လၢၤဘၣ်, ခီဖျိလၢကဲဒၣ်ပှၤမဲာ်သီနါသီဒီးကွၢ်ထံဝဲဒၣ်နၤဧၢ, ကွၢ်ထံဝဲလံတကံကၠီၣ်ဝဲကဲဒီး ဖျါဆံမဲာ်လိာ် အဲၣ်ဒိးဒီးကွၢ်ဟ့ထီၣ်ကယီယီနၤ, ပှၤတဘျီန့ၣ် ဖါသ့ၣ်ဂံၢ်န့ၣ် ကွၢ်ထီၣ်အ့ဟ့ဒီး ဖါတံၢ်ဂၤဒီးဖဲလဲၣ်နၤ, ကွၢ်ထီၣ်ဟ့တုၤကျါဒ်အ့ဒီး လဲၤထီၣ်လၢဟံၣ်ပူၤမုာ်လၢဝဲလဲၣ်, တဘျီဒီး ဖါသ့ၣ်ဂံၢ်န့ၣ်ကသ့ၣ် ဆးလီၤသူၣ်ဆးသးတဘၣ်လီၤဒီး ဃးက့ၤဝဲန့ၣ် ကွၢ်က့ၤလၢတၢ်ဃၢဆးကျါဒီး ဟးကွၢ်လၢပှၤထီၣ် ဟးကွၢ်လၢပှၤဆီလၢန့ၣ်, တ တဘျီန့ၣ် မ့မ့ၢ်လၢဖါကၠီဝါန့ၣ်နီၤ လီၤကၠီတၢ်ကၠီဝါန့ၣ်, ကၠီဝါန့ၣ်ကွၢ်ထီၣ်ဖါတံၢ်န့ၣ်မဲာ်သၣ်ဘျးနီၤ, ဖါတံၢ်န့ၣ်ကွၢ်ထီၣ်ဟ့ယိလီၤ, ဘျီဒီး ထံၣ်ထီၣ်ဝဲဒၣ် အဝဲဒၣ်ဖါကၠီဝါကွၢ်ထီၣ်မဲာ်သၣ်န့ၣ် ဖါတံၢ်ဝါခိၣ်န့ၣ် အဝဲဃါခိၣ်ဖး ကွၢ်ကလံၤဃၣ်ဃၢၤတဲသကိးဒိၣ်ဖုဘျီ တဲတဲတဲသကိးလၢတဝီသးပှၢ်ဖဲန့ၣ်ဝံၤလီၤဒီး အဝဲကွၢ်လီၤလၢကၠီဝါန့ၣ်ဘျးဘျး, ကၠီဝါန့ၣ်ကွၢ်တၢ်ယၢ်ဟီယၢ် ဘၣ်ဃးလၢဖါတံၢ်တဂၤဒီး အပှၤန့ၣ် အတၢ်အိၣ်တၢ်ဆိးဒီးဖးလီၤတိၢ်လီၤဆီညါ, ဘၣ်ဆၣ်သနာ်က့ဒီးတသ့ၣ်ညါလီၤတံၢ်ဘၣ် ဖါတံၢ်တဂၤအံၤန့ၣ် မ့ၢ်ကဲဒၣ်ပှၤဝံပှၤနါ, ဘၣ်မနုၤတၢ်လၢပကဲထီၣ်ပှၤကညီအံၤန့ၣ် ပှၤတမှံၤတပျီၤဟဲနာ်က့သ့ၣ်ဒီး ပကဘၣ်ကိးထီၣ် မ့ၢ်တကိးထီၣ်ဘၣ်သ့ၣ်တဲအ့လံာ်ဂီၤလီၤဂာ်တၢ်, တဲန့ၣ်တဲအ့ တဲကလိာ်ကွဲတၢ်သ့ၣ်မတၤ, အံၤဒုးတတဲတၢ်လၢအဝဲတမှံၤဘၣ်, အိၣ်ကွၢ်တၢ်မုာ်ယုၢ်ကျါနၤ တဘျီဒီး ဖါကၠီဝါတၢ်တဲအီၤ တဲဝဲဖါခံန့ၣ် တၢ်တဲအီၤခွါ, မံၤမ့ၢ်မုၢ်ဃ့ၢ်လီၤလံ နတဲလံဝဲဒၣ် ဘၣ်သးအီၣ်မ့ၤလံ ပက့ၤလီၤယၤတၢ်တဲအီၤ, ဒီးနတလဲၤထီၣ်သးတကိးခွါဟံၣ်လီၤ, မၤနီၤလၢခံဘျီတၢ်တဲအီၤ, တဘျီဒီး မ့မ့ၢ်လၢဖါဖုသၣ်တၢ်လီၤတၢ်တဲအီၤခွါ, ဒီးနသုခံဂၤန့ၣ် နသုဟဲလၢသးတကိးဟံၣ်တသီခံသီလံဒီး, မံၤမ့ၢ်နဟဲထီၣ်သကိးသးဟံၣ်သုတၢ်တဲအီၤ, ပှၤတဘျီဖါကၠီဝါကွၢ်ထီၣ်မဲာ်သၣ်တၢ်တဲအီၤခွါ ဝဲချုးဒၣ်လၢၤဘၣ် ဝဲလီၤဘဲလံ, သးလဲၣ်န့ၣ် ဘၣ်ဒီးသးတကိးခွါမုၣ်, သးတကိးမုၣ်နီၢ်ဝါဝါဖီအီၣ်မ့ၤတဲဝဲဒၣ်ဝံၤလံဧါ ကဲ ပက့ၤဆိဒီးပ့ၤဒီးတၢ်တဲအီၤ, လၢခံမးကဟဲဟးလီၤနအိၣ်နီၤ ဘျီဖါဖုသၣ်န့ၣ် တဲပအိၣ်တဲအါဘၣ် တၢ်ပှၤဘၣ်သးက့ၤဒီးက့ၤဝဲန့ၣ်, ပှၤတဘျီန့ၣ် အဝဲသ့ၣ်သၢန့ၣ် ဟဲက့ၤနၤ, ဟဲက့ၤ, ဟဲက့ၤ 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 တုၤဝဲဟံၣ်ခီၣ်ထံးလီၤဒီး ပှၤ နီၢ်ဝါဝါန့ၣ်အိၣ်လၢဟံၣ်ပူၤန့ၣ် အဝဲထါတၢ်ထါ, ထါဖီအီၣ်ပာ်မ့ၤဖိထံဖိဝံၤလံ စဘၢၣ်စဲးလီၤ ခုအံၤမး တဘျီဒီး ပှၤနၤ ဖါသ့ၣ်ဂံၢ်န့ၣ် ကိးတၢ်တဲအီၤ ဝဲခွါမုၣ်, ဟဲက့ၤလံတၢ်တဲအီၤ, အီ ဟဲက့ၤလံဧါ, ပှၤလဲၤဒီးနသုလဲၤဃုလဲၤစးန့ၣ် သုထံၣ်တၢ်လီၤတိၢ်လီၤဆီမံၤမံၤယါခွါ, ထံၣ်ဒီးတၢ်လီၤတိၢ်လီၤဆီဒီးဂုၤဂၤနီတမံၤဘၣ် နဲမၤနၤလီၤတၢ်တဲအီၤ, မၤနီတမံၤအိၣ်ထါတၢ်လဲၣ်, နထါတၢ်သ့ယ့ၤ, ထါတၢ်သ့မ့ၢ်စဲးဖိမုၣ်ဖိမုၣ်တၢ်တဲအီၤခွါ, ဒီးဖါသ့ၣ်ဂံၢ်ဒီးတဲလၢကွဲးဒၣ်ဆိၣ်ဒီး နတၢ်အံၤဒီးသးဟဲလၢနဟံၣ်တနံၤခံနံၤ သးတထံၣ်နထါနီတဘျီ နထါမးလၢခါခါအံၤဘျီဒံးဖဲလဲၣ်နၤ, တၢ်ဖးလီၤတိၢ်လီၤဆီနၤတၢ်တဲအီၤ, ဒီးနထါခါနထါမနုၤဒ်လီၤ, ထါတၢ်ဆဲးကးပျိၢ်လီၤတၢ်တဲအီၤ, ဒီးနထါန့ၣ်မတၤအဂီၢ်လဲၣ်, နထါန့ၣ်ယဂီၢ်န့ၣ် အဝဲတဲဘၣ်ဝဲနံၤဘၣ်ကဲကဲကဲနၤ, ပှၤနဝါဒီးမဲာ်စှၤယဲနၤ, ထါန့ၣ်ဂီၢ်ဒီးထါန့ၣ်နဂီၢ်လီၤမ့ၢ်ခွါ, ဘၣ်ဆၣ်သးထါန့ၣ်နၤက့, သးထါန့ၣ်သးတကိးခွါကၠီဝါက့, သးထါန့ၣ်သးဖုဒ့ခွါယဲ, သးထါန့ၣ်သုကိးဒဲးလဲၣ်တၢ်တဲအီၤ, ပှၤမ့ၢ်ကၠီဝါတၢ်တဲအီၤ ကွၢ်ဃီၤတၢ်ဖါသ့ၣ်ဂံၢ်မဲာ်သၣ်တၢ်ခွါဧၢ, မံၤမ့ၢ်တဲအ့လံာ်လီၤဂာ်တၢ်သ့ၣ်မတၤဒီး ကွၢ်လၢပှၤကူပှၤကညီမဲာ်သၣ်ယဲ, ပှၤကညီမ့ၢ်မဲာ်ဆှးဒီးဘၣ်အတီအနၢ်ယဲ တၢ်တဲအီၤ, ပအိၣ်တၢ်ဟံၣ်တဖျၢၣ်ဃီဒီး တၢ်နၢ်ပၢၢ်ဘၣ်အိၣ်က့ၤသ့တၢ်တဲအီၤ တဘျီဒီး မ့ၢ်ဖါသ့ၣ်ဂံၢ်ဒီးခွါဒီး ပတဲအ့လံာ်တၢ်တၢ်လဲၣ် ပပာ်သူၣ်ပာ်ဆိကမိၣ်ဆိကမးတၢ်နီတမံၤဘၣ်. တဘျီနီၢ်ဝါတဲအီၤဒီး ခွါဧၢ နဆိကမိၣ်ဆိကမးမနုၤလဲၣ် ဒီးပနၢ်ကသ့ၣ်သးနၢ်ကသ့ၣ်ဒီး တမ့ၢ်လၢဖိဒံဖိသၣ်လီၤယဲဘၣ် မုၣ်ကနီၤတုၤလံ. အဃိဒီးတၢ်အ့လံာ်တၢ်လီၤဂာ်သ့ၣ်မတၤဒီး တၢ်တဲအလိာ်ကွဲဒီး ပနၢ်ပၢၢ်လီၤ တၢ်တဲအီၤဒီးဘၣ်နီတမံၤဘၣ်. ပှၤတဘျီန့ၣ် ပုၢ်ဒ့ခွါပာ်က့ၤန့ၣ် ဖဲလဲၣ်နီၤ တဲအါတဲစှၤန့ၣ် နဖီတၢ်ဝံၤလံဧါ တၢ်တဲအီၤ. ဖီပာ်ဝံၤလံဧါ တၢ်တဲအီၤ. အီ ဝံၤလံဧါ ကဲ ပယၤလၢယၤ. ဒီးဖါကၠီဝါတဲအီၤဒီး မၤဘိးဘိးသ့ အိၣ်ခိးလၢတပၤန့ၣ်တဲအီၤ. ဒီးဖျီၣ်မုၢ်တဲနဘၣ်သးအီၣ်မ့ၤတမ့ၢ်အီၤ. ဖါခံတဲအီၤ လီၤဘဲလီၤဘဲမဲာ်ကယီယီမး. ဒီးနီၢ်ဝါတဲအီၤဒီး မ့ၢ်လီၤဘဲဒီးကဲ ပအီၣ်သကိးမ့ၤအီၣ်သကိးထံဆူၣ်ဝဲကၢ သးန့ၣ်သးလီၤဘဲထီၣ်ကယီယီယဲတဲဝဲဒၣ်. ပှၤဝဲထါမၤဘၣ်ထီၣ်က့ၤဝဲဒၣ်တၢ်ထါတၢ်ဝဲဝံၤလီၤဒီးက့ၤလီၤဝဲဖးကပူၤန့ၣ် အပာ်နၢ်ကသ့ၣ်ခွဲးပာ်နၢ်ပာ်မ့ၤခိၣ်ထံခိၣ်နီၤ တၢ်ဖိတၢ်လံၤဝံၤလီၤဝဲသ့ၣ်တဖၣ်န့ၣ် အီၣ်သကိးမ့ၤအီၣ်သကိးထံတဖျၢၣ်ဖိလီၤဒီး အပာ်န့ၣ်ဟဲက့ၤတုၤယဲနၤ. ပာ်ဟဲက့ၤတုၤလီၤဒီး ပှၤဘၣ်လၢအဝဲသ့ၣ်တဖၣ်န့ၣ် ဆ့ၣ်နီၤတဲသကိးအတိၤခိၣ်န့ၣ် ကလံၤဟဲပၠးကသုကသုယဲန့ၣ် ဆ့ၣ်နီၤတဲသကိးတၢ်မုာ်မး. တဘျီန့ၣ်ဖါကၠီဝါတဲအီၤ ဖီလီၤဖါတံၢ် ဟဲက့ၤလံဧါ. ဟဲက့ၤလံမး တၢ်တဲအီၤဖိဒိၣ်. ဒီးနသုလဲၤတဲတၢ်ဂ့ၢ်တၢ်ကျိၤမးတုၤလီၤတိၢ်လီၤဆီအိၣ်လဲၣ် တၢ်တဲအီၤဖါတံၢ် နတၢ်န့ၣ်ဘၣ်ယၤနလဲၤမိၢ်ဂီၤကီၢ်ဒီး နဟဲက့ၤလၢမုၢ်ဘၣ်လီၤညါမးတၢ်အံၤ သးလဲၤတဲအီၤတၢ်န့ၣ် ဘၣ်မနုၤဃိလဲၣ် ဒ်သိးဒူသဝီဖိသၣ်သံကွၢ်လၢမ့ၢ်အထံၣ်တၢ်လီၤတိၢ်လီၤဆီဒီး အိၣ်တမံၤမံၤယါ အတၢ်တဲသးလၢတၢ်တနၢ်ဟူတၢ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် သးတဲပၠးမနၤကီးန့ၣ် တၢ်ထီၣ်လၢသးဟံၣ်ပူၤယဲ. အီဒီး အိၣ်သးတကွၢ်လၢအပိၢ်ယါဒီး တၢ်တသ့ၣ်ညါတၢ်ယံၤဘၣ်မးနီၤ တဲပၠးတဲသကိးတဖျၢၣ်ဖိလီၤဒီး ပှၤအဒိၣ်ဖုဖုဝါခိၣ်န့ၣ် ဖိခွါန့ၣ်ဟဲလံ ဝဲဒၣ်ဖါဖှ့သၣ်န့ၣ်နီၤ ဟဲဟဲဟဲလီၤဒီး ဖါကၠီဝါလဲၤဖါသ့ၣ်ဂံၢ်ကွၢ်လီၤ တၢ်တဲဖါခံ နကိးခွါဟဲမး အီ သးကိးခွါဟဲဧါ တကိးခွါဟဲကိး အၢခွါ အၢခွါ အၢ မၤနီၤလီၤ ဆ့ၣ်နီၤတဲသကိးဒီးလဲၤ သမူသကိးယါတၢ်တဲအီၤခွါ ဒီးမံၤမံၤဘၣ်မံၤမံၤအီၤနၤ ဘၣ်ဒီးဘၣ်နီတမံၤဘၣ် ဟဲအိၣ်သကိးနၤတပဲာ်တၢ်တဲအီၤ သးနာ်က့သ့ၣ်သးတထံၣ်လၢနအိၣ်သကိးသးကကြီလၢၤဘၣ် လဲၤတဂၤလၢတၢ်ဖံးတၢ်မၤ ဒီးသးနာ်က့သ့ၣ်သးဟဲလၢနအိၣ်တချုးယံၤဘၣ် တၢ်တနံၤညါသးချုးသးဒၣ်ဒီးသးကဟဲလၢနအိၣ်ကၠိၣ်ဘိတၢ်တဲအီၤ ဒီးဟဲထီၣ်သ့ ပှၤဘျီန့ၣ် ဖါဖှ့သၣ်န့ၣ်လဲၤထီၣ်ဟံၣ်ပူၤနၤ လဲၤထီၣ်တုၤဝဲဟံၣ်ပူၤလီၤဒီး ဆ့ၣ်နီၤတဲသကိးတကဒီးတၢ်နံၤနူနံၤနူနံၤနူတဖျၢၣ်ဖိလီၤဒီး ပှၤနၤ မ့ၢ်ဖါဖှ့သၣ်ညါတဲအီၤခွါဧၢနၤ အံၤဒ်နၤ ပှၤနၤ သးမ့ၢ်ဘၣ်တဲတီသးဟဲလၢနသုအိၣ်အံၤန့ၣ် သးဝဲဒၣ်သးအိၣ်လၢဟံၣ်ဒီးသးအိၣ်လီၤသးပၢ်ခံဂၤလီၤ သးသမူသးသကိးတအိၣ်ဘၣ် သးပၢ်ဒီးမုၢ်နၤမုၢ်နၤဟါနၤ တၢ်မံလၢဒိးကိၢ်ပူၤတဂၤ သးလဲၤဝဲနုာ်လၢဒိးကိၢ်ပူၤဒီးတအဲၣ်ဒိးယဲၢ်ဘၣ်, အတၢ်အဲၣ်ဒိးမံဝဲတဂၤလီၤ. သးနာ်က့သ့ၣ်သးမံလၢဒိးကိၢ်တဂၤ, သးအိၣ်နာ်က့သ့ၣ်သးသမူသးသကိးတအိၣ်ဒီးတၢ်ကၢၣ်တၢ်ကျူမၤသးသးယဲၢ်, အဃိန့ၣ် တမံၤမံၤတမံၤမံၤဒီး နသုဒီသကိးခံဂၤအံၤဒီး ဝဲဒၣ်သးတကိးခွါ အဝဲဒၣ်ဖါကဟံးဒီး နသုသးလၢမံအိၣ်သကိးသးနၢ်တဘျီမး နၢ်တနၤဖိသ့ၣ်မတၤဒီး နသုဟဲဘၣ်လံဒီးတၢ်တဲအီၤ. ဖါကၠီၤဝါန့ၣ် ကွၢ်သးဖါမဲာ်သၣ်ဖါသ့ၣ်ဂံၢ်န့ၣ် ဃဲဃဲ ဖါသ့ၣ်ဂံၢ်ဒီးတသ့ၣ်ညါလၢတၢ်ဂုၤတၢ်ဂၤနီတမံၤဘၣ် ဘၣ်ဆၣ်ဆိကမိၣ်လၢပှၤပၢ်န့ၣ် တတူၢ်လိာ်ခီၣ်ဆၢဝဲလၢအတိၢ်အနၢ်ယဲၢ်နၤ. ဒီးတၢ်တဲအီၤခွါလဲၤမံညီပၠးလၢနၤ တၢ်ပဟဲအိၣ်ဖဲတကိးခွါဖံဒီး အိၣ်ဘၣ်ဂီၢ်လံဒီး နလဲၤလၢနဟံၣ်နာ်က့သ့ၣ်ဒီး တလဲၤမံညီညိယၤ ပှၢ်လဲၤမံပၠးလၢနၤခွါ. နဘၣ်နီတမံၤဘၣ်တၢ်တဲအီၤ, တၢ်သးအိၣ်ဒီးသးပၢ်ခံဂၤလီၤ သးတၢ်ကၢၣ်တၢ်ကျူသးသးယဲၢ် မုၢ်နၤတၢ်က့ၤတချုးမံအသးအဲၣ်ဒိးတဲသကိးတၢ်ယဲၢ်, သးဘၣ်အိၣ်တဂၤယဲၢ်န့ၣ် တၢ်ကၢၣ်တၢ်ကျူသးသးယဲၢ်နၤ. ဖါကၠီၤဝါတဲအီၤဒီး ပှၤခွါမၤလၢခံနီတဘျီမးနၤ တၢ်တတီၤညါအံၤပှၢ်ဒီးတၢ်ကၢၣ်တၢ်ကျူဒီးလီၤဘှံးလီၤတီၤ, ခံမံၤတမံၤဒီး သးအိၣ်ဒီးဖဲအံၤဒီး မုာ်ယလံၤမုာ်တၢ်တဲအီၤ. ပှၢ်တကိးခွါန့ၣ် ခွဲးကွဲလဲၤလိာ်နၤ ကွဲဒီးကွဲ ကွဲဒီးကွဲတၢ် ဘျီန့ၣ် ဖါကၠီၤဝါန့ၣ်နီၤ ကွၢ်ဃီၤလၢနီၢ်ဝါမဲာ်သၣ်န့ၣ်နၤ. တဘျီန့ၣ် နီၢ်ဝါန့ၣ်ဂံၤဂံၤမးခိၣ်ယဲၢ်နၤ တအဲၣ်ဒိးမၢပှၤလဲၤယဲၢ်ဘၣ်. တဘျီဒီးဖါကၠီၤဝါတဲအီၤဒီး ပှၢ်နၤခွါ မၤလၢခံတဘျီနၤ တဘျီဒီးမ့မ့ၢ်လၢအဝဲဒၣ်ဖါသ့ၣ်ဂံၢ်ဒီးတၢ်တဲအီၤဒီးခွါမံၤမ့ၢ်ဒီးပှၢ်နၤ ဒီးလဲၤမံဒီးမ့ၢ်နပၢ်န့ၣ်ကတူၢ်လိာ်ဝဲယၤတၢ်တဲအီၤ, ဒီးပၢ်ဒုးတူၢ်လိာ်လီၤအသးဒီး ပှၤကညီတၢ်ဖိကဒဲဒဲလီၤဘျီဒီး သမူသကိးလီၤဒီး တမ့ၢ်ပှၤလဲၤမၤအၢမၤသီဒီး ဟဲမံအိၣ်သကိးလီၤဝဲဒုးဘၣ်နီတမံၤဘၣ်လဲၣ်နၤ. ဒီးဖါကၠီၤဝါဒီးတဲအါတဲဆံးကလီၤဘၣ် ဖါကၠီၤဝါတဲဒီး သ့ၣ်ဂံၢ်ဒီး နမ့ၢ်လဲၤဒီးလဲၤမံသ့ လဲၤမံနီၢ်တနၤဖိ လဲၤနသကိးခွါဝဲဒၣ်ဖါကဟံးခံဂၤန့ၣ်တၢ်တဲအီၤ. ဒီးလဲၤတၢ်သကိးခွါဖါကဟံးန့ၣ် ခံဂၤန့ၣ် ကွၢ်သးမဲာ်သၣ်ညါ ဒီးမ့ၢ်ဘၣ်လဲၤမံဒီးကလဲၤမံညါ. မ့မ့ၢ်လၢဖါကၠီၤဝါဒီးကွၢ်ဃီၤဝဲဒၣ်ဖါဖှ့သၣ်မဲာ်သၣ်ညါ တၢ်တဲအီၤခွါ မ့ၢ်လၢသးဒုးဘၣ်ဒီးသးတလဲၤမံညီဘၣ် တၢ်တဲအီၤ. တမ့ၢ်လၢဝဲဒၣ်ဖါကၠီၤဝါန့ၣ် ကအဲၣ်ဒိးပျၢ်လီၤသကိးလဲၤကြီယဲၢ်န့ၣ်ဘၣ် ဘၣ်ဆၣ်သးန့ၣ် ကဟ့ၣ်ပလီၢ်ဝဲလၢခံမး. ဒီးခွါန့ၣ်မ့ၢ်တလဲၤဘၣ်ဆိ မ့ၢ်လဲၤဖါကဟံးဒီးသးတကိးခွါဖါသ့ၣ်ဂံၢ်န့ၣ်ဘၣ်လီၤတၢ်တဲအီၤ. ဒီးမံၤမ့ၢ်ဒီးခဲမဟါမုၢ်ဘၣ်လီၤဘူးလၢမုၢ်ကဟါမၢ်သးကဟဲအိၣ်ကၠိနသုနီၤ သးကက့ၤဆိဒီးတပဲာ်ဒီး တဲကတၢၢ်ဒီးတၢ်က့ၤဝဲနၤ. က့ၤက့ၤက့ၤလီၤဒီး အဝဲသ့ၣ်တဖၣ်န့ၣ် ဆ့ၣ်နီၤတဲသကိးဖၠၣ်ဖိဒီး 4 နၣ်ရံၣ် 5 နၣ်ရံၣ်လံ အဝဲသ့ၣ်လွံၢ်ဂၤန့ၣ် ပကတဲမး လဲၤဟံးတၢ်န့ၣ်ထံတဲဝဲန့ၣ် တဂၤတဖျၢၣ်ခံဖျၢၣ်လၢဝၣ်ပီၤပူၤန့ၣ် တဂၤပှၤတကပီၤခံကပီၤ ပှၤကျၢၢ်ပီၤဝဲန့ၣ် ကလဲၤလီၤအီလုၢ်ထံလီၤ. လဲၤလီၤအီလုၢ်ထံ လဲၤထံကျိမ့ၢ်လဲၤဒ့ပၠးလၢထံဖိနိဖိ နီၢ်ဝါန့ၣ်အီလုၢ်ထံဆိ နီၢ်ဝါအီလုၢ်ထံဝံၤမး အဝဲသ့ၣ်သၢပိာ်ခွါသၢန့ၣ် အီလုၢ်ကဒါထံနၤ. အီလုၢ်ကဒါထံဒီး အီလုၢ်ဘၣ်ကၠီဒီး အီလုၢ်ကဘုၣ်ဒီးဃံလီၤ ပျိပျိပျါပျါပျိပျိပျါ ထိးစုထိးခီၣ်ဝံၤဒီး ဒ်ဒီးထံဖိနိဖိန့ၣ်ဟဲက့ၤနၤ. မ့ၢ်နီၢ်ဝါလၢအပုၢ်ဒ့ခွါဖါကဟံးဒီး ဟဲက့ၤလၢတၢ်မဲာ်ညါန့ၣ် ဟဲက့ၤမၤခီဖျဲၣ်မး မ့ၢ်တၢ်ဒီသကိးခံဂၤညါဒ်န့ၣ် ခွဲးတံၢ်သးကြဲးကြဲးဒီးမၤကဘိလီၤခီၣ်နၤဧၢ. မၤကဘိလီၤခီၣ်လီၤဒီး မ့မ့ၢ်လၢပဝဲဒၣ် ဖါသ့ၣ်ဂံၢ်န့ၣ် ဆိကမိၣ်ဒၣ်လၢ ဖါဝဲဒၣ်ဖါဝဲဒၣ်ဆိကမိၣ်ဒၣ်လၢပှၤကၠီၤဝါန့ၣ် ခွဲးတံၢ်အီၤန့ၣ် တၢ်ကတဲအီၤမုၢ်ကဒီးဂ့ၢ်ကျိၤသၢ ဘၣ်လီၤခွါ နီၢ်ဝါဂ့ၢ်ကျိၤဧါ, နီၢ်ဝါဂ့ၢ်ကျိၤလဲၣ် သးကတဲမးတၢ်ဂ့ၢ်တၢ်ကျိၤန့ၣ် တၢ်မၤဒ်သးတသ့ၣ်ညါလီၤတံၢ်ဘၣ်နီၤ ဘၣ်ဆၣ်သနာ်က့န့ၣ် နမ့ၢ်လဲၤမံလၢပှၤဟံၣ်ခဲမနၤကီးန့ၣ် နမ့ၢ်မံန့ၣ်အိၣ်လၢတၢ်ပလီၢ်ပဒီပူၤ ဘၣ်ဃးလၢပကၠီလၢသးဟ့ၣ်နၤတဘိန့ၣ် လ့ၤတက့ၤဃ့ၢ်လီၤနကိာ်ဘိလိၤတဂ့ၤ, တၢ်မ့ၢ်ကဲထီၣ်သးတမံၤတမံၤဂ့ၤ ဒီးဘၣ်လီၤခွါ ဘၣ်ဒုးတဘၣ်နီတမံၤဘၣ် ဘၣ်ဆၣ်သနာ်က့ဒီးသးအဲၣ်ဒိးဟ့ၣ်ပလီၢ်မးကဲန့ၣ်တၢ်လီၤ. ဘၣ်မနုၤလၢဒူပူၤသဝီပူၤန့ၣ် ပတသ့ၣ်ညါခဲလၢာ်ဘၣ် မ့ၢ်ပှၤဂ့ၤအိၣ်ပှဲၤဂၤ ပှၤအၢပှၤသီအိၣ်ပှဲၤဂၤလဲၣ် တမ့ၢ်လၢပကစၢ်ဒူပကစၢ်သဝီဒီး ပတနၢၤခဲလၢာ်ဘၣ်. အဃိန့ၣ်ဟီဒီး နမ့ၢ်လဲၤန့ၣ် တၢ်မ့ၢ်ကဲထီၣ်သးဘၣ်ဖုးတမံၤမံၤန့ၣ် ကိးပသူမ့ၢ်ဒိၣ်အီၤတၢ်တဲအီၤ ကိးပသူမ့ၢ်ဒိၣ်ဒီးကိးပသူယၤဒီး သးလဲၤသးတကိးခွါဖါကဟံးဒီးညါ ဘၣ်နီတမံၤယဲၢ်ပၠးလဲၣ်နၤ, ဒီးသးကဘၣ်လဲၤကၠီၤသးကျိၤယၤ, လဲၤကၠီၤနကျိၤဟီန့ၣ် နလဲၤကၠီၤသ့ၣ်သ့ၣ် လဲၤကၠီၤဘၣ်သ့ၣ်သ့ၣ် လဲၤကၠီၤသ့ၣ်ဂ့ၤလီၤမ့ၢ်တၢ်တဲအီၤ, မ့ၢ်သးတလဲၤကၠီၤပၠးလဲၣ်နၤ မံဖဲသဝီပူၤလဲၤမံအိၣ်သကိးသမူသကိးလီၤဒီး လဲၤကၠီၤလၢကျိလွၢ်ခု ဖျါတဃံလၤဘၣ်မး ဖါကၠီၤဝါဒီးတဲအါတဲဆါဘၣ်, ကွၢ်လၢနၤန့ၣ် တၢ်ခဲလၢာ်ခဲဆ့န့ၣ်, ပှၤတဘျီန့ၣ် အဝဲသ့ၣ်ခံန့ၣ် ဟဲက့ၤဟဲက့ၤဟဲက့ၤတုၤမးလၢဟံၣ်နၤ, ဟဲက့ၤတုၤလၢဟံၣ်နၤ ပှၤအိၣ်ဒီးဖဲန့ၣ် မုၢ်ဘၣ်လီၤလံ, မုၢ်ဘၣ်လီၤလၢကစၢၢ်ချၢဘီယဲၢ်, ဘီယဲၢ်ဘီယဲၢ်နၤ, တဘျီဒီးဖါဖှ့သၣ်န့ၣ်ဟဲလံနၤ, ကိးဝဲခွါ, ဝဲခွါ, ဖဲလဲၣ်, လီၤယၤ လဲၤမံအိၣ်သကိးဝဲသ့ၣ် မုၢ်ကဘၣ်လီၤလီၤဒီးတၢ်တဲအီၤ, ပှၤခံဂၤန့ၣ်ဒီး ကတဲာ်ကတီၤဝဲသးကလဲၤလီၤလဲၣ်, တဘျီန့ၣ် ဖါသ့ၣ်ဂံၢ်န့ၣ် ကွၢ်ဖါကၠီၤဝါမဲာ်သၣ်န့ၣ် ဖါကၠီၤဝါကျဲကျါခိၣ်ကျဲ, ဘျီဒီးအဝဲသ့ၣ်ခံဂၤန့ၣ်လဲၤဝဲန့ၣ် မ့မ့ၢ်လၢ ဖါကၠီၤဝါမံတ့ၢ်ဝဲဖဲဟံၣ်န့ၣ်, မံတ့ၢ်ဝဲဖဲန့ၣ်ဟံၣ်ဖဲန့ၣ်တဂၤ, ဒီးနီၢ်ဝါဝါဒီးအပၢ်မံဝဲဖဲသၢဂၤန့ၣ် နီၢ်ဝါဒီးအခါအိၣ်လၢခါပူၤဒီး အပၢ်န့ၣ်မံဝဲဖဲတိာ်ခိၣ်ဖဲတၢ်ဒိၣ်ကပၤဖဲန့ၣ်တကုး, မ့ၢ်ဖါကၠီၤဝါန့ၣ်မံလၢသးလၢ်ပူၤလၢပှၤတမှံၤလီၤတၢ်ပလီၢ်ပူၤ တၢ်နၢ်ထံးဖဲန့ၣ်တကုးန့ၣ်နီၤ, တဘျီန့ၣ်မ့မ့ၢ်လၢပှၤဒီသကိးခံဂၤန့ၣ်နီၤ လဲၤမံအိၣ်သကိးဝဲဒၣ်ဖါဖှ့သၣ်န့ၣ် လဲၤလဲၤတုၤဖဲဟံၣ်န့ၣ် တထံၣ်အပၢ်ဒီး အပၢ်ဒီးတၢ်တဲအီၤဖီလီၤခွါ, ဖါသ့ၣ်ဂံၢ်တၢ်တဲအီၤ နတၢ်အံၤမုၢ်ဟါလူၤဆံၣ်မၤဆံၣ်လၢနပၢ်တၢ်လဲၤဖျီ, သးပၢ်န့ၣ်မံလၢအသး မံဆိယဲၢ်တၢ်ဘၣ်တမုာ်ဘၣ် တၢ်တနံၤညါအံၤဒီး, ကးဝဲတၢ်လိၤဆါယီၢ်ဆါ, သးကယီၢ်ဒီးတအဲၣ်ယဲၢ်ဘၣ်, အဆိက့ဆါဘီဒီးသးတယၤတဘၣ်ယဲၢ်ဘၣ် သးပၢ်တဂၤအံၤတၢ်တဲအီၤ, ကဲန့ၣ်လီၤ တၢ်တဲအီၤခွါ တၢ်လိၣ်ပှၤသူၣ်က့သးပှၢ်မ့ၢ်ယကဲလီၤ. ပှၤတဘျီန့ၣ် အဝဲသ့ၣ်န့ၣ် ဒါလီၤချီလံ နဒါလီၤချီမၤလီၤပာ်ဆ့ဖိယာ်ဖိလၢ တိၤခိၣ်န့ၣ်နီၤ သးလၢပူၤန့ၣ် တဘျီမုၢ်ဟါလီၤတုၤနီၤ ကၠိဖိန့ၣ် မုၢ်ဟါလီၤတုၤလီၤန့ၣ် အဝဲသ့ၣ်သကိးသၢန့ၣ် မံနီၤတဲသကိးဒီးနံၤနူ နံၤနူ နံၤနူ နံၤနူနၤ တဘျီဒီးဖါသၢဂ့ၢ်န့ၣ် စးထီၣ်လံနၤ ဒီးဖဲလဲၣ်ခွါ ပဟဲသကိးနၤတဘျီခီန့ၣ် နပၢ်ဒီးတဲဟဲထီၣ်တဲဒီးသကိးတၢ်လၢပှၤလဲၣ် တၢ်တဲအီၤ မ့ၢ်အသုဒိၣ်ဒီးလဲၣ် ယပၢ်န့ၣ်သုဒိၣ်အဒိၣ်ပၠးလဲၣ်နၤ ဘၣ်တၢ်ဘၣ်တမုာ်ဒ်သိးတဲနၤန့ၣ် တၢ်အိၣ်ဒီးကိးပူၤဒီးတၢ်ဘၣ်တမုာ်န့ၣ်အိၣ်ဒီးန့ၣ် ဟဲဖဲမုၢ်ဆါခီပဲာ်ပဲာ်လီၤသးပၢ်န့ၣ်တၢ်တဲအီၤ ဒီးနတလဲၤကွၢ်နီတပဲာ်န့ၣ် နပၢ်ဒီးအိၣ်တဆူၣ်တချ့ဘၣ် သးပၢ်န့ၣ်သးလဲၤဝဲန့ၣ်လၢခးပူၤတအဲၣ်ဝဲဒၣ်ဘၣ်တဲဝဲဒၣ် ပှၤသူၣ်က့သးပှၢ်အခါန့ၣ် ဘၣ်ပာ်ယူးယီၣ်ပာ်ကဲဝဲယဲ ပှၤကညီလၢညါန့ၣ် တၢ်မိၢ်ပၢ်မ့ၢ်တဲတထံၣ်ဒီးတထံၣ်လီၤနၤတၢ်န့ၣ် ကံနီၤတဲသကိးတၢ်နံၤနူ နံၤနူ နံၤနူ နံၤနူနၤ ပှၤတဖျါဘၣ်8နၣ်ရံၣ် 9နၣ်ရံၣ်လံနီၤ 8နၣ်ရံၣ် 9နၣ်ရံၣ်လီၤဒီး မ့မ့ၢ်လၢပှၤဒီသကိးခံဂၤန့ၣ် မ့ၢ်ဘၣ်ဃးလၢ ဖါဖှ့သါဒီးဝဲဒၣ်ဖါက့ၤဟံၣ်နီၤ ခံဂၤန့ၣ် ပှၤကၠိဖိကသးသီၣ်ကြီကြီကြီမံဝဲဒၣ်န့ၣ်နီၤ မံမံမံန့ၣ် မ့မ့ၢ်လၢပကတဲမးပှၤ မ့မ့ၢ်လၢဖါသ့ဂ့ၢ်ဒီးမံတန့ၢ်ဘၣ်နီၤ အဝဲသးဒံဒိတၢ်ကယီကယီယဲ ကနၣ်ဝဲလၢသကိးခွါတဲပၠးဝဲအပၢ်ဂ့ၢ်ကျိၤဒီး မ့မ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤလၢတၢ်သူၣ်အိၣ်သးအိၣ်ဒီး ပှၤတမှံၤတပျီၤဟဲဒီး ကဆ့ၣ်နီၤတဲသကိးတၢ်က့ၤ ဟီလီၤဖိဒိၣ် နအိၣ်တၢ်လီၢ်တၢ်ကျဲပလီၢ်မ့ၢ် မၤကလီၤအီၣ်ကလီၤအိၣ်ဆူၣ်အိၣ်ချ့ယၤ ကတၢၢ်ပီၣ်တၢၢ်ပီဝဲက့ၤ အိၣ်လၢဒၢးကိးပူၤတဂၤ ယဲန့ၣ်ဒီး တၢ်တၢ်သီၣ်သီၣ်တၢ်တသဲ ပှၢ်နၤ တဘျီန့ၣ် အဝဲမံတၢ်ခၢၣ်သး အဝဲဒၣ်ဖါသ့ဂ့ၢ်န့ၣ် ပှၤဝဲပျံၤတၢ်သးဒံဒီကယီယီနၤဧၢ, နီၢ်ဘၣ်လၢသကိးခွါတၢ်ကတိၤနၤ, ပှၤတဘျီန့ၣ် ဖီတံၢ်ဃာ်ဝဲပကၠီဘိန့ၣ်ဃဲနၤ, မ့မ့ၢ်လၢဖါကၠီဝဲန့ၣ် မံလၢတဝီသးပှၢ်ဟံၣ်န့ၣ်နီၤ, ပကိးလၢတဝီသးပှၢ်နီၢ်ဝါပၢ်န့ၣ်နီၤ, နီၢ်ဝါပၢ်ဟံၣ်န့ၣ်နီၤ, ပှၤဖါကၠီဝဲဒီးမံတန့ၢ်ဘၣ်နၤဧၢ, နသူၣ်ကိၢ်သးဂီၤထီၣ်သကိးခွါယဲနၤဧၢ, ကနၣ်ထံဝဲဃဲဃဲ မ့ၢ်မံဘၣ်ဖုးဒီး ခုသကိးခွါဘၣ်တနၢ်ဟူဒီး မ့ၢ်ကိးပသူတနၢ်ဟူဒီးဘၣ်တၢ်ဘၣ်ဟီ မ့ၢ်နီၢ်ဝါဝါဒီးပၢ်န့ၣ်မံသးသီၣ်ကြီကြီကြီခဲန့ၣ် ပှၤဖါကၠီဝဲန့ၣ် ကနၣ်ထံတၢ်ဃဲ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 နၤ, ပှၤမ့မ့ၢ်လၢဖါသ့ဂ့ၢ်န့ၣ်နီၤ အိၣ်အိၣ်ဘံၣ်လီၤမ့ၢ်ယါဟီ, အဆိကမိၣ်တၢ်ပှၤ သးဒ်လဲၤတဘိလံဘၣ်, မံ မံဘံၣ်မဲာ်ဘံၣ်မဲာ်ဘံၣ်မဲာ်တဖျၢၣ်နီၤ ကဘၣ်လၢ နၣ်ရံၣ် 11နၣ်ရံၣ်ဘူးဒီးလၢဖးဖီမုၢ်တကွၢ်မုၢ်နၤလဲၣ်န့ၣ် ပှၤ တၢ်တဲဝဲဒၣ်ဖါသ့ဂ့ၢ်န့ၣ် မံလီၤဘၣ်တကၠိၢ်ဖိလဲၣ်, တကၠိၢ်ဖိန့ၣ် တၢ်လီၤကၠီလၢအမဲာ်ပၢ်ခိၣ်န့ၣ် ကၠီ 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 ဒီးဖဲလဲၣ်နၤ မတၤဒုးလီၤကၠီန့ၣ် တၢ်မံတမ့ၢ်လၢပှၢ်ပူၤယဲနၤ မ့ၢ်ပကၠီထံဒုးလီၤကၠီမ့ၢ်ဝဲလဲၣ်နၤ, တဘျီပာ်သူၣ်ပာ်သးဘၣ် အဝဲတကၠီမ့ၢ်သးယံၤဘၣ်နၤ, တၢ်လီၤကၠီညါကၠီ ကၠီအ့ဟ့ဒီးဖဲလဲၣ်နၤ, သ့ၣ်လၣ်ခိၣ်ဖျိဧါမ့ၢ်, တဘျီဒီးအဝဲဖီၣ်လီၤမဲာ်သၣ်လၢဘံၣ်မဲာ်န့ၣ်နီၤ ဖီၣ်လီၤဖဲမဲာ်ပၢ်ခိၣ်န့ၣ် တၢ်လီၤကၠီဝဲဂၤန့ၣ်, ဖီၣ်လီၤမဲာ်ပၢ်ခိၣ်လီၤဒီး အဝဲနၢတကွၢ် အံၤ အံၤဒီးတၢ်တခါအံၤဖဲလဲၣ်နၤ, နၢဆံလီၤဃာ်လၢပှၤသူၣ်ဝဲလဲၣ် တဘျီဒီးအဝဲ ကၠီထီၣ်မဲာ်သၣ်လံနၤ, ကၠီထီၣ်မဲာ်သၣ်နာ်က့သ့ၣ် အဝဲတကွၢ်ထီၣ်လၢတၢ်ဖးဖီဒံးဘၣ်, လၢတပှၢ်ခိၣ်န့ၣ်မ့ၢ် တပှၢ်ခိၣ်ကျါန့ၣ် တကွၢ်ထီၣ်ဒံးဘၣ် တကွၢ်တဘျီန့ၣ် အဝဲနၢဝဲ တၢ်ခါနၢလီၤဃာ်တၢ်သွံၣ်နၤ, ဒီးအိၣ်လၢဟံၣ်ပူၤဒီးတၢ်သွံၣ်လီၤကၠီတခါန့ၣ်ဖဲလဲၣ်နၤ, ဝါ ကၠီခဲန့ၣ်န့ၣ် ဘၣ်ဒီးလါကပီၤလီၤယဲနၤ, လါတပှဲၤဘၣ်ဆၣ်သနာ်က့ လါကပီၤလီၤဖးဒိၣ်ညါ, တဘျီန့ၣ် အဝဲကွၢ်ထီၣ်လၢတၢ်ဖးဖီန့ၣ် အဝဲဖုးမးဆၢဖုးနၤ, ပှၤထံၣ်ဝဲတၢ်သူယုၢ်တဒုန့ၣ် စုဖးထီခီၣ်ဖးထီ ခိၣ်သၣ်ဃံဒံးဝါဟၢလီၤနၤ, ဖဲတၢ်တဒုန့ၣ် ဝ့ၢ်မဲာ်သၣ်ဒံးလီၤပျံၤလီၤဖုးနၤ, အကိာ်ပူၤန့ၣ် တၢ်အ့ၣ်ဃာ်ဒီးလၢပှၤစုတကပၤ မရၤစုမရၤခီၣ်ဒီးတယာ်တဘၣ်လီၤ, အ့ၣ်လီၤဝဲတၢ်စုတကပၤန့ၣ် နကိာ်ပူၤန့ၣ် ဖျါထီၣ်ဖဲန့ၣ်တကုာ်နၤ, တဘျီန့ၣ် တၢ်သွံၣ်န့ၣ်လီၤကၠီညါကၠီ ကၠီ ကၠီဖိန့ၣ် ပှၤဖးသ့ဂံၢ်ဒံးသးတအိၣ်လၢလိၤလၢၤဘၣ်, နကျိတဝၢ်တဝၢ်နကိာ်ပသူညါ ကိာ်ပသူန့ၣ် ဒီးမုၢ်နၤတၢ်ခံးဒီးတၢ်ဘှ့တၢ်ဘှီယၤသီၣ်ဖးဒိၣ်အံၤနၤ, တဘျီန့ၣ် အဝဲဒီသကိးခံဂၤန့ၣ် နၢ်ဟူလံနၤ, ဝဲထဲမၤရၤ ဟ့ ခွါခွါခွါ အံၤဒီးဖျီ နမံဒီးနကိာ်ပသူကိာ်ပတီၤနၤဘၢဘၢန့ၣ် ဖိသံပျီၢ်ဂီၤလဲၤကၠီထီၣ်ဝဲနကပၤအံၤ, ဒီးဖျီ နကိာ်ပသူနမံမီၢ်မနုၤလီၤ တၢ်တဲအီၤ မံမီၢ်တၢ်နီတမံၤဘၣ်, ခိၣ်ဃီနကွၢ်လၢတပှၢ်ခိၣ်န့ၣ် ဝဲဒၣ် ပှၤကလုၢ်တနီၤနီၤဝဲနဲၣ်လီၤလၢတပှၢ်ခိၣ်န့ၣ် ဝဲတၢ်ဒီသကိးခံဂၤန့ၣ် ကွၢ်ဒ့ဖုးမးဆၢဖုးန့ၣ် ကိာ်ပသူလံ သးန့ၣ် ကိာ်ပသူန့ၣ်ပှ့ၤ ပှၤကညီလၢဟံၣ်ခိၣ်ဟံၣ်ဃၢၤနီၢ်သးလဲၤကၠီဒီး တကၠီဖိန့ၣ် ပှၤဒွဲၣ်ဒီးစီခံ နၤဒွဲၣ်ဒီးစီခံ ယၤဒွဲၣ်ဒီးစီခံလံနၤ, နကိာ်ပသူညါသၢန့ၣ်နၤ, ပှၤတကၠီဖိန့ၣ် ဝဲသ့ၣ်သ့ၣ်သးန့ၣ် ဂဲၤထၢၣ်မၤရီၤနၤ, ပှၤတနံၤသးန့ၣ် လဲၤစံၣ်ဖှိၣ်လၢအဝဲဒၣ်တၢ်ဖုဒါကပၤလဲၣ်န့ၣ်တက့ၢ်န့ၣ် တၢ်ဒိၣ်ထဲန့ၣ်နၤ, ပှၤဃုတ့ၢ်သးလံနၤ, တကၠီဖိန့ၣ်ဝဲ တၢ်အိၣ်လၢပှၤခိၣ်န့ၣ် ဝဲဒၣ်တ့ၢ်လီၤတဲာ်ဝဲတၢ်စုကပၤန့ၣ် လီၤတဲာ်သီမးညါ ကီ ဝဲ တဘျီန့ၣ် အဝဲသ့ၣ်သ့ၣ်သၢန့ၣ် ပျံၤတၢ်ဖးညါ မၤတဘၣ်ဝဲနၤ, တကၠီဖိဒီးတၢ်ဖုဝါခိၣ်တၢ်ဝံတၢ်နါဒုန့ၣ် ညိလီၤမးညါထၢ သီမးလၢဖုဒါခိၣ်န့ၣ် သီမးညါကြီ နသ့ၣ်ညါတဲလီၤ ဖုဒါခိၣ်န့ၣ် ပှၤခိၣ်န့ၣ်ညိလီၤလၢ နတယဲၢ်ဃၢဝဲယဲန့ၣ် ပှၤသီမးညါတၢ်ကြီနၤ, ကၠီဖိန့ၣ် ကဟဲဝဲလၢအဝဲသ့ၣ်သ့ၣ်သၢန့ၣ်အိၣ်ယံၤလီၤ. ဝံၤတဘျီန့ၣ် ဖါက့ၤဟံၣ် မ့မ့ၢ်အဝဲဒၣ်ဖါဖှ့သၣ်န့ၣ် ကွၢ်ဒံးဖုးမးဆၢဖုးဒီး ပှၤတဂၤတမ့ၢ်လၢပှၤဂုၤပှၤဂၤဧၢ, ဘၣ်ဒီးလၢအပၢ်လီၤနၤဧၢ, ဘၣ်အပၢ် တဘျီညါဝဲသူၣ်တအိၣ်လိၤလိၤ သးတအိၣ်လိၤလိၤဘၣ်, မဲာ်သၣ်လီၤမှဲလဲၤကၠီ, မၤတဘၣ်လၢၤဘၣ်နီၤ, သးပၢ်ဒုးကဲဒၣ်တၢ်ဝံတၢ်နါမုာ်, တၢ်မ့ၢ်အီၣ်သးဒီးအီၣ်ဒၣ်ဝဲ ဆိကမိၣ်ဝဲဒၣ်, ပှၤအပၢ်န့ၣ်ကဟဲဃီၤယလဲၣ်, အပၢ်န့ၣ်ကဟဲဃီၤန့ၣ် ဘၣ်နီၢ်ကပလၢၢ်ဘၣ်ဝဲက့ၤ, ဖဲပှၤခံဂၤန့ၣ် ဒ်န့ၣ် အဖိခွါသကိးခွါခံဂၤန့ၣ် အိၣ်လီၤပကၠီတဂၤတဘိဟဲ, ကပလၢၢ်ဘၣ်က့ၤနၤ, ပှၤ တဘျီဝဲတလဲၤဒီး တဘျီန့ၣ် ဝဲအိၣ်လၢဟံၣ်ပူၤန့ၣ် ညိမးလၢကီၢ်လီၤဒ်န့ၣ် ထၢ ကဲထီၣ်က့ၤလၢဟံၣ်လီၢ်ခံ တၢ်ဒိးခိၣ်လဲၣ်န့ၣ်က့ၤ ကဲထီၣ်က့ၤဟံၣ် ဟီ, ပှၤကဲထီၣ်က့ၤန့ၣ် က့ၤကိးပသူဝဲက့ၤကအုညါကတၢၢ်တၢၢ်ကျဲန့ၣ် ကဲထီၣ် ကဲထီၣ်ယံာ်ထီၣ်ယံာ်ထီၣ်လီၤလီၤမးနၤ, ပှၤလီၤမးန့ၣ် အဝဲသ့ၣ်သ့ၣ်သၢန့ၣ် လီၤဃံမၤပြူၤနၤ တနီၤတကၠိကၠိနၤ ပှၤတကၠိဖိဒီး ဝံၣ်နီၣ်ဝါဝါန့ၣ် မၤဝဲဒၣ်လၢ စိခံတခံ, အပၢ်န့ၣ်မၤဝဲစိခံတခံနၤဧၢ, ဟဲလံနၤ ပၢ်ဃုာ်ဝဲဒၣ်လၢဖးကၠီဝါန့ၣ် ဟဲကၠီလၢကျိခိၣ်စဘၢစၢၤလီၤ. မ့ၢ်ပှၤဒူဖိတဝီဖိဟဲလၢကျဲန့ၣ် အဝဲသ့ၣ်သ့ၣ်သၢန့ၣ် ဟဲလၢကျဲန့ၣ် ပှၤဒူဖိတဝီဖိတၢ်ကိးပသူကိးပတီၤယဲန့ၣ် ဝဲပျံၤနၤဧၢ, တၢ်နသ့ၣ်ညါတၢ်လီၤ တၢ်လၢညါပှၤကညီလီၤမၢ်ပၠးန့ၣ် ပှၤသ့ၣ်ညါနံၤလံ, တၢ်ဂ့ၢ်ကဲထီၣ်သးယဲမ့ၢ် တၢ်ဒိၣ်ဒိၣ်မုၢ်မုၢ်တၢ်သံတၢ်ပှၢ်ကဲထီၣ်သးဝဲ, ဝဲတၢ်တီပလီၢ်ဒိၣ်ဖု, ဝဲဒီးတၢ်ကိးပသူသီၣ်ဖျီၣ်ဒီးနကျဲၤဖျီၣ်တၢ်န့ၣ်, တဝဲသ့ၣ်ညါဘၣ်ဒိၣ်ဖုဧၢ, မ့မ့ၢ်တသူအိၣ်လၢဟံၣ်ပူၤဃီပူၤနီၤ စံၣ်လီၤတဂ့ၤအီၤ, သးကလဲၤကွၢ်စီၤပၤထံၣ်မတၤဒုးကဲထီၣ်သးတခါလဲၣ် ဖိသၣ်ဒီးကိးပသူကိးပတီၤမးတဘၢဘၢန့ၣ်, ဖးကၠီဝါဒီးပှၤကျိခိၣ်လၢစုလီၤစဘၢစၢၤလီၤနၤ ပှၤတဝီဖိကွၢ်လီၤဃဲ ဖိဒိၣ်ခွါဒံးဘၣ်နီၤဃးဃ့နၤ, ပှၤစံၣ်လီၤတဘူၣ်နီတဂၤဘၣ်, ဝဲနီၢ်ဝါဝါဒီးအပၢ်နီၤ နီၢ်ဝါပၢ်ဒီး ဖးကၠီဝါန့ၣ် သၢန့ၣ်လၢန့ၣ်, လွဲလွဲလွဲတုၤဝဲဟံၣ်ခီၣ်ထံးလီၤ, ပှၤနီၢ်ဝါပၢ်န့ၣ်ကိးလံ ဝ့ၢ်ဖိဒိၣ်, ဝ့ၢ်ဖိဒိၣ်, ဟ့ၣ် ဟီၣ်လံ မဲာ်ထံမဲာ်နိလီၤန့ၣ် ပျီနၤန့ၣ်, ပှၤဟုတံၢ်လိာ်သးတဘၢဘၢန့ၣ် တလီၤဆီဒီးပှၤဂ့ၤကထံပီၤဝဲလဲၣ်နၤန့ၣ်ဧါ ဟ့ၣ် တဲလီၤတဂ့ၤနၤ အဝဲထံၣ်ဒီးတဝီသးပှၢ်ဒီးဖးကၠီဝါန့ၣ် ပှၤဝဲသ့ၣ်သ့ၣ်သၢန့ၣ် နဟဲစံၣ်ဒီးလၢတိာ်ခိၣ်န့ၣ်နၤ, တဘျီဖးကၠီဝါဒီးအပၢ်, ဖးကၠီဝါဒီးဝဲဒၣ်နီၢ်ဝါပၢ်ဒီး နီၢ်ဝါပၢ်န့ၣ်လဲၤထီၣ်ဟံၣ်ပူၤန့ၣ်နၤ, ကွၢ်ဝဲဖိသၣ်သၢန့ၣ် မဲာ်သၣ်လီၤမှဲနါလီၤမှဲတကဲလၢၤ, မ့မ့ၢ်လၢပဝဲဒၣ်ဖါသ့ၣ်ဃံၣ်န့ၣ်မၤသး ကကိညၢ်စဲး ကိညၢ်န့ၣ်ကပျံၤဖးဒိၣ်ညါ, ပှၤမဲာ်ထံဘိၣ်ပြံဘိၣ်ခီၣ်ညါက့ဒီး ဖီလီၤဖိဒိၣ် တၢ်အံၤကဲတဲပၠးဒ်မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ်ထံဒဲး, နဘၣ်ကိးပသူကိးပတီၤတဘၢဘၢန့ၣ် ဖီလီၤ, တၢ်သီၣ်တၢ်သဲမးတဘၢဘၢ သးဒိၣ်ဖုဂၤန့ၣ်ဒီး အတၢ်တဂဲၤထၢၣ်ယၤ, အိၣ်တဆူၣ်လၢမူအကီးဒံးဒီး ဂဲၤထၢၣ်ဒီးကကွၢ်ဒံး ဖိဒံဖိသၣ်ကိးပသူမးဘၢဘၢအံၤ, ဝဲန့ၣ်ဖါသ့ၣ်ဃံၣ်န့ၣ်နီၤ တဲဒၣ်လံနၤ မ့ၢ်ပှၤဒီသကိးလၢန့ၣ်ခံဂၤဒီးတဲဒၣ်တပ့ၢ်လၢၤဘၣ်နၤ ဖါသ့ၣ်ဃံၣ်တဲ ပှၤဖါတံၢ်ဧၢ တဲလၢတဂ့ၤ နဒိၣ်ဖုတဂၤန့ၣ် ဒၣ်တဲအီၤ ဒီးသးဒိၣ်ဖုဘၣ်လီၤ. နဒိၣ်ဖုန့ၣ် တမ့ၢ်လၢပှၤကူပှၤကညီဧဲ တၢ်တဲအီၤဖါတံၢ်, ကဲဒၣ်ပှၤဝံပှၤနါဒီး သးမံန့ၣ် သးမံတန့ၢ်ဘၣ်, သးဖဲတချုးသးမံအီၤန့ၣ် သးခိၣ်ကဖီ သးကုကဖီ, ဒီးသးတူၢ်ဘၣ်ဒီးသးလီၤန့ၣ် ချံချံ သးဟဲလီၤဖဲဟံၣ်တဖျၢၣ်ဟီၣ်ကဝီၤန့ၣ် သးတူၢ်ဝဲဒၣ်တမုာ်ဟီတကၠိၢ်ယဲ, ဘၣ်ဆၣ်သနာ်က့ဒီး သးတတဲပၠးသးသမူသကိးခံဂၤယဲဘၣ်, သးမ့ၢ်တဲဒီးတၢ်ကပျံၤတၢ်ဘၣ်ဖုးတၢ်ဒီး အဝဲသ့ၣ်ခံဂၤန့ၣ်မံဆိ သးဝဲသးမံတန့ၢ် သးခိးခိးခိးပှၢ် ယဲၢ်လၢဘၣ်သးမံယဲၢ်ဆဲးထီၣ်မဲာ်ချံတန့ၢ်လၢၤဒီး မံဘၣ်သးဒီးပှဲၤနၣ်ရံၣ်ပှဲၤနၣ်ဖီလၢတယၤတဘၣ်, တၢ်လီၤကၠီလၢမဲာ်သၣ်လီၤကၠီကၠီ ယကွၢ်လၢတၢ်ဖးဖီဒီး ဒီးဒိၣ်ဖုန့ၣ်ဒီးတၢ်ဝံတၢ်နါတကျီၢ်ဃီန့ၣ် ကိာ်ပူၤန့ၣ် အ့ၣ်ဃာ်လၢပှၤစုတခီ နကွၢ်မးဖဲန့ၣ် ပှၤစုန့ၣ် နဲၣ်လီၤဖဲန့ၣ် တဝီသးကွၢ်ဒီးဘၣ်လၢပှၤစုတခီနၤ, ပှၤမုၢ်စုဘၣ် ပှၤခွါစုအီၤတယၤဘၣ်ဘၣ် မုၢ်နၤတၢ်ခံးယဲန့ၣ်, ဝ့ၢ် တဝီသးကွၢ်ယုၢ်မးထုးပှဲၤထံကြီနၤ ပှၤဘျီဒ်မ့မ့ၢ်လၢဖးကၠီဝါတဲထီၣ်ဝဲဒၣ် တၢ်ယကွၢ်လံ ယတၢ်ဆိကမိၣ်န့ၣ် တကမၣ်နီတကဲးကဲးဘၣ်. တဝီသးပှၢ်တဲအီၤ ဒီး ဆိကမိၣ်နၤလဲၣ်တၢ်တဲအီၤဖိဒိၣ်, ဘၣ်မနုၤ အဝဲကတဲယလီၤဒီး အဝဲနီၢ်ဝါလၢညါဝဲဒၣ် နီၢ်ဘဲဝါ နီၢ်ဝါဝါ sorry နီၢ်ဘဲဝါ နီၢ်ဝါဝါန့ၣ် တၢ်လဲၤအိၣ်ကၠိဝဲန့ၣ် တၢ်အဲၣ်ဒိးမ့ၢ်ဝဲတဲပၠးဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်ဧါ, အဃိန့ၣ် အဝဲကွၢ်နီၢ်ဝါမဲာ်သၣ် သးကွၢ်လၢနဒိၣ်ဖုတၢ်မဆါကိးဒီးန့ၣ်ဒီး အတၢ်ပိၢ်တၢ်တဲဒီးတဒ်သိးပှၤကညီလၢမုၢ်ဆ့ၣ်မုၢ်ဂီၤဘၣ်. ပှၤကညီလၢကစၢၢ်ခိၣ်ကလိကျါဒီး ပှၤတမှံၤတပျီၤဟဲဒီး ကဘၣ်တူၢ်လိာ်ခီၣ်ဆၢမူးမူးနီၢ်နီၢ် တၢ်ကွၢ်လီၤပှၤဟ့ၣ်ယိာ်ဒီး ပှၤကညီယဲန့ၣ်ဒ်တမ့ၢ်လၢပှၤကညီလၢနီၢ်မုာ်ဘၣ်န့ၣ် သးသ့ၣ်ညါမးတၢ်တဲအီၤ. ယဲန့ၣ်ဟီ တဘျီဒီး မ့မ့ၢ်ဖါသ့ၣ်ဂံၢ်ဒီး ဝဲဒၣ်ဖါကဟံးန့ၣ် အဝဲသူယၢသးန့ၣ်နၤ, အဝဲပျံၤထီၣ်ဝဲဒၣ်ဖါဖှ့သၣ်ကယီယီလံနၤ. ပှၤသူယၢသးဝဲတအိၣ်ဘူးလၢဖါဖှ့သၣ်နီတဂၤလၢၤ, ဖါဖှ့သၣ်န့ၣ်ကသ့ၣ်ဝဲတယာ်လီၤက့ၤသးတၢ်ဘၣ်နၤ. ပှၤနၤ တဘျီဒီးမ့ၢ်ဖါကၠီဝါဒီးကွၢ်ဃီၤဒၣ်နၤ, ဖါကၠီဝါဒီးတပျံၤဘၣ်, ဖါကၠီဝါန့ၣ်သူၣ်ဒူသးဒူလီၤ, လဲၤသုးဘူးသးလၢ အဝဲဒၣ်ဖါဖှ့သၣ်ကပၤကဲ တၢ်တဲအီၤကဲခွါ တမံၤတမံၤန့ၣ် သးကသံကွၢ်နၤတၢ်တမံၤ, လံၣ်အီၣ်လံၣ်အီၣ်သးတဂ့ၤ, တဲသးလိၤလိၤဘျၢဘျၢ, သးမၤစၢၤနမ့ၢ်သ့ဒီးသးကမၤစၢၤနၤ. အဃိန့ၣ် တၢ်ကဲထီၣ်သးလၢနပှၤဟံၣ်ဖိဃီဖိန့ၣ် နပၢ်ဒုးကဲထီၣ်ပှၤဝံပှၤနါန့ၣ် လၢညါခီၣ်ထံးခီၣ်ဘိမ့ၢ်နထံၣ်ထွဲပိာ်ထွဲ, မ့ၢ်နသ့ၣ်ညါယၤ တၢ်တဲအီၤ. ပှၤနၤ ကစၢ်ဒုးသူၣ်တမုာ်သးတမုာ်ဘၣ်, တၢ်ကဲထီၣ်သးလၢအပၢ်ယဲ ပှၤတၢ်တဲအီၤခွါဧၢ, ဖါတံၢ်ဧၢ, ဝံသးစူၤလီၤ, မ့ၢ်သးဒ်သးတသ့ၣ်ညါတၢ်ခိၣ်တၢ်ခံတၢ်နီတမံၤမံၤဘၣ်. ဘၣ်မနုၤဃိလဲၣ် သးပၢ်ဒီးလၢညါဒီးမၤတၢ်အူတၢ်ပီဒီးမၤစၢၤဘၣ်ယဲ ပှၤဒူဖိတဝီဖိ တစဲးတမှဲးတသ့ဖဲသ့ လၢညါခီၣ်ထံးခီၣ်ဘိန့ၣ် တၢ်တကဲထီၣ်သးကဲနီတဘျီဘၣ်, ဘၣ်ဆၣ်သနာ်က့ဒီး သးတပာ်သူၣ်ပာ်သးက့ဘၣ်. အဃိန့ၣ် တၢ်ဖဲခံလါသၢလါလွံၢ်လါတီၢ်ပူၤန့ၣ် သးပၢ်န့ၣ်လီၤတိၢ်လီၤဆီယံၤလီၤ. သးလဲၤဝဲနုာ်လၢအဒၢးကိးပူၤဒီး တအဲၣ်ဝဲဒၣ်ယံၤဘၣ်. အဃိန့ၣ်ဒီး အသးပၢ်န့ၣ် တတဲတၢ်လၢသးကကြီဒ်သိးလၢညါလၢၤဘၣ်. မုၢ်မ့ၢ်ဟါမုၢ်မ့ၢ်ဟါန့ၣ် သးမံသးနီၣ်သးစ့န့ၣ် သးမံကမၣ်ဘၣ်စ့လဲၣ် မးသးတနီၣ်သးဘၣ်, သးနီၣ်သးလၢဖးဖီမုၢ်တကွၢ်မုၢ်န့ၣ် သးပၢ်ဟဲက့ၤ, အတၢ်ဟဲက့ၤန့ၣ် လဲၤဖလီၢ်လဲၤဖလီၢ်ဒီး သးတသ့ၣ်ညါယံၤဘၣ်, သးတကးယံၤဘၣ်, သးဆိကမိၣ်လၢတၢ်လဲၤထီၣ်တၢ်ဟးလီၤ လဲၤတၢ်ဃၢအဖှံယဲန့ၣ်လီၤ. သးတပာ်သူၣ်ပာ်သးယံၤဘၣ်, မ့မ့ၢ်လၢသးဒ်သးတကျၢၤဘၣ်, တၢ်တဲအီၤခွါသ့ၣ်ဧၢ, သုတဘၣ်လိၣ်ပျံၤသးဘၣ်, သးနာ်က့သ့ၣ်သးတမ့ၢ်ပှၤဝံပှၤနါဘၣ်, တၢ်တဲအီၤခွါဧၢ. ဖးကၠီဝါလၢတဝီသးပှၢ်ဖါတံၢ်အီၤ တၢ်တဲအၢ ဒီးသးနၢ်ပၢၢ်လီၤ တၢ်တဲအီၤဖိဒိၣ်. ကဲမံၤမံၤဒ်ပက့ၤတခီ, နဟံၣ်ဖျၢၣ်ပဟဲကွၢ်လၢမုၢ်မ့ၢ်ဝါထီၣ်မး, ဝါ ခါခါဒ်ပတအိၣ်ညါလၢၤဘၣ် ပက့ၤတဲသကိးလၢပဟံၣ်ဝံၤလီၤ တၢ်တဲအီၤ. အၢန့ၣ် ကွၢ်ဃီၤဝဲဒၣ်ဖးဖှ့သၣ်မံၤ ကဲဖိဒိၣ် နက့ၤပၠးဖါတံၢ်ခံဂၤ, အၢ က့ၤဝဲသု တၢ်တဲအီၤဖါတံၢ်ဧၢ, အိၣ်လၢဟံၣ်တဂၤအိၣ်ဘူးယံၤဘၣ်, သးပၢ်နာ်က့သ့ၣ်သးပျံၤလီၤ, တၢ်မ့ၢ်သးမ့ၢ်ထံၣ်ယံၤဘျီဒုး ပှၤဂ့ၤလၢလၢညါတၢ်တအီၣ်သးဘၣ်. ပှၤဟဲက့ၤဝဲန့ၣ် ဟဲက့ၤဟဲက့ၤလၢကျဲန့ၣ် ပှၤဒူဖိတဝၢ်ဖိခိးကွၢ်လၢ်ဝဲဒၣ်တဝီသးပှၢ်ခိၣ်လံနၤ, တၢ်လိၤလၢတဝီသးပှၢ်ယံၤလီၤဒီး တၢ်တဲအီၤဖျီၣ် တၢ်တဲအီၤဒိၣ်ဖု, ဖျီၣ်တဝီသးပှၢ်, ဒီးဖျီၣ်နလဲၤလၢပှၤဟံၣ်မုၢ်ဝဲဒၣ်ဖုဝါန့ၣ်ဟံၣ်န့ၣ် ဒီးဒုးကဲသးလီၤ ဖိသၣ်ကိးပသူကိးပတီၤ, တၢ်ကဲထီၣ်သးတၢ်ဂုၤတၢ်ဂၤအိၣ်နီတမံၤဘၣ် တၢ်တဲအီၤ, ဖိဒိၣ်သ့ၣ်ကၢ်လံၤသ့ၣ်, လိၣ်ဆိကမိၣ်ဆိကမးတၢ်နီတမံၤဒီး အိၣ်လၢတဂၤကစၢ်အံၤကစၢ်ဃီ သုကမံက့ၤအီၤ, ဒီးမံန့ၣ်မ့ၢ် မံန့ၢ်လၢၤဝဲလဲၣ်နၤ တၢ်ကိးပသူကိးပတီၤန့ၣ်ဘၢဘၢအံၤ, သးဖိဒိၣ်ခွါဒီး တၢ်မံမနုၤဟီ မံမီၢ်န့ၣ် နၢ်ကထီလီၤဒၢးဟီ မ့ၢ်မံမီၢ်တၢ်ပျံၤတၢ်ဖုးကိးပသူကိးပတီၤတၢ်လီၤ တမ့ၢ်တၢ်နီတမံၤမံၤဘၣ် တၢ်တဲအီၤ, အီယဲန့ၣ်ဟီ တဘျီပှၤဒူဖိတဝၢ်ဖိကွၢ်လီၤဃဲဃဲတနီၤနီၤ ကနၢ်ပၢၢ်ဝဲယဲလီၤနၤဧၢ, တၢ်ကဲသးတမ့ၢ်ဘၣ်ဒီး လၢအဝဲဒၣ်ဖးဖှ့သၣ်လဲၤပၠးတဝီသးပှၢ်ခံဒီး တၢ်ဂ့ၢ်တၢ်ကျိၤကဘၣ်အိၣ်မ့ၢ်မ့ၢ်ခဲမုၢ်ဆ့ၣ်မး ကလဲၤကးဝဲဒွးယဲန့ၣ်, တဘျီန့ၣ် အဝဲသ့ၣ်တပှဲၤန့ၣ် ဟဲက့ၤဝဲန့ၣ်, ဟဲက့ၤဟဲက့ၤတုၤဖဲတဝီသးပှၢ်ဟံၣ်လီၤ ဆ့ၣ်နီၤတဲသကိးတၢ်နံၤနူၤ, နံၤနူၤ အဝဲသ့ၣ်န့ၣ်မံတန့ၢ်လၢၤဘၣ်နၤ, ဆ့ၣ်နီၤတဲသကိးပဒီလၢမုၢ်ဝါထီၣ်နၣ်ရံၣ် 2 နၣ်ရံၣ်လီၤဒီး ပှၤဘၣ်သးမံထီၣ်ဝဲကယီယီနၤဧၢ, တဘျီဒီး အဝဲဒၣ်မ့မ့ၢ်နီၢ်ဝါဝါန့ၣ်ဒီး မံက့ၤတန့ၢ်လၢၤဒီး မံပျံၤန့ၣ် အပၢ်န့ၣ်ဘၣ်မံအဖဲကြဲးခိၣ်ထီၣ်ဖဲတၢ်ခိၣ်ထီၣ်ဖဲန့ၣ်တကုးန့ၣ်နၤ, ထဲန့ၣ်မးဒီးအသးကလၢၤထီၣ်က့ၤ အဝဲမံန့ၢ်လီၤ အပၢ်န့ၣ်မံဝဲဖဲန့ၣ်, ညါပှၢ်တၢ်လဲၤခီဖျိအိၣ်အါဒီးမၤသးသးတံၢ်တစဲးဖိ, ဘၣ်ဆၣ်သနာ်က့ဒီး မ့မ့ၢ်လၢဖးဖှ့သၣ်န့ၣ် မံဘ့ၣ်သၣ်လၢ်ပူၤန့ၣ် ပှၤတမံဘူးနီတဂၤနၤ တၢ်ခံဂၤန့ၣ် မံဘူးတဘူၣ်လီၤဒီး, ဘျီဒီး မ့မ့ၢ်လၢဖးကၠီဝါဒီး တခဲဘၣ် ဖးကၠီဝါန့ၣ်တပျံၤဘၣ်, ဖးကၠီဝါန့ၣ် ကျိန့ၣ်လၢကပၤန့ၣ်ဘၢၣ်စၢၤလီၤ မံနီၤဘူးဒၣ်လၢဖးဖှ့သၣ်န့ၣ်နီၤ, မံမံပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးလံနၤ မုၢ်ဝါထီၣ်ကဒီးလီၤ နၢ်ဝါဝါန့ၣ် ဂဲၤထၢၣ်ဖီတ့ၢ်ထီၣ်လံနၤ အီအီတဝံၤတဖျၢၣ်ဖိဒီး, ပှၤဒူဖိတဝၢ်ဖိဟဲလံနၤ, ဟဲညါသးဒီဒိဒီထၢနၤ အၢ ဒီးဝဲဒီဖု, အၢ ဒီဖု, ဝဲဒီး, နီၢ်ဝါပၢ်ဒီးကွၢ်လီၤဒီးဖဲလဲၣ်ဒၣ်အံၤဒီး ဖိဒိၣ်ကၢ်လံၤဒီဖုသ့ၣ် ဒီမုၢ်ပှၢ်သ့ၣ်, နသုမၤလၢမုၢ်ဝါထီၣ်လံတက့ၢ်ဒီးဘၣ်လီၤဒၣ်အံၤ, တမ့ၢ်ဘၣ်နၤ, ဝဲနၤတၢ်ကဲထီၣ်သးမနၤဂီၤတခါန့ၣ် တဲပၠးဝဲဘၣ်က့မီၤနၤ, နတတဲပၠးဝဲယဲဒုးပီၣ်ဒီးပလဲၤလဲၤဃုာ်လဲၤလၢသံၣ်လဲၤတမုာ်ဘၣ်နၤ အံၤလဲၤတဘူၣ်ယဲဘၣ်, တၢ်ကဘၣ်ကဲသးမံၤမံၤအီၤ တၢ်မ့ၢ်ကဲသးနီတမံၤဒီး ဖးဖှ့သၣ်နာ်က့သ့ၣ် ကဟဲမံဝဲဒၣ်လၢ နဟံၣ်ယဲဘၣ်တၢ်တဲအီၤ ဝံသးစူၤတဲပၠးဝဲနၤ, ပှၤနၤသံကွၢ်ယၤသံကွၢ်လီၤဒီး ပှၤတဝီသးပှၢ်န့ၣ် တဲပၠးဝဲဒ်သိးမနၤကိးဝဲဒၣ်ဖါသ့ၣ်ဂံၢ်တဲပၠးဝဲဒၣ်အီၤန့ၣ်နီၤ, တဲပၠးဝဲတတီဘၣ်တီတီဘၣ်တီ ဟ့ၣ် ကၢ်ချီဘီ မ့ၢ်အီၤတၢ်တဲအီၤ, မ့ၢ်ဝဲ နကးဝဲဖိဒိၣ်ရၤန့ၣ်မး ပှၤကွၢ်ဝဲဖိဒိၣ်ဖဲန့ၣ် ခံဂၤသၢဂၤန့ၣ် မဲာ်သၣ်လီၤဝါတကဲလံဒီး, မ့ၢ်တၢ်တဲအီၤဖါတံၢ်ဧၢ သးဝဲဒၣ်သးတလံၣ်အီၤတၢ်ဘၣ်, ပှၤတၢ်ဖိလဲၣ်ဝဲ ဒီးသးဒိၣ်ဖုတဂၤအံၤဒီး ဖါတံၢ်ဝါခိၣ်တဂၤန့ၣ်ဒီး သးတထံၣ်လၢဟးရ့တံၤရ့သကိးကြီကြီလၢၤဘၣ်. အဃိန့ၣ်ဒီး အတၢ်အိၣ်တၢ်လၢဟံၣ်ယဲန့ၣ် တထံၣ်လၢဖံးမထံၣ်ဝဲဖးဖှ့သၣ်တဂၤန့ၣ်, တၢ်ဖဲလဲၣ်ဝဲကဲန့ၣ် လၢညါန့ၣ် တၢ်လီၤအိၣ်သကိးဝဲညီဆူၣ်မး တဲနံၤတဲအ့တၢ်ဟးမၤစၢၤဟးဒွဲၣ်န့ၢ်ပှၤ ပနဲမၤန့ၢ်ပှၤလုၢ်ပှၤထံအူထံပီပကၠီသ့ၣ်မတၤ, တၢ်တီညါထံၣ်လၢၤဘၣ်နၤ. တဝီသးပှၢ်တဲကဲ မ့ၢ်မံၤမ့ၢ်န့ၣ်, မံၤမ့ၢ်ဒီးသုဟဲဘၣ်လံသးကလိၣ်ဘၣ်သုတၢ်မၤစၢၤတထံၣ်, ကဲပက့ၤဆဲးဆ့ကွၢ်တၢ်လၢအဝဲဒၣ် သးဒိၣ်ဖုတဂၤန့ၣ်ဟံၣ်ပူၤဒံး, ဒီးဒုးတၢ်ဖိတၢ်လံၤအိၣ်လဲၣ် ပှၤဒူဖိတဝီဖိန့ၣ် ပျးသးခံန့ၣ် အိၣ်မၤဂၤ 10 ဘျဲၣ်ဘျဲၣ်နၤဧၢ ပၣ်ဃုာ်လၢဖးကၠီဝါဖးသ့ၣ်ဂံၢ်ကၠီ, မ့ၢ်နီၢ်ဝါဒီးအိၣ်ဝဲလၢဟံၣ်တဂၤန့ၣ်နၤ တဝီဝဲသ့ၣ်လွဲ လွဲလွဲဖဲဖါတံၢ်ဝါခိၣ်န့ၣ် ဟံၣ်လီၤလဲၤထီၣ်ဝဲလၢဟံၣ်ပူၤနၤ, လဲၤထီၣ်ဝဲဟံၣ်ပူၤန့ၣ် ပှၢ်လၢအုၣ်ထီၣ်ကြဲးလၢ ဒီးကိးပူၤန့ၣ် ဖဲပၢ်မံလီၤန့ၣ်နီၤ, ကွဲ ဒီးတၢ်နၢအုၣ်ထံၣ်န့ၣ် နတဘျီဝဲလဲၤဒီးဝ့ၢ် ဃုမၤဆၢဖုနၤ, ထံၣ်ဖဲဒီးကိးပူၤန့ၣ် ဝ့ၢ်တၢ်သွံၣ်ဃ့ထီလီၢ်လံၤဝဲက့ၤ, ဒီးဆီဧါ မ့ၢ်ပှၤဆီဧါ ပှၤထိၣ်ဒ့ၣ်ဧါ ဒီးအအုၣ်သံကျါသံ ဒီးတဘၣ်အၢဘၣ်သီန့ၣ် ဝ့ၢ်နၢထံၣ်န့ၣ်နီၤ ကွၢ်ဒီးဖဲလၢ တၢ်ကိးကွဲၢ်တၢ်ဖီခိၣ်န့ၣ် ဒီးဖဲစ့ၢ်ခိၣ်န့ၣ် တၢ်မၤဒုးခိၣ်ကၢ်ကျီဂီၤသီခါဂီၤတအိၣ်ဘၣ်တၢ်န့ၣ် အိၣ်ဒီးပှၤ ကိးကွဲၢ်မနုၤလဲၣ် ကိးကွဲၢ်ပှၤကညီလၢညါဝဲဒၣ် အလုၢ်အလၢ်အိၣ်ဒီး တၢ်မုၢ်ဃၢ်တကပၤထံၣ်ဧါ အိၣ်တၢ်န့ၣ် အဝဲသ့ၣ်န့ၣ် ဆၢထၢၣ်ကွၢ်ဖဲအပူၤဒီးကိးတက့ၢ်လၢၤဒီး ဟဲက့ၤထီၣ်လၢသုဃိတၢ်နၤ ဒိၣ်ဖုအခါပူၤဒုးဘၣ်အၢဘၣ်သီဒီး အိၣ်ဝဲကဲရၤလဲၣ်နၤ မ့မ့ၢ်လၢဖးဖှ့သၣ်ထံၣ်အပၢ်ခါပူၤန့ၣ် ပူၤကစၢ်မဲာ်ထံလီၤ ဒီးတၢ်အိၣ်သးအိၣ်ဒီးသးပၢ်ခံဂၤဒီးမုာ်လံ တၢ်ကဲထီၣ်သးသးပၢ်ယဲလီၤ ဒ်သးမၤတသ့သးတမၤတဘၣ်လၢၤဘၣ် တၢ်န့ၣ် အဖါတံၢ်ဒုးအိၣ်ယဲလီၤ မ့မ့ၢ်လၢကဘၣ်က့ၤအိၣ်လီၤ ကဖါတံၢ်လီၤ ဆိကမိၣ်ဝဲဒၣ် တဘျီန့ၣ်ပှၤသူၣ်က့သးပှၢ်ဆၢထၢၣ်တဲဝဲပှၤနၤ သးဒီပုၢ်ဝဲၢ်မၤတၢ်အူတၢ်ပီဒီး တနီၤနီၤထံသးတန့ၢ်ဘၣ် တၢ်အၢတၢ်သီက့ၤဝဲန့ၣ်ဝဲ ဒီးတဝီသးပှၢ်တဲအီၤ ကဲမံၤမ့ၢ်န့ၣ် ပှၤစုတခီန့ၣ် အိၣ်ဒီးဖဲဟံၣ်ပူၤ, ပကဒွဲၣ်ထီၣ်က့ၤလီၤ. တၢ်တဲအီၤ ကဲဖိဒိၣ်ဝဲဒၣ် ပှၤပှ့ၤသၣ်လီၤကီန့ၣ် နဟံၣ်ဧါ ပၣ်တံၣ်တဲ, နဟဲက့ၤအိၣ်ဘူးဒံးဧါ ဟဲက့ၤအိၣ်မုာ်ဒံးဧါ. သးဟဲက့ၤအိၣ်ဒံး သးက့ၤအိၣ်တမုာ်လၢၤဘၣ် ဟဲအိၣ်တဘူၣ်လၢၤဘၣ် တၢ်တဲအီၤ ပၣ်တံၣ်, မံၤမ့ၢ်သးကဘၣ်ဒွဲၣ်ထီၣ်က့ၤလီၤ တၢ်တဲအီၤ. ဒီးမ့ၢ်ဒွဲၣ်ဒွဲၣ်ဒီး မ့ၢ်အထီၣ်ခံဒုဒု အဝဲက့ၤကွဲးခံဒုသၢဒုန့ၣ် က့ၤကွဲးလၢပၣ်တံၣ်ဟံၣ်န့ၣ်နၤ. တဘျီပှၤဒွဲၣ်ထီၣ်က့ၤအဖုဝါဟံၣ်န့ၣ်, ပှၤဒွဲၣ်ထီၣ်က့ၤလၢဖုဝါဟံၣ်လီၤဒီး ပှၤဒူဖိတဝီဖိသ့ၣ်တီၢ်ပြီသးဒီး က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ. တဘျီဒီးဖးကၠီၤဝါတဂၤ ဖးသ့ၣ်ဂံၢ်တဂၤ ဖးကဟ့ၣ်တဂၤ ဆ့ၣ်နီၤတဲသကိးတၢ်လံနၤ. ဆ့ၣ်နီၤတဲသကိးယဲနၤ တၢ်မၤလၢအကျါဒီး ဖးဖှ့သၣ်န့ၣ်ပာ်အံၤလီၤ ဟဲလၢဒၣ်ဒိၣ်သကိးဟံၣ်နၤ. ဆ့ၣ်နီၤတဲသကိးနၤ ပှၤကွၢ်ဃီၤဝဲဒၣ်ဖးဖှ့သၣ်မုာ်သၣ်န့ၣ်နီၤ တၢ်တဲအီၤခွါဧၢ, တမံၤတမံၤန့ၣ်နီၤ ခါဒုးနသ့ၣ်ညါလံ နပၢ်ဒုးကဲတၢ်ပှၤဝံၤဝါနၤ. အဃိန့ၣ် နသးမၢသးမၤယဲလဲၣ်, ပကဘၣ်လူၤပျံၤအခံဧါ, ပကဘၣ်မၤဝံၤမၤစ့က့ၤဧါ တၢ်တဲအီၤ. ပမ့ၢ်တမၤဝံၤမၤစ့ဝဲန့ၣ် သးနၢ်ပၢၢ်လီၤ နပၢ်ဒုး နအဲၣ်ဘၣ်အီၤ. ဘၣ်ဆၣ်သနာ်က့ နမ့ၢ်တမၤဒီးခါဆူမဲာ်ညါဒုး တၢ်ကဟဲက့ၤမၤကိၢ်မၤဂီၤပှၤဒူဖိတဝီဖိ မၤတၢထီၣ်တလီၤတၢ်ကအီတုကအီလီၤညါဒီဒူၣ်လီၤ. သးမ့ၢ်ဘၣ်တဲဒၣ်တၢ်ကတိၤလၢာ်န့ၣ် အနီၢ်ခိက့ၢ်ဂီၤန့ၣ်နပၢ်, ဘၣ်ဆၣ်သနာ်က့န့ၣ် အသးတၢ်မဲာ်ချံလၢအကိာ်ပူၤတကပၤန့ၣ် တမ့ၢ်ဒၣ်လၢပှၤကူပှၤကညီလၢၤဘၣ်, တမ့ၢ်ဒၣ်နပၢ်လၢၤဘၣ်, ကဲဒၣ်က့ၤပှၤဝံပှၤနါလီၤ တၢ်တဲအီၤ. အဝဲဆိကမိၣ်တၢ်ဃဲ ဃဲသူၣ်တမုာ်သးတမုာ်မး, ဘျီဒုးနီၢ်ဝါပၢ်န့ၣ် တၢ်တဲအၢဒီးဖိဒိၣ်, ဒ်သိးနသကိးခွါဖးကၠီၤဝါတဲအသိးဒီးမ့ၢ်လီၤ တၢ်တဲအီၤ. အဃိန့ၣ်န့ၣ် နပၢ်န့ၣ်တမ့ၢ်လၢ သးဒိၣ်ဖုတမ့ၢ်ဒီး သးဒိၣ်ဖုလၢညါတဂၤဃီလၢၤဘၣ် တၢ်တဲအီၤ. ပှၤဆီဒံဆီဒၣ်အၢဒီး တၢ်တဲအီၤခွါ မ့ၢ်မံၤမ့ၢ်န့ၣ် ဒ်သိးနတဲအသိးန့ၣ် မ့ၢ်ဘၣ်လူၤဒီးလူၤလီၤ ပကျဲထီၣ်လူၤပျးဖဲမနၤကီး အက့ၤထီၣ်စံၣ်အလီၢ်န့ၣ်, ဃဲနၤ ဆိကမိၣ်တၢ်ယါဟီ ယါဟီယါ, ကဲလံ, တဘျီဒီး ကဲ ဖးကၠီၤဝါန့ၣ် ဝံထီၣ်ကျိဝံထီၣ်ဝၣ်လံနီၤ လၢဖးသ့ၣ်ဂံၢ်ခဲန့ၣ်နီၤ. တဘျီဒီး ပျးထီၣ်ခံဒီးဖးကဟံး ပၣ်ဃုာ်တၢ်လၢဖးဖှ့သၣ်န့ၣ်နီၤ. မ့ၢ်အပၢ်ဒီးအနီၢ်န့ၣ် အိၣ်ဝဲဖဲဟံၣ်န့ၣ် လူၤန့ၣ်စံၣ်လီၤဒံး ကလဲၤစၢ်ကွၢ်ဆိဝဲ တၢ်အိၣ်သးတဘျးဖိ ကလဲၤလူၤပျးဝဲခီလီၤထံၣ်. တဘျီန့ၣ် အဝဲသ့ၣ်လူၤန့ၣ် ပျးသးခံန့ၣ် လဲၤန့ၣ်လဲၤ က့ၤဝဲဒၣ်လၢဖးကဟံး က့ၤဒၣ်လၢဖးဖှ့သၣ်ဖုဝါခိၣ်ဟံၣ်တပၤနၤ. က့ၤက့ၤက့ၤထီၣ်ဖဲဖး ပှၤဒၣ်ဖုဝါခိၣ်တၢ်ဒီခိၣ်ဖဲမနၤကီး ပၢ်က့ၤထီၣ်စံၣ်လီၤန့ၣ် ပှၤခီလီၢ်န့ၣ် က့ၤစံၣ်န့ၣ် ပှၤခီလီၢ်ဖးလဲၢ်ညါယဲဒီး က့ၤထီၣ်စံၣ် ခီလီၢ်ဃီ ပှၤဖးကၠီၤဝါကွၢ်န့ၣ် လီၤဂာ်ဒ်သိးခီလီၢ်လၢအိၣ်တနံၤန့ၣ် အဝဲထံၣ်ဝဲဒၣ်န့ၣ် တခါဃီလီၤနၤ. ပှၤလဲၤထီၣ်လဲၤပျးလံနီၤ လဲၤထီၣ်လူၤပျးန့ၣ် ပှၤတၢ်ညိညါန့ၣ် ခီခါန့ၣ်တခီခါဖးလဲၢ်ညါဒီး ဝဲနၤ လဲၤထီၣ်လူၤပျး လဲၤထီၣ်လူၤပျး တၢ်က့ၤယီၤလီၤလၢပှၢ်ပူၤန့ၣ် က့ၤယီၤထီၣ် က့ၤယီၤထီၣ် က့ၤယီၤဝဲ က့ၤတုၤဝဲတၢ်လီၢ်တီၤန့ၣ် ပှၤသ့ၣ်လၣ်အါဝၣ်လၣ်အါနၤ, တၢ်ကီလူၤခီလီၢ်လီၤမၢ်နၤ, ခီလီၢ်လီၤမၢ်လၢအဝဲဃုဖဲန့ၣ် တခွ့တကွၢ်တတိၢ်ဝဲဒၣ်လၢၤဒီး ပှၢ်နၤဃုန့ၣ် တထံၣ်တဘၣ်လီၤ အဝဲသ့ၣ်တဖုန့ၣ် ဆၢထၢၣ်တဲကဒီးတၢ်ဒီးလံနၤ, ဆၢထၢၣ်တဲကဒီးတၢ်လီၤဘျီဒ်န့ၣ် ပှၢ် တဘျီဒီး မ့မ့ၢ်လၢပှၤသ့ၣ်တဖုန့ၣ် ဘၣ်မၤကယဲတံၤတဘၣ်ဒီး ဖးသ့ၣ်ဂံၢ်ဧါန့ၣ် ပဝဲဒၣ်ဖးကဟံးဧါ တၢ်တဲအီၤခွါ မၤကယဲလီၤတဲဝဲဒၣ် ဒီးဖုဝါခိၣ်တဂၤဒီး တထံၣ်မူကစူၤကစၢ်လၢၤဘၣ်နီၤ, ခီလီၢ်ဟဲက့ၤစံၣ်ဝဲသ့ၣ်ကျါဝၣ်ကျါဒီးလီၤမၢ်နၤတၢ်အံၤ သ့ၣ်လၣ်အါဝၣ်လၣ်အါယဲၢ်ခီလီၢ်တအိၣ်လၢၤဘၣ်နၤ. ကဲမ့ၢ်မံၤမ့ၢ်န့ၣ် သုတၢ်ထံၣ်အလၢသးတသ့ၣ်ညါဘၣ်, တၢ်မၤန့ၣ်သးခိၣ်နူာ်ပီၣ်ထီၣ်လံ, မ့ၢ်သုကထံၣ်ထွဲပှၤထွဲသးခံယၤ သုသးကလီၤပလိာ်ပျးသးခံယၤ သးတသ့ၣ်ညါဘၣ် တၢ်တဲအီၤ. အၢဒီးမံၤမ့ၢ်န့ၣ်ကဲတဲပျးသုတဲဝဲဒၣ်. တဘျီန့ၣ် ဝဲကွၢ်ဃီၤဝဲဒၣ်ဖးဖှ့သၣ်မ့ၢ်ကဲခွါ ဘၣ်ယၤဖဲမဟါကီးမုၢ်ဂီၤကီးန့ၣ် ယထံၣ်လၢနထီန့ၣ် အိၣ်တဒုခံဒုမ့ၢ်ဧါ. အိၣ်ဒုခံဒုမ့ၢ် တၢ်တဲအီၤခွါ. သးစၢၤထံၣ်ဃာ်လီၤ တၢ်တီညါတၢ်ဘၣ်လၢပှၤဘုကဟုကဘၣ်ဒီး သးပျၢ်လီၤတဘူးယဘၣ် ကဟးအီၣ်ဘၣ်ဖုးဝဲတၢ်ဖိတၢ်လံၤ. တမံၤတမံၤန့ၣ် အဃိန့ၣ် သးလိၣ်ဘၣ်နထီတဒု တၢ်တဲအီၤ. နလိၣ်ဘၣ်သးထီဒုသးမၤနၤလီၤကွၢ်. သးကဒိးကအဲၣ်ဝဲဒၣ်နပၢ်ထံၣ်. အဃိန့ၣ် ပကဒိးကအဲၣ်ဖဲတၢ်လီၢ်တတီၤအံၤ ဘၣ်မနုၤတၢ်လၢ တၢ်ဝံတၢ်နါန့ၣ် မ့ၢ်တအီၣ်ဘၣ်ဆူး မ့ၢ်တအီၣ်ဘၣ်ဆၣ်ဘၣ်န့ၣ် အိၣ်ဝဲတကဲဘၣ်. မ့ၢ်လီၤဘဲန့ၣ် ကဘၣ်အီၣ်တၢ်မံၤမံၤလီၤ. အဃိန့ၣ် သးတဒု သးတပျဲအီၣ်လၢပှၤကူပှၤကညီဘၣ်. သးကဒိးကအဲၣ်လီၤနထီတဒု, နထီဒုတၢ်လၢဆၣ်ဖိကီၢ်ဖိဒုန့ၣ် အကၠိနၢဆူၣ်ဒၣ်မး. အဃိန့ၣ် တၢ်တနၤညါန့ၣ် ပကတ့အဒၢဖိကၠီဖိသ့ၣ်ခံဖဲလီၤ. နၢ်ဟူဧါ. အၢဒီး ပှၤတဲသးဘၣ်ဒၣ်ဘၣ်န့ၣ် ဟဲက့ၤလံနၤ ကဟဲခိးဝဲဒၣ်ဒၢဖိကၠီဖိမနၤ ခဲမနၤတၢ်တနၤညါအံၤ. တဘျီန့ၣ် အဝဲသ့ၣ်တဖုန့ၣ် က့ၤလီၤလၢတဝီပူၤနၤ က့ၤလီၤ က့ၤလီၤ က့ၤလီၤတုၤဖဲတဝီပူၤလီၤလံ ပှၤဒူဖိတဝီဖိကးလံနၤဧၢ ဖီလီၤတၢ်တဲအီၤဖိဒိၣ် နသုလဲၤစၢ်ခိၣ်တၢ်ဖဲတၢ်ဒီခိၣ်တကုာ်န့ၣ်ဒီး ထံၣ်တၢ်လီၤတိၢ်လီၤဆီမံၤဧါ ဒ်တဲမုၢ်ဂၤတဲ. ထံၣ်တၢ်လီၤတိၢ်လီၤဆီနီတမံၤဘၣ် မုၢ်ဂၤဖါတံၢ်ဧၢ. အူဝဲနတၢ်ဒ်မၤကဒီးကလဲၣ် ဖိဒိၣ်ဧၢ တၢ်ဒ်တထံၣ်တၢ်နီတမံၤလၢၤဘၣ်ဒီး ခဲမနၤမ့ၢ်ဘူးလဲၣ်. အမ့ၢ်ဘူးမ့ၢ်ဘူး ဘၣ်နီတမံၤဧါ တၢ်တဲအီၤ မုၢ်ဂၤဖါတံၢ်သ့ၣ် လိၣ်ပျံၤတၢ်ဘၣ်တၢ်တဲအီၤ. ပှၤကွၢ်ဃီဒီး ပှၤဖးကၠီၤဝဲဒၣ်ညါဘီၣ်ညါဘီ ပှၤကွၢ်ဒီးပှၤသူၣ်တံၢ်သးတံၢ်တကၠိၢ်ညါ ပှၤသူၣ်ကလၢၤသးကလၢၤတကၠိၢ်အံၤ ပှၤကွၢ်လၢပိာ်စၢ်န့ၣ် တၢ်ဂ့ၤတၢ်ဝါဒီးကအိၣ်ယဲၢ်ဖိသၣ်တဂၤအံၤ ပှၤလၢ အဝဲသ့ၣ်တဖၣ်န့ၣ် ဟဲက့ၤနၤ, ဟဲက့ၤဟဲက့ၤတုၤဖဲတဝီသးပှၢ်ဟံၣ်နီၢ်ဝါလီၤ နီၢ်ဝါကွၢ်လီၤဖျိးခွါ, နသုလဲၤစၢ်ကွၢ်နၤ နဖံသုထံၣ်တၢ်လီၤတိၢ်လီၤဆီမံၤမံၤယါ, တခါဒ်တထံၣ်နီတမံၤဒံးဘၣ်နၤ တၢ်တဲအီၤ. ပှၤ ပှၤလၢမ့ၢ်တဝီသးပှၢ်နီၢ်ဝါပၢ်တၢ်တဲအီၤဒီး ဖိဒိၣ်, တထံၣ်နီတမံၤလၢမၤကဒီးယလီၤဒါန့ၣ်, သးဒိၣ်ဖုအစံၣ်ဖျိးဝဲညါန့ၣ်ဒီး ဃုမ့ၢ်တဘၣ်ဝဲဒီးထွံၣ်သံနၤတၢ်ဒီး, ခဲ ခဲမုၢ်ဆ့ၣ်ဒုး ခဲဂီၤလၢခံဒုး အတၢ်မ့ၢ်ဟဲက့ၤအီၣ်ဘၣ်ဖုးတူၢ်အီၣ်တူၢ်အီၣ်ကျိၤက့ၤ ပှၤကူပှၤကညီဒုးကမၤနီၤကလဲၣ်နၤ တလိၣ်မးတၢ်တဲအီၤဖါတံၢ်, သးခိၣ်နအိၣ်လံ တဲဝဲဒၣ် သးကဟံးန့ၢ်ဝဲဒၣ်ဖိခွါတဂၤအံၤ သးတကိးခွါဖှ့သၣ်တဂၤအံၤ အထီနီတဒု, သးကလဲၤဒိးကအဲၣ်လၢပှၢ်ပူၤန့ၣ် တၢ်မၤတဘိတအိၣ်ယံၤလၢတဝီဖးယံၤညါ တလိၣ်သူၣ်ပျံၤအသးဘျုးတဘၣ်နီတမံၤဘၣ်, သးကလဲၤဒိးကအဲၣ်, သးမ့ၢ်ထံၣ်တၢ်တဘျီညါ သးကမၤဝံၤမၤစ့က့ၤလီၤ. ဘၣ်မနုၤသးတအဲၣ်ဒိးလၢတၢ်သံတၢ်ပှၢ်လၢပှၤကညီတပၤအါအါဂီၢ်ဂီၢ်ဘၣ်, မ့ၢ်မးန့ၣ် အဝဲဒဲတိၢ်ဒဲဘးထီၣ်ခီလီလီၤ. အဃိန့ၣ် သးကလဲၤဒိးကအဲၣ်ခဲမဟါမး အဃိန့ၣ် သးကဘၣ်ဟးဆှီယၤမုၢ်ဒံး တၢ်တဲအီၤတုၤလၢမုၢ်ဘၣ်လီၤမးပကလဲၤ အန့ၣ် ထံၣ်နီၤတဲသကိးန့ၣ် ပှၢ်နီၢ်ဝါဒီးမုၢ်ဘၣ်လီၤကဲလီၤ ပှၢ်ဂဲၤဖီတ့ၢ်လီၤလံနီၤ ဖီတ့ၢ်န့ၣ် ပှၢ်တဝီသးပှၢ်န့ၣ် ဖီယီၤဆီဖါခိၣ်ကိးတဘ့ၣ်ဒီးလံနီၤ ပှၢ်နၢမူဟဲဟါနီၤ, န့ၣ်ပာ်လီၤကျိဘိဒီး မ့ၢ်နီၢ်ဝါတပိၢ်ဧါ မ့ၢ်တအ့ၣ်စ့ဧါ ပှၢ်နၢမူနၢဆှီနၤဧၢ, ပှၢ်တုၤလၢဖီတ့ၢ်ထီၣ်ဝံၤလီၤန့ၣ်နီၤ ဖါဖှ့သၣ် ဖါ အဝဲဒၣ်ဖါဖုဝါဖိခွါဒီးနီၤ ဖါဖှ့သၣ်တဂၤန့ၣ်မ့ၢ်နီၤ, အီၣ်သကိးမ့ၢ်အီၣ်သကိးထံနီၤ အီၣ်တုၤလၢအီၣ်အီၣ်ဝံၤလီၤဒီး မုၢ်ဘၣ်လီၤ 4 နၣ်ရံၣ် ဘူးထီၣ်လၢ 5 နၣ်ရံၣ်လံနီၤ, ဘူးထီၣ်လၢ 5 နၣ်ရံၣ်လီၤဒီး မုၢ်ဒံးမုၢ်ဒံးအိၣ်ဒံးဖးထီၣ်ယၤဒံးတၢ်ကပီၤန့ၣ် ပှၢ်အဝဲသ့ၣ်တဖၣ်န့ၣ် ကတဲာ်ကတီၤပှၤကျိချံပှၤသၣ်လံနီၤ မ့မ့ၢ်လၢဖါကၠီၤဝါဒီး ပှၢ်နီၤ ကတဲာ်ကတီၤကျိချံတၢ်အူတၢ်ပီလၢပတီၢ်ဆူၣ်လဲၤလဲၤလီၤတဘျီညါ ခးခးဝဲတထံၣ်လၢ ထီၣ်ညၣ်ကျိတဲလီၤတၢ်န့ၣ် ဟ့ၣ်လီၤဝဲကျိချံပှၤသၣ်လၢ အဝဲဒၣ်ဖါသ့ၣ်ဂ့ၢ်န့ၣ်, မ့မ့ၢ်လၢအဝဲဒၣ်သကိးခွါခံဂၤန့ၣ် ဖါကဟံးဒီးဖါဖှ့သၣ်ခံဂၤန့ၣ် အကျိတအိၣ်ဘၣ်ခံဂၤန့ၣ်, အိၣ်ဒၣ်ခံန့ၣ် အဝဲဒီးသကိးခွါခံဂၤန့ၣ် ကျိခံဘိ, ကျိအိၣ်ဒၣ်ခံခိၣ်, မ့ၢ်လၢခံဂၤန့ၣ် မၤဝဲဒၣ်ဃဲၤတၢ်တဘ့ၣ်နီၤ ကဲ, မံၤမ့ၢ်ဒီးအီၣ်မ့ၤအီထံဝံၤလံ, ဖျိးတခီတၢ်တဲအီၤ ပကဘၣ်လဲၤတ့ဒီဖိကၠီဒီး မၤယဲဒ်မုၢ်ကဟါန့ၣ်ပှၤ, ပှၢ်တဘျီန့ၣ် အဝဲသ့ၣ်တဖၣ်န့ၣ် က့ၤလီၤန့ၣ် က့ၤ က့ၤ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 လီၤဒီး ပှၤဒူပတဝီကွၢ်ဒီး ဟ့ၣ်, ဒီးဖိဒိၣ်တဖှဲးကၠီဒီးကျိကၠီလီၤဝဲဒီးဃဲၤဒီးကွၢ်ဒီး ကဘၣ်လူၤစၢ်ထီၣ်တၢ်တဒုန့ၣ်ဒၣ်ဟီ, ပှၢ်ပှၤဒူပတဝီဖိဒီးဟ့ၣ်ဂံၢ်ဟ့ၣ်ဘါယဲ တနီၤနီၤနီၤ, ပှၢ်ပှၤဟ့ၣ်ဂံၢ်ဘါနၤ တဘျီဒီး မ့မ့ၢ်ဖါကၠီဝါတၢ်တဲအီၤခွါ, ဖှ့သၣ်, မ့မ့ၢ်လဲၤကွဲန့ၢ်နဝဲဒၣ်နထီဒုန့ၣ်ဒံး, ပှၢ်ဝဲလဲၤတွံၢ်တဝဲထီဒုန့ၣ် ထီဒုန့ၣ် ကိးမၤညါကွံ ကွံ ကွံနၤ ပှၢ်ဘၣ်တွံၢ်န့ၣ် ထီဒုတမံၤလၢဒိၣ်ထဲန့ၣ်ဘၣ် တမံၤလၢဆံးထီယဘၣ်, မိၢ်ကနီထီၣ်ယလီၤတၢ်န့ၣ် ပှၢ်နၤလဲၤတွံၢ်ယနၤဒဲးဘၣ်ဝဲဖဲဖဲ တီၢ်ပၠးဝဲထီနၤ ပှၢ်ဘၣ်ကိးသုကိးတီၤယဲနၤဧၢ မ့ၢ်တကိးဘၣ်ဘၣ်ထီတနီၤနီၤဝဲဟးကၢၣ်ဒီးယဲနၤ, ပှၢ်ပှၤဒူဖိတဝီဖိကွၢ်ဒီးပလၢပလၢ်ဒီး အတၢ်ဃးဒီးကဘၣ်လဲၤမၤတၢ်မံၤမံၤဒီးဟီနၤ တမ့ၢ်လၢမူဆ့မူဟီဒီးတမၤယဘၣ် ပှၤနၢ်ပၢၢ်လီၤမးနီၤ ပှၢ် တဘျီန့ၣ်လဲၤထီၣ်ဖဲပှၢ်မုၢ်န့ၣ် လွဲ လွဲလွဲ ပမ့ၢ်တဲလၢဖဲန့ၣ် လဲၤတုၤမးဖဲမဟါကိးအဝဲ ဖဲမဆါကိးအဝဲလဲၤဆါကွၢ်တၢ်လီၢ်တတီၤန့ၣ်နၤ, သ့ၣ်အဝၣ်အါတတီၤန့ၣ် တဘျီဒီးဘံဃာ်ဝဲထီၣ်ဃဲနၤ ဖါကၠီဝါတဲအီၤကဲခွါဧၢ, တမံၤမံၤတမံၤမံၤန့ၣ် အံၤဒုးပကတအီၣ်ဒီးဖိကၠီပကျီထီၣ်သ့ၣ်ဖိဝၣ်ဖိလီၤ, တၢ်တနၤညါပကခိးလီၤ, တဘျီန့ၣ် အဝဲသ့ၣ်န့ၣ်ကျီန့ၢ်ဝဲသ့ၣ်ဖိဝၣ်ဖိန့ၣ် သ့ၣ်ဂ့ၢ်ဝၣ်ဂ့ၢ် ဘျါန့ၢ်ဆါမနၤဆါနၤဧၢ, တုၤလၢဘီၣ်ကွၢ်ယၢလံဧါ ယၢလံ, ယၢလီၤဒီး အဝဲလဲၤထီၣ်တ့ဝဲသ့ၣ်ခံနီၤ တ့ဖးဒိၣ်ညါ ဒွးလၢလွံၢ်ဂၤအိၣ်ကြီ လၢကလံၤကလၢလီၤနၤ, တ့ဝဲလွံၢ် တ့ဝဲဖးဒိၣ်တဖျၢၣ်နီၤဒ်န့ၣ် ဖဲသ့ၣ်ဖးဒိၣ်ဝဲတ့အီၣ်ဒဲဖိကၠီန့ၣ် တၢ်တဲဝဲဒၣ်တ့ဝဲကၠီစုလၢသ့ၣ်လၢအဂုၤအဂၤယလီၤ တမၤသ့ၣ်တကြဲးဒဲးယဘၣ် ဘၣ်မနုၤတၢ်မ့ၢ်ထီၣ်လၢသ့ၣ်လၢဂၤတခိၣ်ဒီး ဖျီၣ်ခံလီၤလီၤ ပှၤတ့ဝဲဃဲဃဲဘျီန့ၣ် ပှၤမုၢ်လီၤနုာ်လၢ ကစၢၢ်ချၢဘီယွဲ ဘီယွဲဘီယွဲနၤ, တဘျီန့ၣ် အဝဲသ့ၣ်န့ၣ် ကျီန့ၢ်ဝၣ်ပီၤဖဲန့ၣ် တဂၤတပီၤခံပီၤနၤ ဘၣ်ဃးလၢထံအဂီၢ်နာ်က့သ့ၣ် ဘၣ်လၢကဆံဆါအဂီၢ်သ့ၣ်မနုၤ ခိးဃဲဃဲနၤ ပှၤကၠီဖိန့ၣ် လူၤဆ့မၤဆ့လံ, လူၤဆ့မၤဆ့ဘူးလၢမုၢ်ကဟါန့ၣ် တၢ်ဖိတၢ်လံၤကိးထီၣ်လံ, နၤရ့ ရ့ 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 တၢ်မၤလါဒုးတဟဲထီၣ်ဒံးဘၣ် အိၣ်လၢတၢ်လူၢ်ချၢန့ၣ်လီၤ, ကပီၤထီၣ်ကဒၢ ကဒၢကဒၢနၤ, ပှၤနၤ မ့မ့ၢ်လၢဖါသ့ၣ်ဂံၢ်တဂၤ ဖါကဟံးတဂၤ လၢဖါဖှ့သၣ်တဂၤ ပှၤသၢန့ၣ် မုၢ်ဒ့ဟးဒီးသူၣ်ပိၢ်သးဝးထီၣ်သးတနီၤထီၣ်နၤဧၢ, သၢန့ၣ်သ့ၣ်ကွၢ်ထီၣ်ဖါကၠီကဲခွါဧၢ, မၤကလဲၣ်နၤ မံၤမံၤဒီးဘၣ်ဟ့ၣ်ကူၣ်ဟ့ၣ်ဖးသးယီၤ, ကဲ မံၤမံၤန့ၣ် သးကတဲပၠးနသုခွါ နသုသၢဂၤအံၤလၢန့ၣ် တၢ်မ့ၢ်ကဲထီၣ်သးတမံၤတမံၤဂ့ၤန့ၣ် တၢ်မ့ၢ်ဟဲနာ်က့သ့ၣ်ဂ့ၤ လ့ၤတက့ၤစံၣ်လီၤလၢကီၢ်လီၤဒ့တဂ့ၤ, သးမ့ၢ်တမၢသုလၢစံၣ်လီၤဘၣ်န့ၣ် တလိၣ်စံၣ်လီၤဘၣ်, တၢ်မ့ၢ်ကဲသးတမံၤဂ့ၤ တကလုာ်ဂ့ၤန့ၣ် သုကဘၣ်နၢ် သုဘၣ်ကနၣ်သးကလုၢ်ကိးဂၤဒဲးလီၤ, သးမ့ၢ်တဲသူတသူ သးမ့ၢ်တဲဝါတဝါ, တၢ်တဲအီၤ တဘျီဒီးမ့မ့ၢ်လၢဖါဖှ့သၣ်န့ၣ် ဆိကမိၣ်ဝဲအပၢ်လၢညါအဂ့ၢ်အကျိၤ တၢ်မိၣ်န့ၣ်သံသဒၣ်လၢနီၢ်ဆံးခါလံဒီး အပၢ်န့ၣ်လုၢ်ဒိၣ်ထီၣ်အီၤလီၤဒီး ပတုၤလၢဖိသၣ်ခွါထီၣ်ဘျီဒီး အပၢ်ကဲထီၣ်တၢ်ဝံတၢ်နါယၤလၢသူၣ်တမုာ်သးတမုာ်ဘၣ် မဲာ်ထံလီၤပျၢ်နၤ, မဲာ်ထံလီၤပျၢ်ဒီး ဖါကၠီဝါဒီးအသကိးဖဲန့ၣ်ခံဂၤန့ၣ်ဒီး ပှၤ တၢ်တဲခွါဧၢနီၤ ပှၤဟ့ၣ်ဂံၢ်ဘါလိၣ်ဆိကမိၣ်လၢၤဘၣ် တၢ်တဲအီၤ, တၢ်လၢပကဲထီၣ်ပှၤဟီၣ်ခိၣ်ဖိန့ၣ် ပဟဲအိၣ်မူအီၤသ့ၣ်န့ၣ် ဆၢကတီၢ်ဘၣ်က့ၤန့ၣ် ပကဘၣ်သံကိးဂၤဒီး တၢ်သံတၢ်ပှၢ်န့ၣ်န့ၣ် ပှၤစံၣ်ပလဲၤတန့ၢ်နီတဂၤဘၣ်. အဃိန့ၣ်ဒီး တၢ်မၤအိၣ်ဒီးက့ၤဆိတနီၤ က့ၤကဘီတနီၤ အဃိန့ၣ် ဘၣ်ပာ်လၢနပၢ်ဒီး တၢ်ဘူၣ်တၢ်ဝံၤလၢဟီၣ်ခိၣ်ဒီးလၢာ်လံ ဝံၤလံစ့လံ. အဃိန့ၣ် တလိၣ်ဆိကမိၣ်ဆိကမးတဂ့ၤ တၢ်တဲအီၤ နအိၣ်တီၢ်လၢခံန့ၣ် နပၢ်နာ်က့သ့ၣ်လၢမ့ၢ်အိၣ်မူဒီး အဲၣ်ဒိးလၢအဖိခွါန့ၣ် အိၣ်မူလၢတၢ်သူၣ်ဖှံသးဖှံလီၤ. ပှၤဟ့ၣ်ဂံၢ်ဟ့ၣ်ဘါလၢပှၤအဝဲသးဟဲက့ၤဖှံထီၣ်စဲးဖိနၤ, ပှၤနီၤခီလံ, ခီ, ခီခီ 7 နၣ်ရံၣ် 8 နၣ်ရံၣ်လံ, တကၠိဖိန့ၣ် လါဟဲထီၣ်လၢ တၢ်လူၢ်ဒီခိၣ်န့ၣ် ပှၤကပီၤလီၤညီခွ့ယီၤကျါနၤ, လါဒုးပှဲၤဒုးတပှဲၤတဝီဒံးဘၣ်. ဘၣ်ဆၣ်သနာ်က့န့ၣ် ပှၤကပြုၢ်ပာ်နၤနီၤ ကွၢ်ကၠိတၢ်လၢအဆံန့ၣ် ပှၤမ့မ့ၢ်လၢပှၤဒူဖိတဝီဖိဒုးအိၣ်ဒုးတဂၤကစၢ်တဂၤကစၢ်ဃီလီၤ. ပ့ၤကြဲးလၢာ်ကၠီ အုၣ်ဒီးကြဲးနီတဘ့ၣ်ဘ့ၣ်ဘၣ်. ဖဲတၢ်တနံၤညါယတထံၣ်လၢအလဲၤလၢဃုာ်လၢသ့ၣ်နီၢ်ဂၤက့ဘၣ်. ပှၤနၤ တဘျီန့ၣ် အဝဲသ့ၣ်တပှဲၤန့ၣ်ခီလံ အိၣ်ခိး အိၣ်ခိး 8 နၣ်ရံၣ် 9 နၣ်ရံၣ်နၤ တၢ်ဖိတၢ်လံၤကိး ရ့ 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 ရ့နၤ ပှၤတၢ်လီၤတိၢ်လီၤဆီတကဲထီၣ်န့ၣ်မံၤဘၣ်နၤဧၢ. ပှၤနၤဝဲခိးခိးဘူးဒီးလၢ 11 နၣ်ရံၣ် လၢ 12 နၣ်ရံၣ်နၤ တကၠိဘိတၢ်ဟဲသီလၢအအံၤန့ၣ် ပြး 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 ယီၤမ့ၢ်န့ၣ် ခံထံၣ်သၢထံၣ် အဝဲသ့ၣ်န့ၣ် ကွၢ်ဝဲလၢတၢ်ခံးကျါတၢ်သီၣ် တၢ်ကလၤကပီၤကျါလၢ တၢ်သ့ၣ်အါဝဲအါယဲၢ် ဖျါဝဲကဒုကဒုခဲခဲပီပီနၤ ကွၢ်ဒီးတကၠိဖိန့ၣ် တၢ်ကလုၢ်လီၤမး ဝ့ၢ် ဖါသ့ဂံၢ်စးခွါ နဟံးသီၣ်ခါလဲၣ်နၤ ဟဲ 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 သရံး သရံး ယတဲန့ၣ်သုသရံး ကွၢ်ကွၢ် ခိၣ်ကဒိၣ်ခဲလံ ဝဲ ခိးကွၢ်လံ ခိးကွၢ်လံ ဝဲ ခိးကွၢ်တၢ်ဃဲ ဃဲဃဲ တကၠိဖိန့ၣ် တၢ်သီၣ်ဒီးလၢနပၤန့ၣ် ပြး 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 ပှၤဝဲသ့ၣ်ကွၢ်လံနၤ ကွၢ်တကၠိဖိန့ၣ် ပှၤလူၤအအံၤန့ၣ် တၢ်ဟဲဖျါဝါ သူ ဝါ သူနၤ တၢ်သ့ၣ်ကဒုဝၣ်ကဒု လါမ့ၢ်ဆဲးလီၤတထံၣ်န့ၣ် ကီၢ်သၣ်ဂံၢ်ဆူၣ်လဲၤမၤညါဝါ ဝါ ဝါနၤ သ့ၣ်ညါလံ တဘျီညါန့ၣ် ကဘၣ်မ့ၢ်ဒၣ်ဖုဝါတဂၤန့ၣ်လီၤ နဝဲဒုး ဖုဝါန့ၣ် တၢ်ကီၢ်သၣ်ဂံၢ်ဆူၣ်ဝါဘၣ်လံဒီး လၢလါဆဲးလီၤလံဒီး တကဲစပီးလဲၣ်လီၤနၤတၢ်န့ၣ် တၢ်မ့ၢ်တမ့ၢ်ဒ်သိးစပီးလဲၣ် ပှၤနၤတၢ်ဟဲသီၣ်ပြးပြး တကၠိဖိဟဲဖဲသ့ၣ်ဖးဒိၣ်ချၢန့ၣ် လီၤမၢ် လီၤမၢ်ဒီး ပှၤကၠီဝါန့ၣ် တဲသမူသကိးသီန့ၣ် ကွၢ် သဲတဒိတဂ့ၤနီၤ အိၣ်ဃိဒိၣ်ဃဲ သုမ့ၢ်တအိၣ်ဃိဒိဘၣ်ဒီး အဝဲမ့ၢ်သ့ၣ်ညါပအိၣ်တၢ်ပၢခိၣ်ဒီး ပှၤ ပတၢ်ဖံးတၢ်မၤဒီးကကီထီၣ်ဘၣ်ဖုး အိၣ်ဃိဒိၣ် အိၣ်ဃိဒိၣ် okay သဲတဂ့ၤနီၤ okay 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 ပှၤ okay လၢကျီလၢကျါ အိၣ်ဘှံးယုၢ်လီၤနၤ ပှၤ တဘျီန့ၣ် ဖါကၠီဝါန့ၣ် ရိးတၢ်အူတၢ်ပီလံ ဖဲအကျိပျီခိၣ်တီၤန့ၣ် နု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 နၤ ဖဲမုၢ်ဘၣ်လီၤန့ၣ် အဝဲပၢနုာ်ဝဲဘၣ်ဃးလၢလိၤချံတၢ်အူတၢ်ပီဖးဒိၣ်တဖျၢၣ်ဒီး တဘျီန့ၣ်ဟ့ၣ်လီၤဝဲဒၣ် ဝဲဒၣ်ဖါသ့ၣ်ဂံၢ်န့ၣ်တဖျၢၣ်ယံၤ ရိးဝဲတၢ်အူတၢ်ပီဖဲဖါသ့ၣ်ဂံၢ်ကျိပျီခိၣ်တီၤန့ၣ် တဲဝဲဒၣ်တဲပာ်ဝဲဖါသ့ၣ်ဂံၢ်န့ၣ် ခွါဧၢ ယကခးဆိနီၤ ယခးဆိမ့ၢ်သံတဘျီဃီန့ၣ် တဘၣ်နီတမံၤဘၣ် လၢမ့ၢ်တသံတဝီဘၣ်န့ၣ် နခးတံၢ်ထံၣ်လီၤနဟူဧါ ကွၢ် ဘၣ်နီတမံၤဘၣ် ခီလံနၤ ခီခီတဖျၢၣ်ပူၤနၤ တၢ်ဟဲဖျါလံနၤ သူ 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 သူနၤ ပှၤတၢ်ဆဲကူဆဲကၤ မ့ၢ်ပ့ၤဝဲ မ့ၢ်အယၣ်ဃးသံယၣ်တယၤတဘၣ်လီၤနၤ မ့ၢ်ခိၣ်သၣ်ဃံဆူၣ်လီၤန့ၣ် ဝါဟၢနၤ ပှၤစုဖးထီခီၣ်ဖးထီနၤ ဟဲမၤညါကြီ ကြီ ကြီနၤ မဲာ်ချံန့ၣ်ကွၢ်လိၤလၢထီတဒုန့ၣ်အိၣ်နၤ အဝဲဟဲ ဟဲ ဟဲတုၤဖဲထီတဒုန့ၣ်ခီၣ်ထံးန့ၣ် တဘျီန့ၣ် အဝဲကွၢ်ဖဲတၢ်ခိၣ်တၢ်ဃၢၤ ကွၢ်တၢ်ယၢ်ဟီ ယၢ်ဟီ ယၢ်ဟီနၤဧၢနၤ ပှၤနၤ ကွၢ်န့ၣ်မးနီၤ တၢ်န့ၣ်တၢ်ဘူၣ်ဂ့ၤ ပှၤတဖှဲးန့ၣ်အိၣ်သ့ၣ်ခံ တၢ်တကွၢ်ထီၣ်သ့ၣ်ခံယံၤဘၣ် တၢ်တသ့ၣ်ညါဝဲယံၤဘၣ်နၤ ဝ့ၢ်ကွၢ်ထီဒု ဝါ ကွၢ်ဒီးလၢခိၣ်ဃၢၤ တၢ်လီၤတိၢ်လီၤဆီဒီး အဝဲဟဲဃီမး ဖြီဖြီဖီဝဲဒီး ထီဒုန့ၣ်ကိာ်ဘိန့ၣ် ထီဘိန့ၣ် ကွံ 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 လၢကွံကွံန့ၣ် ဖးပျဲၢ်ဘီညါ ထီဒုန့ၣ်ကိာ်ဘိသီၣ်မးညါ ပြီ ပြီ ဝ့ၢ် တၢ်လၢပှၤဝံပှၤနါညီဂံၢ်ဆူၣ်ဘါဆူၣ်ရၤမး အဝဲဘီဝဲဒၣ်တထံၣ်ဃီန့ၣ် ထီဒုန့ၣ် တၢ်တဲဝဲဒၣ်တကိးလီၤဒီး ခီၣ်ထူတဲတဲလီၤဖဲန့ၣ် ထဲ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  အ့ၣ်လီၤဖဲန့ၣ်တကျီ ဝါနၤ တဘျီန့ၣ်ထီသံလံ နဝဲကျးလီၤဝဲတတီ ထီဘိန့ၣ်ကိာ်ဘိန့ၣ်ညွၣ်နၤ တဝံၤအဖဲန့ၣ်အသွံၣ်န့ၣ် ကြီ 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 တၢ်လၢတၢ်သွံၣ်မ့ၢ်န့ၣ် တၢ်ကိာ်ဘိန့ၣ် အါလီၤကတၢၢ်လီၤနၤ တဝ့တဝ့တဖျၢၣ်ဝဲနၤ ပှၤ ဘၢထုးထီၣ်ဝဲစုမဲာ်လံနၤ နဘၢလီၤတတီ ထီဒုန့ၣ် ပှ့ၤထုးထီၣ်ဝဲသူၣ်ပှဲၤန့ၣ် အီလံနၤ တဘျီန့ၣ် ပှၤ ဖးကၠီဝါတခဲန့ၣ် တကတီၢ်ဃီဒ်တမၤယံာ်မၤနီၢ်လၢၤဘၣ်နၤ ပညိၣ်လီၤဝဲကျိလံနၤ ပညိၣ်ဝဲလီၤလီၤဝဲန့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် လၢကျိခိၣ်န့ၣ် ကီးပသူညါ ဝါနၤ ကီးပသူညါန့ၣ် မ့ၢ်ပိာ်မုၣ်ကလုၢ်အပိာ်ခွါကလုၢ်အဖိဒံဖိသၣ်ကလုၢ်အသီၣ်ညါဖဲန့ၣ် ခံကထၢသၢကထၢနၤဧၢ နဝါ ကွၢ်နၤတၢ်စံၣ်ဖျ့ဖျိဖဲန့ၣ် တၢ်တခွ့တခီန့ၣ် မ့မ့ၢ်လၢဖးဖှဲးသၣ်န့ၣ် ပှၤမဲာ်ထံလီၤဟီတဖၣ်ညါ နီၤ ဟီၣ်လဲၤလိာ်တၢ်ထံၣ်အပၢ်တၢ်ကဲသးယဲန့ၣ် မၤစၢၤဒီးမၤစၢၤတသ့ တၢ်တမ့ၢ်အပၢ်လၢဒီး ဝါ မ့မ့ၢ်လၢဖးသ့ၣ်ဂံၢ်ဒီး ပညိၣ်ထီၣ်ကျိလံနၤ ပညိၣ်ကျိကခးလဲၣ် တကၠိဖိန့ၣ် အတၢ်ဒ်န့ၣ် တခးဘၣ်ဒံးဒီး ရဲၣ်ဖဲန့ၣ် ပြီ သံခီတနီၤညါ ထဲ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 နၤ ဝါ တဘျီန့ၣ် မ့မ့ၢ်လၢဖးကၠီဝါဒီး တအံၤလီၤဒီးကျိချံနၤဧၢ တအံၤလီၤဒီးကျိချံန့ၣ် ယၢ်ဟီ ယၢ်ဟီ ယၢ်ဟီတဖျၢၣ်ဖိလီၤဒ်ခိးကွၢ်လံနၤဧၢ မ့ၢ်တၢ်ဂဲၤထၢၣ်ဒံးဧါ မ့ၢ်ဂဲၤထၢၣ်ဒံးကခးတအံၤလီၤဒီးတထံၣ်ဒီးလဲၣ်နၤ ဆိကမိၣ်ဝဲဒၣ် ကွၢ်တဖျၢၣ်ဖိလီၤဒ်တထံၣ်လၢတၢ်ဂဲၤထၢၣ်လၢၤဘၣ် တၢ်ဟူးတၢ်ဂဲၤလၢၤဘၣ် တၢ်ကသူကသါလၢၤဘၣ်နၤ မ့ၢ်ထီဒုန့ၣ် အိၣ်ဝဲတၢ်ဖးလၢ်န့ၣ် ပှၤမ့ၢ်ဖးဖှဲးသၣ်ကွၢ် ပာ်သံလံမုၢ်နၤ ကလဲၤလီၤကွၢ်စၢ်ဘျးဖဲ ပှၤ တဘျီဒီးဝဲကစံၣ်လီၤဒီး ဖးကၠီဝါတဲဖျီခွါ န့ၣ်ကလဲၤဖဲလဲၣ် အဝဲကလဲၤကွၢ်စၢ်ဘျးမ့ၢ်အသံဂ့ၤလံဧါ သးပၢ်ဘၣ်န့ၣ် တလိၣ်လဲၤကွၢ်ဘၣ်တၢ်တဲအီၤခွါ ဘၣ်မုာ်တုၤလၢမိၤဆိတၢ်သိၣ်တၢ်သီအံၤန့ၣ် တုၤလၢနမ့ၢ်ထီၣ်ဖဲသ့ၣ်ခံဘၣ်န့ၣ် လဲၤက့ၤမုၢ်မ့ၢ်တဝါထီၣ်ဘၣ်န့ၣ် တဘၣ်လၢယီၢ်လီၤဟီၣ်ခိၣ်နီတကဲးကဲးတဂ့ၤ နမ့ၢ်ယီၢ်လီၤဒီး ပှၤနၤ တၢ်ကီတၢ်ခဲမ့ၢ်ဟဲတုၤလီၤလံမၤစၢၤနသးတဘၣ်ဘၣ် တမံၤမံၤန့ၣ် ခိးကွၢ်တုၤလၢမုၢ်ဝါထီၣ်မး နကွၢ်ဘၣ်တၢ်တၢ်လီၤတၢ်တဲအီၤ တမ့ၢ်လၢအစံၣ်န့ၢ်ဝဲဘၣ်. မ့ၢ်န့ၣ် အသကိးခွါတဲလၢကနၣ်ဝဲယံလီၤနၤ. ပှၤနၤ တဘျီန့ၣ် အဝဲခိး ခိးခိးခိး မံတန့ၢ်လၢၤဘၣ် တၢ်တနၤန့ၣ်နီၤ. ပှၤတၢ်လၢသဝီပူၤန့ၣ် သီယဲၢ်ကဒၢကဒၢကဒၢနၤ သ့ကိးပသူကျိဖိထီၣ်န့ၣ်နီၤ. အိၣ်ဒံးအိၣ်ဖးယံာ်ညါ အိၣ်နီၤ အိၣ်ပၢၢ်တုၤလၢမုၢ်ဝါထီၣ်ပံလ့ ပံလ့ ပံလ့နၤ ထိၣ်ဖိလံၣ်ဖိဒီးကိးသီလံ ကၠူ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  တၢ်အုးတၢ်သီၣ်ဒီးသ့ၣ်ဒိၣ်ကျိၤသးန့ၣ် ပှၤဟးဃုအီၣ်ဆိးဆါလံနၤ. တုၤလၢမုၢ်ဝါထီၣ်တကၠိၢ်ဖိ မုၢ်ဝါထီၣ်တၢ်အုးယံာ်လီၤနၤ မုၢ်ဝါထီၣ်တၢ်လီၤ အဝဲသ့ၣ်ကွၢ်လီၤဒီး အပၢ်န့ၣ်အတၢ်သံဝဲဒၣ်ဖဲန့ၣ်နၤ. ထီၣ်ဒုန့ၣ်ပှ့ၤလီၤလးကုလီၤလးနၤ တဘျီန့ၣ် အဝဲသ့ၣ်န့ၣ်ဟဲက့ၤလီၤဒံး ဟဲက့ၤလီၤ ဟဲက့ၤလီၤ တုၤဝဲသ့ၣ်ခီၣ်ထံးလီၤဒံး ပှၤနၤ ဖါသ့ၣ်ဂ့ၢ်တဲထီၣ်ဖါဆီဟ့ၣ်ခွါ နလဲၤကွၢ်ကၠူၣ်ဘၣ်ဒ်အမ့ၢ်သံဂ့ၤညါယၤ အလၤနသံပျံၤမးနၤလဲၣ်နၤ. တဘျီန့ၣ်ဖါဆီဝါလဲၤလံနၤ ဆီဝါန့ၣ်လဲၤလီၤဃဲ ဖြဲးဖြဲးလီၤဝဲထီၣ်ဝါလၢအကျိာ်န့ၣ် အုၣ်ဒီးဝဲဃၣ်ဘၣ်လၢမဲာ်သၣ်တကပၤန့ၣ် မဲာ်သၣ်န့ၣ် တၢ်တမ့ၢ်လၢပှၤကူပှၤကညီ ဘ့ၣ်သွံးကုသွံးလီၤဆီဆ့ကူဆ့ကၤဝဲဒၣ် တၢ်ဘ့ၣ်တၢ်ကုညါယဲဘၣ်နၤဧၢနၤ. ဝ့ၢ်မဲာ်သၣ်လီၤပျံၤလီၤဖုးနၤ ဝ့ၢ်ဒီး မ့မ့ၢ်လၢဖါဖှဲသၣ်န့ၣ် ကွၢ်ပာ်ဒ်ကၠီထံမးသ့ၣ်ညါ ဟီၣ်ဒုးဃီယဲလီၤနၤအပၢ်န့ၣ် ကွၢ်လၢထီဒုန့ၣ်ဒုး ပှ့ၤလီၤလးကဖုလီၤလးအီၣ်ဒၣ်ဖုဝဲလီၤသွံၣ်လီၤဖီယူၤဒီး ကဲနၤ ဝဲဒီးဝဲသ့ၣ်ကွၢ်ဝဲကဲခွါ မၤကယလီၤနၤတဲဝဲ တမ့ၢ်လၢကတၢၢ်ဒံးဘၣ်နီၤ သ့ဆိကမိၣ်လၢကဲလံဘၣ်ဒီးကတၢၢ်လံနီၤ. ဝဲနၤ ဘျီဒီး မ့မ့ၢ်လၢဖါကၠီဝဲတၢ်တဲကဲခွါ မံၤမံၤဒီး ပက့ၤလီၤလၢသဝီပူၤ ကက့ၤတဲကျၢၤဝဲဒၣ်ပှၤဒူဖိသဝီဖိ မ့ၢ်ဟဲဒွဲၣ်က့ၤတထံၣ် မ့ၢ်ဟဲကွၢ်ဆိဘၣ်စၢၤ မ့ၢ်အဲၣ်ဒိးထံၣ်ဝဲယၤ. တဘျီန့ၣ် ဝဲသ့ၣ်လွံၢ်န့ၣ် ဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤလီၤဖဲသဝီပူၤဒီး က့ၤတဲဝဲနီၢ်ဝါအပၢ်န့ၣ်နီၤ ဒီးနီၢ်ဝါဝါသ့ၣ် တဘျီဒီးလၢပှၤဒူဖိသဝီဖိန့ၣ်နီၤ ဟဲထီၣ်လံ အိၣ်မးညါဂၤ 10 ဘျဲၣ် 20 ညါဧၢ သဝီဖျၢၣ်န့ၣ် ပှၤသူၣ်က့သးပှၢ်ဟဲဘၣ်ဘိကလုာ်အီၤတဲဝဲဒၣ် တၢ်မၤလၢပှၤနီၢ်ဒိၣ်အိၣ်ခိးလၢဟံၣ်လၢအိၣ်လီၤမး. တဘျီန့ၣ် အဝဲသ့ၣ်န့ၣ်ဟဲလံနၤ ဟဲ ဟဲ ဟဲထီၣ်တုၤဝဲဒၣ်ဖဲဖုဝါန့ၣ် သံလီၤဒံးဖုမၤဆၢဖုးဒီး အိၣ်ဝံၤ တနီၤကွၢ်ဒ်န့ၣ်နီၤ နီၢ်ဝါကွၢ် နီၢ်ဝါကွၢ်တဘူၣ်ဘူၣ်လီၤဒီး နီၢ်ဝါဝါန့ၣ် ဃးခိၣ်ဖးဒီးနၤ ပှၤဖးဒူဖိသဝီဖိတနီၤန့ၣ်နၤ ကွၢ်ခူသူၣ်ကွၢ်ခူလံာ် ပှၤလီၤပျံၤဒ်လီၤပျံၤယဲ တၢ်မၤဘၣ်သးကွၢ်ဒ်ဘၣ်သးကွၢ်ယဲနၤ တုၤလၢကွၢ်ဝဲဘၣ်ဝံၤအကိးအလဲၤလီၤန့ၣ် ပှၤနၤ ကဲပဒိၣ် မၤဂ့ၤလီၤဒၣ်အံၤဒီး မၤယလီၤမၤဘၣ်တၢ်တဲအီၤဖါတံၢ် မံၤမံၤဒီး ပကဘၣ်ဒွဲၣ်ထီၣ်က့ၤလီၤ တၢ်ဒ်ဒ်ကလံၤဒီး ပပာ်တသ့ဘၣ် တၢ်တဲအီၤ မ့ၢ်ပာ်ဒီးတၢ်ဝံတၢ်နါဒီး အဂၤကဟဲသူဒီးအနီၢ်ခိက့ၢ်ဂီၤတခါဒီး တၢ်တဲအီၤ ကဲ မ့မ့ၢ်လၢဝဲဒၣ်တဝီသးပှၢ်ဒီး တၢ်အကစၢ်ဒီးတပာ်သးတဝီသးပှၢ်ဘၣ် ဘၣ်ဆၣ်န့ၣ် ပှၤအါဂၤပာ်လၢတဝီသးပှၢ်လီၤ. ကဲတၢ်တဲအီၤ ဒီမုၢ်ပှၢ်ဒီဖိခွါသ့ၣ်ဧၢ ပုၢ်သ့ၣ်ဝဲၢ်သ့ၣ် မံၤမံၤဒီး ပှၤနၤ ပကမၤလၢတၢ်သူတဖျၢၣ်ဃီသးတဖျၢၣ်ဃီလီၤ. ပလဲၤဃုန့ၢ်သ့ၣ်မုၢ်ဝၣ်ဘိတထံၣ် ပကဒွဲၣ်ထီၣ်က့ၤပဒိၣ်ဖုဒီးလဲၤထီဒုထံ ထီဒုပှၤအီၣ်တဘူၣ်လၢၤယံၤဘၣ်. တဘျီန့ၣ် ပှၤလဲၤဃုန့ၢ်သ့ၣ်မုၢ်ဝၣ်ဘိ ပှၤလဲၤကျီတဖံးအဘိ ဟဲက့ၤပာ်ပူၣ်ဒီးဖးဒိၣ်တပူၣ်နၤ ဖးဒိၣ်တပူၣ်လၢပှၤပာ်လီၤလံ ထီတဒုဒီးတၢ်ပှၤကညီဖဲန့ၣ်တဂၤနၤ ပှၤဒွဲၣ်လံ နီၢ်သီၣ်မၤညါတီၤတၢ် တီၤတၢ်တီၤတၢ် ပှၤခိးကွၢ်လံ ကဲကပျီမးယံၤလီၤ ဖဲတၢ်ကိၢ်တၢ်ဃၢၤန့ၣ် ပှၤကဘၣ်မၤပျီမုၢ်မုၢ်နီၢ်နီၢ်လီၤ မ့တမ့ၢ်အူလဲၤဒီးပှၢ်ဒီဘ့ၣ်ဒီး ပှၤနၤ ပှၤကွၢ် ကွၢ်ကွၢ်ပၢၢ်တုၤလၢပှၤဒွဲၣ်ဒၣ်ဝဲဝံၤလၢမးနၤ အဃံန့ၣ် ပှၤခူၣ်လီၤက့ၤဝဲဖဲန့ၣ်နၤ. တဘျီန့ၣ် အဝဲသ့ၣ်န့ၣ် ဟဲက့ၤဝဲန့ၣ် ဟဲက့ၤ ဟဲက့ၤ ဟဲက့ၤတုၤလၢသဝီပူၤလီၤဒီး မ့ၢ်သဝီသးပှၢ်န့ၣ် ကွၢ်ဃီၤဒၣ်ဖါဖှဲသၣ်န့ၣ် တၢ်တဲအီၤဖိဒိၣ်ဧၢ တမံၤတမံၤန့ၣ် အံၤဒုးနပၢ်ဒုးလဲၤပိာ်ကွံာ်လၢဟီၣ်ခိၣ်ချၢလံ နဘၣ်ဆၣ်သနာ်က့ ပတသးပ့ၤနီၣ်ဘၣ် လၢညါမၤဘျုးမၤဖှိၣ်အသ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီး ခါခါအံၤဒုး နပၢ်ဒုးအမူဒါက့ၤလံ တဘၣ်လိၣ်ဆိကမိၣ်ဆိကမးလၢတဂ့ၤ သးနၢ်ပၢၢ်လီၤ နပၢ်ဒုးနအဲၣ်လီၤ သူၣ်ဘၣ်ဖှီၣ်သးဘၣ်ဖှီၣ်လီၤ. ဘၣ်ဆၣ်သနာ်က့ အဆိကမိၣ်ဆိကမးလၢတဂ့ၤ အံၤနကျဲၤအိၣ်လီၤသး နကျဲၤအိၣ်ဒီးမတၤတဂၤလဲၣ် တၢ်တဲအီၤ တၢ်တဲအီၤဖါတံၢ် မံၤမံၤလၢသးကျဲၤအိၣ်လီၤသးကစၢ်ဖါတံၢ်လီၤမး တၢ်တဲအီၤ ဒီးမ့ၢ်အိၣ်နမၤဘၣ် လၢခံလၢလာ် မ့ၢ်လိၣ်တၢ်မၤစၢၤတတဲဒ်ဒဲး တသ့ဖဲသ့အတံၢ်ကမၤစၢၤနၤ တၢ်တဲအီၤ တဘျီန့ၣ် ဖါဖှဲသၣ်န့ၣ် လဲၤအိၣ်ဒီးအဖါတံၢ်ဖဲန့ၣ်တဂၤန့ၣ်နီၤ အကစၢ်ဖါတံၢ်န့ၣ် ပှၤတဘျီန့ၣ် ပှၤဒူဖိတဝီဖိန့ၣ် က့ၤအိၣ်န့ၣ်တဂၤကစၢ်ဟံၣ်တဂၤကစၢ်ဃီနၤ တဘျီဒီး မ့မ့ၢ်လၢအဝဲဖှဲးတဖှဲးနၤဒီး ဖါကၠီဝါ ဖါသ့ၣ်ဂ့ၢ် ဖါကဟံးနီၢ်ဝါဝါဒီးအပၢ်န့ၣ် ဟဲက့ၤဝဲန့ၣ် အဝဲသ့ၣ်ယီၤန့ၣ် ဟဲက့ၤ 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 အိၣ်တုၤအပဟံၣ်လီၤန့ၣ် ပမ့ၢ်တဲလၢဖုၣ်န့ၣ် မုၢ်ဘၣ်ကဒီးမုၢ်ဟါကဒီးတဟါလံန့ၣ် တၢ်တနၤန့ၣ် တၢ်တဲဒၣ်အဝဲသ့ၣ်မံန့ၣ်နီၤ တၢ်တမံၤမးတကဲထီၣ်သးဘၣ် ထွံၣ်တမီၤထီတကုဘၣ်တၢ်နီတမံၤမံၤဘၣ်နၤ မ့ၢ်မံပၢၢ်တုၤလၢမုၢ်ဝါထီၣ်နၤ မ့ၢ်မံပၢၢ်တုၤလၢမုၢ်ဝါထီၣ်နၤ ဖီအီၣ်တ့ၤအီၣ်ကဒီးတၢ်ဒီးလံနၤဧၢ ဖီအီၣ်တ့ၤအီၣ်ကဒီးတၢ်ဝံၤတဘျီဒုန့ၣ် ပှၤနီၢ်ဝါန့ၣ် ဘိၣ်ဒီးတၢ်ဘိၣ်တၢ်စၢလံနီၤ ပှၤနီၢ်ဝါတဲအီၤ ကဲခွါဧၢ ကၠီဝါသ့ၣ်ဂ့ၢ် ဘၣ်လီၤခွါမုၣ် ကဲတၢ်တနံၤညါဒီး လဲၤလၢဃုာ်လဲၤလၢသံၣ်သ့လၢမ့ၢ်ဧါ တၢ်တဲအီၤ တၢ်တနံၤညါလဲၤသ့လီၤ တၢ်တဲအီၤခွါဧၢ မ့ၢ်ဒီး တၢ်တနံၤညါနမ့ၢ်လဲၤ ပကလဲၤပျးနခံယဲၢ် ပကလဲၤစၢ်ကွၢ်ထီၣ်လၢနဟံၣ်ဝဲဒၣ်နဃုာ်အခိၣ်အဃၢၤတစဲးဖိ တဘျီလၢမ့ၢ်ဖါတံၢ်အတၢ်တဲအီၤ ဒီးဖိဒိၣ် သုမ့ၢ်လဲၤကတိၢ်တူၢ်ပှၤ တဘျီညါသးကလဲၤညါတပဲာ်အံၤ သးတလဲၤကွၢ်ဘၣ်လၢသးဃုာ်ပူၤနီတပဲာ်ဘၣ် သးကလဲၤကွၢ်နီတပဲာ် တၢ်တဲအီၤ န့ၣ် အဝဲသ့ၣ်ပှၤယဲၢ်န့ၣ်နီၤ ကတဲာ်ကတီၤဘၣ်တၢ်ဖိတၢ်လံၤ ကုဖိမီၤဖိထၢၣ်ဖိမီၤဖိလီၤန့ၣ် ပှၤဒီးကျိဒီးဝဲန့ၣ်ဖျီဝဲဒၣ်နၤ လွဲလွဲလၢကျဲန့ၣ် ပှၤဒူဖိတဝီဖိတနီၤလဲၤလၢဃုာ်ယဲၢ် ဖျီတၢ်တဲအီၤ ဒီပုၢ် ဖါတံၢ်လဲၤဘျီ လဲၤကွၢ်တၢ်လၢဃုာ်ပူၤဘျး တၢ်တဲအီၤ ပှၤဆၢဂ့ၤဆၢဝါသးပှဲၤဒီးတၢ်အဲၣ်တၢ်ကွံနၤ တဘျီန့ၣ် အဝဲသ့ၣ်လဲၤလဲၤလဲၤတုၤလီၤဖဲဒၣ်အဃုာ်ပူၤလီၤန့ၣ်နီၤ လဲၤပာ်ထီၣ်ထၢၣ်ဖိမီၤဖိလၢအဒဲပူၤန့ၣ် တ တဘျီဒီး မ့မ့ၢ်လၢပကတဲမး ပှၤဒီဖိပၢ်သၢအီၤန့ၣ် ကၠီၤထီၣ်ဃဲးကၠီၤထီၣ်ကွၢ်လၢကလဲၤကျီဝဲနီၣ်ယံာ်လီၤ. ဖးကၠီၤဝါဒီးဖါသၢဂံၢ်တၢ်တဲအီၤ ဖါတံၢ်ဧၢ, တမံၤတမံၤဒီး ဝံသးစူၤနီၤ ဆိကမိၣ်ဆိကမးနီတမံၤရ့အီၤ, အ့ဒ်သးတၢ်တနံၤညါ သးတကျီန့ၢ်နနီၣ်ဘၣ်, ဒီးသးကဟးစၢ်ကွၢ်ပၠးလၢ နအခိၣ်အဃၢၤန့ၣ် မ့ၢ်တၢ်လီၤတိၢ်လီၤဆီကအိၣ်မံၤမံၤယါ, အဃိသးကဘၣ်ဟးစၢ်ကွၢ်ဆိဘၣ်စၢၤ ဘၣ်ဃးလၢတၢ်ပူၤဖျဲးအလီၢ်. အၢဒီးဖိဒိၣ်ဘၣ်နီတမံၤလဲၣ်ဒ်တဲ, နကျီသ့ၣ်ဂ့ၤန့ၣ် တကျီဘၣ်သ့ၣ်ဂ့ၤန့ၣ်လီၤ, ကွၢ်ဖဲနကစၢ်သးလီၤ, နပာ်နကဲထီၣ်ပှၤတမှံၤယဲ ပတူၢ်လိာ်ခါဆၢန့ၣ် မူမူနီၢ်နီၢ်လီၤ. တဲကတၢၢ်ဒီးဒီဖိပၢ်သၢန့ၣ် ကၠီၤထီၣ်ဃဲးလီၤ လဲၤလီၤကျီဝဲတၢ်လၢနီၣ်ပူၤန့ၣ်နၤ, လဲၤလီၤကျီတၢ်လၢဃုာ်ပူၤန့ၣ် လဲၤကျီဝဲနီၣ်န့ၣ်, ပှၤမ့ၢ်တၢ်ဒီသကိးန့ၣ် တ့ၢ်လီၤကျီချံပှၤသၣ်လံ, ကျီချံပှၤသၣ်မုၢ်ဆ့ၣ်မုၢ်ဂီၤ လဲၤစၢ်ကွၢ်တၢ်လၢဃုာ်ခိၣ်ထီၣ်လၢဝဲတကပၤနၤ, လဲၤစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီ ပှၤလဲၤထံၣ်ဝဲတၢ်လီၢ်တတီၤန့ၣ် ဘုဘျ့ၣ်မးယဲနၤ, ဘုဘျ့ၣ်န့ၣ်တကးဘၣ် တဲဝဲဒၣ်လၢတၢ်ကတီၢ်ထံးလံန့ၣ်တက့ၢ်န့ၣ် ပှၤနၤ, ဘုဒ်န့ၣ် တၢ်ဟဲဖိတၢ်လံၤဟဲအိၣ်ဝဲဒၣ်ဘုန့ၣ် လီၤမၢ်ဖဲန့ၣ်တကဘျၣ်တအံၣ်ဘၣ်နၤ တၢ်တဲဝဲ, ကဘၣ်ဒီး ဘၣ်လၢဒီဘျၢပိာ်ညါယၤ, ဘျၢပိာ် တလဲၤတလဲၤတလဲၤတယၤဘၣ်ဘၣ် တဲဒ်ဘျၢပိာ်ညါ, ကွၢ်ဒီးတၢ်လီၢ်တတီၤန့ၣ် တၢ်မၤအီၣ်ဃုာ်ဒီးလဲၢ်ယံၤဒီး ကစၢၢ်ကလိကပၤနိကပၤသ့ၣ်မတၤန့ၣ် လၢတၢ်ပၢလၢ်နဲၣ်တကုာ်န့ၣ် ဝဲအီၣ်ဝဲဒ်လီၤညါဖဲန့ၣ် ဖးအါကံဒီး ကွၢ်ဒီးအဝဲသ့ၣ်ခဲန့ၣ် လဲၤကွၢ်ဃဲဃဲအ့ ထိးမံၤခီလီၤမၢနၤနီၤ, ဝံၤဒီးထိးမံၤသ့ၣ်တဖၣ်ဒီး တမ့ၢ်ဟဲလီၤတဒုဘၣ်, ဟဲလီၤမၤဒီဂီၢ်ဒီကရၢလီၤဃာ်ဒ်သိးပှၤဘုၣ်အီၤန့ၣ်, အ့ဒီးမ့ၢ်တဒုခံဒုဒီးအီၣ်တၢ်လၢာ်တမီၢ်အံၤဘၣ်, တၢ်အံၤအီၣ်ဝဲသ့ၣ်ဒီးပှၤဘုၣ်ဘၣ်ဟုလၢာ်ညါဒီဒူၣ်ဒီထၢဒီးလၢတကပၤ ပှၤနၤ မ့မ့ၢ်လၢ ပှၤနဖါသ့ဂံၢ်ဒီးကွၢ်တၢ်ယၢ်ယၢ် လၢတၢ်ကတီၢ်ထံးလံနက့န့ၣ် ပှၤထိၣ်ဖိလံၣ်ကိး ထိၣ်ဖိလံၣ်ဖိကိးယဲ, ဒီးလံၣ်လူၢ်နူၤဃဲဒီးအိၣ်အါရယဲနၤ အၢခွါ, မ့မ့ၢ်နဟးစၢ်ဆိဘၣ်ယနၤဒ်နီၤ ယကလဲၤစၢ်ကွၢ်တၢ်ဖဲတၢ်ကတီၢ်ထံးဖဲတက့ၢ်ဖိဝဲ ဘၣ်ဃးလၢလံၣ်လူၢ်နူၤဃဲသ့ၣ်တဖၣ်အံၤ, ကျဲမၤညီကသူနီတကပၤက့ပၢၤ, အၢသတးဝဲ ဖါသ့ဝဲဒၣ်ဖါသ့ဂံၢ်န့ၣ်နီၤ ကၠီဒီးကျိဝဲလဲၤထီၣ်ဖဲတၢ်ပာ်ထံးန့ၣ် ကၠိဖိကၠိဖိကျိပိာ်ထီၣ်ဘၣ်, ကၠိဖိကၠိဖိကျိပိာ်ထီၣ်ဘၣ်, ကျိမ့ၢ်ပိာ်လၢတံၢ်ဒုထံဒုယလီၤ. တဘျီန့ၣ် ဖါသ့ဂံၢ်န့ၣ်နီၤ မ့မ့ၢ်ဖါကၠီဝဲန့ၣ် ကစၢ်ဝဲတဖျၢၣ်ဖိလၢဖါသ့ဂံၢ်န့ၣ်ဟဲက့ၤလံ, ဝ့ၢ် ဟဲကၠီဝဲ ထိၣ်ဂ့ၤန့ၣ်ဖဲန့ၣ် ခံဘ့ၣ်ဆီမံၤတဘ့ၣ်လ့လူၢ်ခံဒုနၤ ဟဲက့ၤလံ, ဟဲက့ၤလီၤတုၤဝဲကၠီဝဲန့ၣ် အီ ကၠီဝဲတဲဖျိးခွါ, ကျိပိာ်မုၢ်နခးန့ၢ်ဘျုးဘ့ၣ်ညါယမး, ပှၤ မ့ၢ်ကါအီၣ်ဂီၢ်တန့ၢ်ဘျုးကပၢၤနၤ, ကဲ ကဲန့ၣ်ဒုးမုၢ်ဃံလီၤဖဲန့ၣ် နၣ်ရံၣ် 2 နၣ်ရံၣ်လံ, နၣ်ရံၣ် 2 နၣ်ရံၣ်လီၤ ပှၤဝဲဟဲက့ၤလံနၤ ဟဲက့ၤလၢဖါတံၢ်တဂၤန့ၣ်အိၣ်န့ၣ်, ဖါတံၢ်လၢဖိမုၣ်န့ၣ် ကျီနီၣ်ဘူးအသးဝံကသုသးဃဲဃဲလၢသ့ၣ်ခိၣ်ဆၢခီၣ်ထံးန့ၣ်, လီၤတၢ်တဲအီၤဖိဒိၣ် ကျိပိာ်မုၢ်ကဒုးဘျးဘၣ်ဘၣ်အသးနၤန့ၣ် ကွၢ်လၢယၤဖါတံၢ် ဘၣ်ဒီးကအီၣ်ဒုး န့ၢ်သီခံသီအသးနၤ အီၣ်မ့ၢ်သ့ အၢဒီးဖိဒိၣ်ဘၣ်ပိာ်နၤဝဲ ကအီၣ်ဘၣ်ကသူဟီၣ်ဘီၣ်ဒီးလီၤနၤ ပှၢ်နသုခံဂၤမ့ၢ်အိၣ်ဒီး အါတက့ၢ်လၢအီၣ်ဘၣ်ကသူဟီၣ်ဘီၣ်ယလီၤနၤ ဃုဝဲဒၣ်မ့ၢ်မုာ်န့ၣ် တဲအီၤ ဖဲပကံဒၣ်ပတဝီခိၣ်ဃဲးတၢ်ဖိတၢ်လံၤပီ အၢဒီး မ့မ့ၢ်လၢဖါကၠီဝါတၢ်တဲအီၤဖါတံၢ် မ့မ့ၢ်သးကတဲနၤတၢ်တမံၤနၤ တၢ်ဂ့ၢ်တၢ်ကျိၤန့ၣ်အရ့ဒိၣ်တၢ်တဲအီၤ အၢဒီးတဲသးဖိဒိၣ်မနုၤဒ်တၢ်ဂ့ၢ်တၢ်ကျိၤလီၤ ပှၢ်နၤ တၢ်တဲအီၤဖိဒိၣ်ဧၢ တၢ်တဲအီၤဖါတံၢ်ဧၢ ပၢ်သးလဲၤစၢ်ကွၢ်တၢ်လၢနဃုာ်ခိၣ်ထီၣ်လၢန့ၣ်တကပၤန့ၣ် တၢ်နၢ်ထံးဖဲန့ၣ်တက့ၢ်န့ၣ် ပှ့ၢ်န့ၣ်ဘုဒ်လီၤဖဲန့ၣ်တကဘျၣ် တအံၣ်ဘၣ်တဲဝဲဒၣ် နထိးမံၤသ့ၣ်တဖၣ်ဟဲအီၣ်နၤဒီး တမ့ၢ်လၢဒုခံဒုဘၣ် ဖါတံၢ်ဟဲမၤဒီဒုဘၣ်ဒုဆံဆံဘျဲၣ်ညါသၢ ဝံၤ တဘၢဘၢန့ၣ်အီၤ တၢ်တဲအီၤဖိဒိၣ် အၢ ဘၢဘၢန့ၣ်ဝဲ ဖါတံၢ်မ့ၢ်မးလဲၤကွၢ်ဝဲ ပှၤဝဲသ့ၣ်ဒီဖိပၢ်တဖၣ်န့ၣ် လဲၤကွၢ်န့ၣ် လဲၤကွၢ်ဒ် တၢ်တဝီသးပှၢ်န့ၣ် သးဘၣ်ဖှီၣ်လၢာ်ဒီး ပှၢ်နၤ မ့မ့ၢ်ဖါကၠီဝါတၢ်တဲအီၤဖါတံၢ် မ့ၢ်တကမၤက့ၤလီၤ ထိးမံၤသ့ၣ်တဖၣ်အံၤ မၤဘၣ် တၢ်တဲအီၤဖိဒိၣ် တၢ်အီၣ်ဝဲဝံၤလီၤဒီး မၤသ့မၤဘၣ်လၢၤဘၣ် ပဝဲတၢ်န့ၣ် ပကျိပဝၢ်တအိၣ်ယံၤဘၣ် ဒီးခံမံၤတမံၤအီၤဒီး ပမၤအီၣ်ဃုာ်မၤအီၣ်သံး ကန့ၢ်အီၣ်ဘုဟုဒီး တမ့ၢ်လၢတၢ်ညီညီဘၣ် ဟဲအီၣ်ဒီးပၠးယဲလီၤဒီး မၤဒီးယလဲၣ်နၤ ပှၤဖါကၠီဝါန့ၣ် ကွၢ်မ့ၢ်ကဲဖါတံၢ် မ့ၢ်န့ၣ်န့ၣ် တမံၤမံၤတမံၤမံၤန့ၣ် နအဲၣ်ဒိးမ့ၢ်လၢသးကဟဲအိၣ်ခိးခးနၤထိးမံၤဧါ ဒီးသ့ၣ်ညါဖိဒိၣ် နအိၣ်ခိးမုာ်အီၤတၢ်တဲအီၤ ခိးမုာ်အီၤတ့ၢ်ဝဲဒၣ် ဘၣ်ဆၣ်မ့ၢ်ကျ့ၣ်မ့ၢ်နကျိဝါဒီး ကအီၣ်ဘၣ်ဖုးထိးမံၤတဒုဒုဧါ တဲတဘၣ်ဘၣ် အၢဒီးဖိဒိၣ် ထံဆါမးတဒံး ပှၤနမ့ၢ်အိၣ်ခိးဒီးတၢ်ဘျုးတဆံးဘၣ်နၤ အၢဒီး မ့ၢ်န့ၣ်မံၤမံၤမုၢ်ဘၣ်လီၤ 2 နၣ်ရံၣ် 3 နၣ်ရံၣ်န့ၣ် ပက့ၤဆိဘၣ်စၢၤတၢ်တဲအီၤ ဘၣ်မနုၤခဲမဟါဒီးသုကဘၣ်ဟဲဒံး အၢန့ၣ် တဘျီန့ၣ် ဝဲသ့ၣ်ဖဲန့ၣ် တခိးတုၤလၢ 4 နၣ်ရံၣ် 5 နၣ်ရံၣ်ဘၣ် ပှၤဟဲက့ၤလံ ဟဲက့ၤ ဟဲက့ၤတုၤဝဲထံကျိပူၤန့ၣ် သ့ၣ်ဃၢၤစုသ့ၣ်ဃၢၤခီလံနၤ သ့ၣ်ဃၢၤစုသ့ၣ်ဃၢၤခီ ပျၢ်မဲာ်ပျၢ်နါဝံၤဒီးဟဲက့ၤလံ ဟဲက့ၤ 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 တုၤဒၣ်ဖဲဟံၣ်ဘျီဒီး ပှၤ နီၢ်ဝါန့ၣ်ဒ်န့ၣ် မၤယမၤနီၢ်သးဘၣ် ဖီတၢ်တဘျီဃီလီၤပှၤဝဲန့ၣ် မ့မ့ၢ်လၢဖါကၠီဝါ ဖါသ့ၣ်ဂံၢ် ဖါကဟံးဒ်သၢန့ၣ် ထဲးထိၣ်ဆူၣ်ဆီဆူၣ်အနး တီၢ်လီၤမုာ်သၣ်အံသၣ်ဆိကမိၣ် ပသဲသၣ်ပသဲဂီၤ ပသဲဝါနီၢ်ဝါတပိၢ် ဆိကျိဘိဒီး ဒီဒူၣ်ဒီထၢ ပှၤကၠိဖိဒီးဖီတၢ်လံနၤ မံပှၤသူၣ်ကၢ်သးဖဲနၤ နၢဃိတပှၢ်တၢၢ်န့ၣ်နၤ တုၤလၢဖီအီၣ်တ့ၤအီၣ်တၢ်ဝံၤလီၤ အီၣ်မ့ၤန့ၢ်အီထံလံ အီၣ်မ့ၤအီထံဝံၤလီၤ မုၢ်ဘၣ်ဝဲန့ၣ် 5 နၣ်ရံၣ်လံနၤ 5 နၣ်ရံၣ်လီၤဒီး ကဲ တံၢ်ဧၢ မံၤမံၤဒီး ကကတဲာ်ကတီၤဆိကမိၣ်ကဒီး ကလဲၤဆိဒီးကတပဲာ်လီၤတၢ်တဲ ကလဲၤစဲးကွၢ်ကဒီးဃုာ်တပဲာ်ဒီး မ့ၢ်တၢ်တနၤညါဒီး ပတမံဘၣ်တၢ်တဲ ပတမံ ပကလဲၤမံတ့ၢ်လၢဃုာ်လီၤ အၢဒီးတၢ်တဲအီၤဖိဒိၣ် မံၤမံၤဒီးလဲၤဒီးပလီၢ်သူၣ်ပလီၢ်သးယီၤ တဘၣ်နီတမံၤဘၣ်တံၢ် မံၤမံၤနသုအိၣ်လၢခံသၢဂၤန့ၣ်ဒီး နသုအိၣ်ဒီးလၢပလီၢ်သူၣ်ပလီၢ်သးနီၤ တၢ်တဲ ဖါသ့ၣ်ဂံၢ်ဒီးဖါကၠီဝါန့ၣ် ကတဲာ်ကတီၤထီၣ်ကျိချံပှၤသၣ်ဝံၤဒီးလဲၤဝဲဒၣ်နၤ, လဲၤ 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 လဲၤတုၤလီၤဖဲနီၢ်ဝါဃၢၤန့ၣ် ပှၤဟးလူၤစးကွၢ်တဖျၢၣ်ဖိနၤ, မုၢ်နံၤဘူးထီၣ်ကလီၤနုာ်လၢကစၢၢ်ချၢလံနၤ, ဘျီလံကွၢ်ဝဲဒၣ်ဖါသ့ၣ်ဂံၢ်မ့ၢ်သးန့ၣ်နီၤ ကဲခွါ တမံၤတမံၤဂ့ၤန့ၣ် လဲၤကျီသ့ၣ်ဂံၢ်ဘၣ်ဘူးအီၤတဝဲဒၣ်, ပှၤဟးလူၤစးကွၢ်န့ၣ်ထံၣ်ဝဲဒၣ်လၢအဝဲဒၣ် သ့ၣ်နၢအုၣ်တခိၣ်ယဲၢ်တဝဲဒၣ်, သ့ၣ်ညါအုၣ်ဧါ သ့ၣ်နၢအုၣ်ဖဲန့ၣ်တခိၣ်န့ၣ် ပှၤအဒ့တၢ်ဒ်ထံဆးနၤ, ပှၤကြၢးမးလၢကဘၣ်တ့အီၤဒၢဖိကၠီနၤဧၢ, တဘျီန့ၣ် အဝဲသ့ၣ်တဖှဲးန့ၣ် တ့ထီၣ်ဒၢဖိကၠီနၤ, ခံဂၤန့ၣ် တ့ဒၢဖိကၠီဝံၤဒီးထီၣ်ဝဲလၢသ့ၣ်ခံနၤ, ထီၣ်သ့ၣ်ခံကၠိဖိန့ၣ် မုၢ်လီၤနုာ်လၢကစၢၢ်ချၢဘီယဲၢ် ဘီယဲၢ်ဘီယဲၢ်န့ၣ် အဝဲခိးဒီးလံနၤဧၢ ခံဂၤန့ၣ်, အိၣ်ခိး အိၣ်ခိးတဖျၢၣ်ဖိန့ၣ် 7 နၣ်ရံၣ်ဘၣ်ဃဲန့ၣ်ဒီး မုၢ်ဟါတၢ်ညါ တၢ်ဖိတၢ်လံၤန့ၣ် ကိးဒီးလံနၤ သီၣ်ရ့ အရ့ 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 အရ့နၤ ပှၤ ကိးအဝဲသ့ၣ်န့ၣ်ခံဂၤန့ၣ် ခိး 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 ခိးဒီးတၢ်န့ၣ်, အဝဲသ့ၣ်န့ၣ် ခိးဒီးမ့ၢ် 8 နၣ်ရံၣ် 9 နၣ်ရံၣ်နၤ ပှၤတထံၣ်လၢတၢ်ဟဲလီၤနီတမံၤဘၣ်နၤဧၢ, တၢ်မၤတၢ်ဖိတၢ်လံၤဒီးကိးသီၣ်ရ့ ရ့ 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 တၢ်လီၤတိၢ်လီၤဆီတအိၣ်ယံၣ်ဘၣ်နၤ, တဘျီန့ၣ် ဖါသ့ၣ်ဂံၢ်န့ၣ် ကွၢ်ထီၣ်ဝဲဒၣ်ဖါကၠီဝါမဲာ်သးန့ၣ် ကဲတၢ်တဲအီၤခွါ ဒီးနတၢ်တဲထိးမံၤသ့ၣ်တဖၣ်ကဲဟဲလီၤဒံးဧါ, ပှၢ်နီၤတယၤတဘၣ်ဘၣ်နၤခွါ ဘၣ်ဆၣ်သနာ်က့ဒီး ဘၣ်ခိးလၢတၢ်သးစူၤလီၤ, တမံၤတမံၤဒီးကဘၣ်ဟ့ၣ်လီၤအီၣ်တၢ်ဟီဒီး ဘၣ်မနုၤဃိလဲၣ် အဝဲသ့ၣ်သ့ၣ်န့ၣ် ဟးအီၣ်ဆၣ်လၢမုၢ်နၤဟီလီၤဒီး, အဃိန့ၣ် ကဘၣ်ဟ့ၣ်လီၤအီၣ်ပှၤဘုပှၤဟုဒီးဟီ, အဝဲထံၣ်နီၤပှၤတၢ်အီၣ်တၢ်အီကျိၤကျဲဖဲဒီး, ပှၤခိးလံနၤ ခိး ခိး 11 နၣ်ရံၣ်ဘျဲၣ်ဘျဲၣ်လီၤလံ တၢ်ဒ်န့ၣ်တကလုာ်န့ၣ် ဟးမုာ်လၢၤဘၣ်ဒီး ပှၤဖးမုၢ်တကွၢ်မုၢ်ယဲၢ်လီၤနၤ, ပှၢ်နီၤအဝဲသ့ၣ်န့ၣ်ဟဲလီၤလံ, သီၣ်လၢအအံၤန့ၣ် ပြီပြး ပြီပြးသၣ်ညါ ပှၤဟဲကဒုတၢ်သီၣ်မးညါဃီဃာ် ကြီကြီကြီ ကြဲးကြဲး ကြဲး ကြူကြူ ကြဲးကြဲး ကလါနၤဧၢနၤ, ပှၤ အဝဲသ့ၣ်ခံဂၤန့ၣ် မဲာ်တပှၤလီၤလံနၤဧၢ, တန့ၣ် ဘူးလီၤမံနီၢ် ဘၣ်သးမံနီၢ်ကဒၢကဒၢလံဒီး, ပှၤခိးကွၢ်န့ၣ်နီၤ ထိးမံၤတဖုန့ၣ် ဟဲဘူးထီၣ် ဘူးထီၣ် ဘူးထီၣ် အဝဲသ့ၣ်ကွၢ်က့ၤ ဒီးခံဂၤန့ၣ်တဲသးခွါဧၢ, ဝ့ၢ်ထိးမံၤဒီဒူၣ်မးနၤနီၤ, ထိးမံၤဟးပျးသးက့ၤအိၣ်မးဒု 10 ဘျဲၣ် 20 နၤဧၢ, ဒီဒူၣ်ဒီထၢဒီး နဟဲဒၣ်ဒီကရၢဘၢဘၢဒီး ပှၤဘုပှၤဟုလဲၤဝဲသ့ၣ် ခံသီသၢသီလီၤဒံးနၤ, ပှၤခံဂၤန့ၣ် ကတဲာ်ကတီၤဘၣ်ကျိချံပှၤသၣ်လံနၤဧၢ, ခိးကွၢ်နၤ ထိးမံၤန့ၣ်ဟဲဘူးထီၣ် ဘူးထီၣ် ဘူးထီၣ်နၤ ဘၣ်ဆၣ်သနာ်က့န့ၣ် ကွၢ်လၢထိးမံၤသ့ၣ်တဖၣ်န့ၣ် အလီၢ်ခံန့ၣ် အိၣ်ဒီးထိးမံၤဖးတ့ၢ်ဒုဒုနၤဧၢနၤ, ပှၤထိးမံၤဖးတ့ၢ်ဒုန့ၣ် တပြံဖးနၤ အမဲာ်ဒုတခွဲးဒဲးတဆဲးဒဲးအံၤလီၤ, ဘၣ်ဒီးတၢ်ဒ်န့ၣ် ဒိၣ်လီၤကတၢၢ်နၤလၢအကျါန့ၣ်, ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်ခံဂၤန့ၣ် ကွၢ်ဒီးတလီၤကမၢကမၣ်ထဲန့ၣ်ဒီးဘၣ်, လီၤကမၢကမၣ်ဒိၣ်လၢထိးမံၤဖးတ့ၢ်တဒုန့ၣ် အပျိခိၣ်န့ၣ် အိၣ်ဒီးလၢပှၤမုၣ်ကနီၤဖိတဂၤနၤ, မုၣ်ကနီၤဖိန့ၣ် ဘၣ်ဒီးလိၣ်အဝဲဒၣ်ကဘၣ်ဖဲ 18 19 လၢနၤ ပှၤ အိၣ်လၢထိးတဒုန့ၣ် အပျိခိၣ်န့ၣ် ဒၢးဝဲဒၣ်ထိးဖးတ့ၢ်တဒုနၤ သီၣ်ဝဲဒၣ်ဆ့ကၤမိၢ်ဝါ ပှၤကညီလၢညါဆ့ကၤပျိဆ့ကၤမိၢ်ဝါအိၣ်တရၢနၤဧၢ, သီၣ်ဝဲဒၣ်ဟဲလၢအယံၤန့ၣ်နၤ, ဟဲဘူးထီၣ် ဘူးထီၣ်ဘူးထီၣ်အိၣ်တၢ်လီၢ်ခံကတၢၢ်လီၤ, မ့ၢ်ဒံဖိဖိလံၤမုၣ်ကနီၤဖးကနီၤဖိဒံဖိသၣ်သ့ၣ်မနုၤဟဲလၢတၢ်မနုၤန့ၣ် ဟဲလံနၤဧၢနၤ, ပှၤဟဲဘူးထီၣ် ဘူးထီၣ်ဘူးထီၣ် ပှၤခွါဧၢ, မံၤမံၤပခးလၢဖးတ့ၢ်ဒုန့ၣ်ဝံၤလီၤနၤ, တဘျီန့ၣ် အဝဲသ့ၣ်ခံဂၤန့ၣ် ပညိၣ်နီၢ်ကျိန့ၣ် တၢ်ပုၢ်နီၢ်ပာ်ကျိချံမုၢ်ဆ့ၣ်မုၢ်လီၤ တမၤကျိချံပှၤသၣ်တၢ်အူတၢ်ပီယွၤဒွးလၢတတိတၢ်ယဲန့ၣ်က့ဘၣ်နၤ, ထံၣ်လၢပှၤပိာ်မုၣ်နၤအိၣ်လၢထိးဖးတ့ၢ်တဒုန့ၣ် ပျိခိၣ်န့ၣ် လီၤကမၢကမၣ်ယဲနၤ, တၢ်မနုၤတခးဝဲဒၣ်ပှၤကညီရၤန့ၣ်ဘၣ်, ထံၣ်ဝဲလိၤလိၤဖဲထိးမံၤတဒုန့ၣ်အိၣ်ယဲလီၤ, ပှၤ ခံဂၤန့ၣ် ပညိၣ်လီၤဘၣ်ဘၣ်န့ၣ် ခွဲးလံနၤဧၢနၤ, တၢ်ဟဲဘူးဒီးဘူးဒီးန့ၣ် လၢပညိၣ်ဘၣ်န့ၣ် ခွဲးလံသၣ်ညါ ကျါ ကျါ ကျါကျါန့ၣ် တၢ်န့ၣ်ခးဝဲတထီၣ်နၤ, ခးတထီၣ်လၢတၢ်ပိာ်မုၣ်တဂၤန့ၣ် ကွၢ်တၢ်လၢသ့ၣ်ခံန့ၣ် ထံၣ်ဝဲလၢပှၤကညီန့ၣ် ပညိၣ်လီၤကျိ, ပှၤလၢန့ၣ်ခံဂၤန့ၣ် တရူးလီၤဘျါအ့ၣ်မနၤအ့ၣ် ကဘၣ်တ့ၢ်လီၤလၢလံသီနၤဧၢနၤ, ကမၤဒီးကျိတၢ်အူတၢ်ပီ တၢ်န့ၣ်တဲတဘၣ်ဘၣ်, ပှၤတၢ်ပိာ်မုၣ်န့ၣ် ပလၢၢ်ဘၣ်ယဲနၤ, ပှၤပိာ်မုၣ်န့ၣ် တမ့ၢ်လၢပှၤပိာ်မုၣ်မုၢ်ဆ့ၣ်မုၢ်ဂီၤယဲဘၣ်, တၢ်စိတၢ်ကမီၤတကအိၣ်ယဲသ့နၤ, တကၠိဖိန့ၣ် ဒဲးထီၣ်ဝဲစုန့ၣ် တဲဝဲဒၣ်ဖး ဖး ဖး သၢထံၣ်န့ၣ် တကၠိဖိန့ၣ် အထိးသ့ၣ်န့ၣ် နၢ်ပၢၢ်ဒီးတၢ်ယဲနၤ တၢ်န့ၣ်, ဟဲကဲစ့ၢ်မးညါ ကွံကွံကွၢ်ကွၢ် ကွံကွံကွၢ်ကွၢ် သီယီၤပူပူပပ ဟဲကဲစ့ၢ် ဖျီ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  တကၠိဖိန့ၣ် ကဲစ့ၢ်လီၤမးလၢတပှီၤကျါ ဖဲဟဲကျဲတဘိန့ၣ် တၢ်ခံးသူကျါနၤ, တဘျီတၢ်ပိာ်မုၣ်န့ၣ် ဒၢးဒီး ဝဲဒၣ်ဃၣ်က့ၤဝဲဒၣ်ထိးမံၤတဒုန့ၣ် ခိၣ်ဝံၤန့ၣ် ကဲစ့ၢ်တလီၤမးညါခံတဒၢလၢာ်ကၠီ, တဒုမးတအိၣ်ဘၣ်နၤ, ဝ့ၢ် တဘျီန့ၣ် ခံဂၤန့ၣ် ကွၢ်သးမး ခွါ, စံၣ်လီၤမးတကၠီဒီးတၢ်, ဖါသ့ၣ်ဂံၢ်တဲအီၤ, ဖါကၠီဝါတဲအီၤတဲဘၣ်ဘၣ်နၤဧၢ, တဘျီန့ၣ် အဝဲသ့ၣ်ခံဂၤန့ၣ် မၤတဘၣ်လၢၤ ကဘၣ်အိၣ်ခိးဝါဒၣ်က့ၤဝဲမုၢ်န့ၣ်လီၤနီၤနီၤ, ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, နမ့ၢ်တၢ်တပဲာ်ဒ်ကတၢၢ်မူနီၢ်နီၢ်လီၤနၤနီၤ, တၢ်မၤတမ့ၢ်လၢအကူးကတၢၢ်လံတဘၣ်, အခါယဲၢ်ကူးတကူးလံလီၤ, ကအိၣ်ဒီးအကူးဒံးဒီဒူၣ်န့ၣ် ဒ်သိးလၢပုၢ်ဒ့ခွါတၢ်န့ၣ် တဲဝဲဒၣ်, အတၢ်အိၣ်ဒီးတဘျုးကူညါန့ၣ် တဲဝဲဒၣ်ခါဆူမဲာ်ညါန့ၣ် ကမုာ်ထီၣ်ကမုာ်ထီၣ်ကွ့ၢ်ကွ့ၢ်လီၤ, ဘၣ်ဆၣ်သနာ်က့ဒီး ကနၣ်နၢ်ကၠိဘၣ်ကၠိ, မ့ၢ်တနွံအတကူးဧါ မ့ၢ်တနွံအခံကူးဧါနီၤနီၤ, ကွၢ်လၢကစၢ်ချုးကစၢ်ဒၣ်ယံၤလီၤ, သ့ၣ်ညါတဲလီၤ ပှၤအိၣ်လၢယိၤကီၢ်မ့ၢ်တၢ်ကဘၣ်ဖံးကဘၣ်မၤကစၢ်ဘၣ်လဲၤသူၣ်ဒီးဘုခ့မနၤဘုခ့, ဘၣ်ဖံးဘၣ်မၤအတၢ်ကိၢ်ကျါယဲန့ၣ် ဆၢတၢ်လၢပျၢၤတချုးယံၤဘၣ် ဟဲက့ၤဒီးလီၤဘှံးလီၤတီၤ, အဃိန့ၣ် ပဘၣ်နၢ်ပၢၢ်လီၤပသးလီၤ. အဃိန့ၣ်တမံၤမ့ၢ်ကဒီးနၤနီၤ ဒီပုၢ်ဒီဝဲၢ်သ့ၣ်နီၤ လၢပှၤကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်, ဘၣ်ဃးလၢအသီသ့ၣ်တဖၣ်န့ၣ်မ့ၢ်အိၣ်န့ၣ်နီၤ တမ့ၢ်လၢမၢနဆူၣ်နသ့ဘၣ်နီၤ သုမ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါယၤလၢ channel လၢအသီတဖျၢၣ်န့ၣ် သုလဲၤဟ့ၣ်ဂံၢ်ဟ့ၣ်ဘါကဒီးနီတဘျီဒီးနၤနီၤ, တၢ်မၤလၢမၢဝံၤမၢဝီၤလၢလီၤယပှၤအတိၢ်အနၢ်က့ၤ အသီတဖျၢၣ်န့ၣ် ကဲဒၣ် KK ကညီ story နီၤ ဒ်သိးလၢညါနီၤ ယမၤပာ်လီၤ. အဃိန့ၣ် မ့မ့ၢ်ဒီး ပတၢ်ဆၢကတီၢ်ဒုးလၢာ်လံနီၤ ပတဲတၢ်မ့ၢ်လီၤတိၢ်လီၤတဲာ် ကမူကမၣ်မ့ၢ်အိၣ်န့ၣ် ဝံသးစူၤ ပာ်ဒ့ၣ်ပာ်ကမၣ်လၢပသးတဂ့ၤ. အဃိန့ၣ် ပကမၤကတၢၢ်ဆူဘၣ်ယီၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.